FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ, ယယူၢ်တၢ်ခိၣ်တီလၢ ပှၤဂဲၤတၢ်အူတၢ်ပီနၤ, ပှၤဂဲၤတၢ်အူတၢ်ပီတခါဒီး အကူးထီၣ်ဘၣ် အိၣ်ဒၣ်တကူးဖိလီၤ, အစဲးန့ၣ်တအိၣ်တၢ်ဘၣ်. အဃိန့ၣ် အမုာ်အတမုာ်ဒ်တယးတဘၣ်ဘၣ်, ဒီပုၢ်ဒီဝဲၢ်သ့ၣ် တမံၤမံၤတမံၤမံၤဒီး တချုးလၢပလဲၤလၢတၢ်တဲအီၤန့ၣ် ဟ့ၣ်ဂံၢ်ဟ့ၣ်ဘါလၢ ကူးလဲၣ်ကူးဆဲ တဂၤတဖျၢၣ်ဖိခံဖျၢၣ်ဖိ မၤလၢစုမုၢ်ကျၢၢ်အခီၣ်မုၢ်ဖျၢၣ်အခီၣ်သၣ်ဃံအန့ၣ်လၢလီၤ. အဃိန့ၣ် တမံၤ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 ဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီ လၢသဝီမုၢ်နုာ်ကလံၤစိးတကပၤန့ၣ် တၢ်တဲဝဲဒၣ်အိၣ်ကဒီးဒီးသဝီဖိတဖျၢၣ်နၤ. သဝီဖိတဖျၢၣ်န့ၣ်ဒီး ပှၤဟံၣ်ခိၣ်န့ၣ် တၢ်တဲဝဲဒၣ်အိၣ်ဒၣ်ဖျၢၣ် 30, 30 ဘျဲၣ်ဘျဲၣ် ဘူးဒီးလၢအဖျၢၣ် 40 ယံလီၤ. အဃိန့ၣ် အဝဲသ့ၣ်အိၣ်ဒၣ်လၢဖဲးအီၣ်ဃုာ်မၤအီၣ်သံး တၢ်တဲအခ့ဖဲန့ၣ် ဆၢကတီၢ်ခါန့ၣ် ဘၣ်ဃးလၢတၢ်အူတၢ်ပီဒီး ပှၤဂဲၤဖးအါညါယဲနၤ တနီၤနီၤလၢဟးဃုအီၣ်ဃးတၢ်ညီနုၢ်သ့ၣ်န့ၣ် တၢ်အူတၢ်ပီဒီးတကျၢၤဒိၣ်ကျၢၤဆံး, ပှၤကွၢ်ကျီၢ်လၢအညါပှၢ်ထီၣ်တနီၤနီၤလၢမၤဘူၣ်မၤဟုသူၣ်က့သးပှၢ်သ့ၣ်ဒီး တနီၤနီၤန့ၣ် တၢ်တဲဝဲဒၣ် ဘၣ်ဃးလၢတၢ်အူတၢ်ပီဒီး တစဲးတမှဲးပူၤဒီးကကျၢၤယဲ ခံဖျၢၣ်ဖိသၢဖျၢၣ်ဖိ, တမ့ၢ်မုၢ်လုၢ်မုၢ်ပှၢ်တတီၤနီၤလၢပိာ်ခွါတနီၤနီၤဒီး လၢတကျၢၤဘၣ်ဒီးအိၣ်ကဒီးတနီၤဒီး အဃိန့ၣ် ဖဲဒူပူၤသဝီပူၤန့ၣ် တၢ်တဲအိၣ်ဒီးသဝီသးပှၢ်တဂၤယဲ, သဝီသးပှၢ်န့ၣ် တၢ်တဲခဲန့ၣ်ခါဒီး ပာ်ဝဲဒၣ်ပြးတၢ်ဒီး ပှၤမၤဝဲတုၤလီၤတီၤလီၤလၢမုၢ်မုၢ်နီၢ်နီၢ်ယဲလီၤ. သဝီသးပှၢ်တဂၤန့ၣ် အိၣ်ကဒီးဒီးအဖိဒိၣ်ခွါတဂၤယဲ, တၢ်တဲဝဲဒၣ် အဖိဒိၣ်ခွါန့ၣ် ဘၣ်တၢ်ကိးမံၤလၢ ကၠီညၣ်ပျၢ်, ကၠီညၣ်ပျၢ်နၤ, တၢ်လၢကၠီညၣ်ပျၢ်န့ၣ်ဒီး တၢ်အူတၢ်ပီန့ၣ် ပှၤဒီပှၤတဂၤန့ၣ် ပှၤဂဲၤမုာ်ယဲလီၤ. အသးနံၣ်န့ၣ် တၢ်တဲကိးလၢ 28, 29 ယဲလံ, အသးနံၣ်န့ၣ်ဖးအါလံ, တၢ်မုာ်တဟံးဖိတဟံးမါဒံးဘၣ်, မ့ၢ်ဒီးအဲၣ်ဒိးအိၣ်ဝဲနီၢ်သဘျ့နီၢ်တပျိယဲန့ၣ်တဂၤလီၤ ကမုာ်ကခုၣ်. တကးမ့ၢ်တၢ်လၢကၠီညၣ်ပျၢ်တဂၤန့ၣ် အိၣ်ဒီးဟီၣ်ခိၣ်လီၢ်မနုၤလီၢ်အကျိၣ်ဖိစ့ဖိအိၣ်အါနၤဧၢ. ဘၣ်မနုၤဃိလဲၣ် တချုးလၢအပၢ်သံဘၣ်န့ၣ် အပၢ်ပာ်တ့ၢ်နီၤဘၣ်ဃးလၢဟီၣ်ခိၣ်လီၢ်မနုၤလီၢ်န့ၣ် တၢ်တဲဝဲဒၣ် ဖဲသဝီတဖျၢၣ်န့ၣ်အပူၤဒီး ပှၤမၤသ့အီၣ်သ့အီၤဒီးဖးဒိၣ်ညါယဲနၤ, တၢ်မၤလၢပှၤမၤသ့အီၣ်သ့ဒ်သိးအီၤဒီး အိၣ်ဖျိးလၢန့ၣ်တဂၤလၢန့ၣ်တဂၤယဲ. အဃိန့ၣ် မုၣ်ကနီၤဖဲဒူပူၤသဝီပူၤဒီး လၢအဲၣ်ဒိးအဲၣ်ဝဲဒၣ်စဲးဝဲဒၣ်စဲးခူသူၣ်ဒၣ်ကၠီညၣ်ပျၢ်ဒီးအိၣ်တဘျုးဂၤညါ, တၢ်မၤကၠီညၣ်ပျၢ်န့ၣ်တမၤဘၣ်, အိၣ်တဂၤလီၤကၠီညၣ်ပျၢ်န့ၣ်. အအိၣ်ဝဲဒၣ်မၤစၢၤဒၣ်ဖါတံၢ်လၢစုတဲာ်ခီၣ်ထံး, ပမ့ၢ်တဲလၢတၢ်ကတိၤလၢာ်ဒီး သဝီသးပှၢ်ခၢၣ်စးလၢ သဝီသးပှၢ်မ့ၢ်ဝံၤလီၤဒီးအီၤယဲလီၤအီၤန့ၣ်. အဃိန့ၣ် တၢ်တဲဒၣ်အဝဲသ့ၣ်န့ၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤဧၢ. မၤဒၣ်ဖဲန့ၣ် တၢ်တဲပှၤပှၤဒူဖိတဝီဖိန့ၣ် လီၤတိၢ်လီၤဆီဘၣ်က့ၤ, တဘျီန့ၣ် တဲဝဲဒၣ်ပှၤထိၣ်သံပှၤဆီသံနၤဧၢ, ဆၣ်ဖိကီၢ်ဖိသံ, တဘျီန့ၣ် ပှၤတယာ်တဘၣ်, မ့ၢ်ပှၤမၤတဂၤမၤဒီးတၢ်ဟူးတၢ်ဂဲၤယဲတဂၤလဲၣ်. တဘျီန့ၣ်ဘျီဒီး အိၣ်ဒီးဖဲန့ၣ်တယံာ်မီၢ်ဒီး ကဃုဝဲဆၢဒီးဃုတဘၣ်ယံၤဘၣ်, မၤထီၣ်န့ၣ်တယံာ်မီၢ်န့ၣ် ပှၤကညီန့ၣ်သံတဂၤနၤ. ပှၤသံတဂၤန့ၣ် သံဝဲတီတီတဂၤန့ၣ် မဲာ်ဘှဲၣ်နါဘှဲၣ်ပှ့ၤလီၤလးကဖုလီၤလး. တဘျီန့ၣ် ပှၤတယာ်တဘၣ်ယံၤမနၤ တၢ်ခိၣ်တၢ်ခံမ့ၢ်မတဂၤမၤမတဂၤမၤ ဆၣ်ဖိကီၢ်ဖိမၤ ပှၤကညီမၤ တၢ်ဝံတၢ်နါတၢ်ယိၤတၢ်ပျဲၤမ့ၢ်ဖိလိၤမၤတကၠိကၠိဧါ မ့ၢ်ပှၤတသံညါယံၤဘၣ်. တဘျီန့ၣ်လၢမၤမၤတဘၣ် တဘျီန့ၣ်ပှၤလဲၤဆဲးမၤသးန့ၣ် တဘျီအိၣ်အိၣ်အိၣ်န့ၣ်ဒီးန့ၣ် ခဲန့ၣ်ထီၣ်ဘးတလါနၤ. ထီၣ်ဘးကဒီးဖဲန့ၣ်တလါဘျီဒ်န့ၣ် တၢ်တဲပှၤကညီန့ၣ် အဝဲသံဒီးတဂၤနၤ, သံဒီးတဂၤလၢန့ၣ် တၢ်တဲပှၤဟဲစံၣ်ကိးဝဲတဝီသးပှၢ်လံ, ပှၤကိးဝဲတဝီသးပှၢ်, ဝဲတဝီသးပှၢ်နၤဧၢ. ပှၤတၢ်တဲမ့ၢ်ဘၣ်ဃးလၢ ပှၤဟဲကိးဒၣ်တဝီသးပှၢ်ဒီး ကဲဒၣ်ဘၣ်ဃးလၢဖါမံယဲလီၤ ပှၤတဝဲန့ၣ် မ့ၢ်ဖါမံဖါမံ. ပှၤဖါမံန့ၣ် တၢ်တဲဒၣ်အမုာ်လိာ်သးဒီး ကၠီညၣ်ပျၢ်ယဲလီၤ, အကိးကၠီညၣ်ပျၢ်လၢကၠီလၢကၠီလီၤ. ကၠီညၣ်ပျၢ်နာ်က့သ့ၣ် အအဲၣ်ဝဲကၠီမံအီၤန့ၣ် ဒ်သိးကစၢ်ပုၢ်ကစၢ်ဝဲၢ်ယဲလီၤနၤ. ပှၤဟဲတုၤလၢတဝီသးပှၢ်ဟံၣ်ခီၣ်ထံးလီၤဒီး တဝီသးပှၢ်တဲအီၤ ဧၢ ဘၣ်မနုၤလီၤ တၢ်တဲအီၤဖိဒိၣ်, ကၠီမံဘၣ်မ့ၢ်မ့ၢ်ဧါ ဒ်တဲ. ပှၤတဲဝဲဒၣ်ဖါတံၢ်ဧၢ, တဝီသးပှၢ်အံၤဒ်ပှၤသံတဂၤဒီးလံနၤတဲဝဲ. ဟါ, ဒီးမတဂၤသံဒီးလဲၣ်တဲဝဲဒၣ်. တဲဝဲဒၣ်ပှၤသံတဂၤန့ၣ် တၢ်တဲအံၤ အသံန့ၣ်ဘူးထီၣ်လၢန့ၣ်တကပၤန့ၣ် ဒီးတမံၤမံၤတမံၤမံၤဒီးလဲၤကွၢ်တဘျီဖိနၤ. ပှၤတဝီသးပှၢ်နာ်က့သ့ၣ် တၢ်တတီၤညါအံၤ တၢ်တဲမ့ၢ်အကစၢ်န့ၣ် အိၣ်တဆူၣ်အိၣ်တချ့ ကစၢ်ဂံၢ်ဘါတလၢပှဲၤဘၣ် ဒီးလီၤသံလီၤဝါ. အဃိဒီးမ့ၢ်ဘၣ်ဃးလၢအဖိဒိၣ်ခွါကၠီညၣ်ပျၢ်ဒ်အဲၣ်ဝဲဂ့ၤမး ပှၤဒူဖိတဝီဖိန့ၣ် သ့ၣ်ညါဝဲကိးဂၤဒဲးလီၤ. တနီၤနီၤသ့ၣ်ညါဝဲဒၣ်လၢတဝီသးပှၢ်ဒ်ပၢတၢ်ပြးတၢ် ပကတဲမး မ့ၢ်ကဲတဝီသးပှၢ်မ့ၢ်တပ့ၢ်လီၤဒီး ကမၤဝဲဒၣ်အဖိဒိၣ်ခွါကဲယုၢ်လီၤ. အဖိဒိၣ်ခွါန့ၣ် တၢ်တဲာ်တဲာ်ဖျုးဖျုးလီၤ. အဃိန့ၣ် အါတက့ၢ်လၢပှၤဒူဖိဒီဖိအဲၣ်ဘၣ်ယိၣ်လီၤ ဘၣ်ဃးလၢကၠီညၣ်ပျၢ်န့ၣ် အိၣ်ဒၣ်ဖဲဒူပူၤသဝီပူၤန့ၣ် တသ့ဖဲသ့န့ၣ် မၤစၢၤပှၤဒူဖိဒီဖိဒီးတဲနံၤတဲအ့တၢ်ဒီးပှၤသူၣ်က့သးပှၢ် ပှၤအဲၣ်ဘၣ်ဒီဒူၣ်နၤ ပှၤစဲးယံာ်လီၤ မ့ၢ်ထီၣ်တဝီသးပှၢ်လၢဖါတံၢ်လီၢ်နာ်က့သ့ၣ် ပှၤတဘျီန့ၣ် အဝဲသ့ၣ်န့ၣ် ထွဲထီၣ်လၢသးခံဒီးလဲၤဝဲဒၣ်န့ၣ်နၤ ပှၤပမ့ၢ်တဲလၢပှၤသံကဒီးတကပၤန့ၣ် ပှၤပှၤကွၢ်န့ၣ် တနီၤနီၤတဲဒီးဖဲလဲၣ် ဒီးပဒူပတဝီတဖျၢၣ်အံၤဒီးဖျီ ပှၤကညီသံဒီးတဂၤလံ ဒီးမဟါတလါဒီးပှၤကညီသံ တၢ်တလါညါဒီးပှၤကညီသံဒီးတဂၤ မ့ၢ်ဒီးဘၣ်ဒီးက့မနုၤလဲၣ် လၢညါဒီးပှၤကညီတသံတဂီၢ်တလီၤတိၢ်လီၤဆီမးက့မး သံအါထီၣ်အါထီၣ်ကွ့ၢ်ကွ့ၢ်ဒ်မၤဒီးက့လဲၣ်နၤ တၢ်တဲအီၤပုၢ်ဖိဝဲၢ်ဖိသ့ၣ် တမူပှၢ်ဒိၣ်ဖုပှၢ် ပှၤတနီၤနီၤသ့ၣ်မၤတဘၣ်ဘၣ် တဲဒၣ်ပဒူပတဝီအံၤဒီးလၢညါအပူၤကွံာ်ဒ်ပှၤတမှံၤတပျီဒ်ဟဲဖျိးအီထံမးတဒူၣ်ခံဒူၣ် ဒီးအဃိန့ၣ်ပှၤသံဖဲန့ၣ် ပကတဲလၢပှၤတမှံၤတၢ်ကမၣ်ဒီးတဲတသ့သ့ ခါခါဒီးပှၤတမှံၤမ့ၢ်ဟဲန့ၣ် ပတတူၢ်လိာ်ခီၣ်ဆၢနီတဂၤလၢၤဘၣ် ဒီးပှၤတမှံၤတဟဲလီၤက့ဘၣ် ဒီးပှၤကညီသံဒီးခါဒီးဖဲလဲၣ်နၤ ပှၤတနီၤနီၤသ့ၣ်တယာ်တဘၣ်ယဲၢ်ဘၣ်နၤ ခိၣ်သးခံသးနၤ တဘျီန့ၣ်ဘျီန့ၣ်န့ၣ် တၢ်တဲဒၣ်ပှၤ တဝီသးပှၢ်န့ၣ်ဟဲတုၤ မ့ၢ်ဘၣ်ဃးလၢကၠီမ့ၢ်ဒီး ဖဲလဲၣ်တၢ်တဲအီၤ မုၢ်ဂၤသ့ၣ်ဖါတံၢ်သ့ၣ် သုကွၢ်သုဝဲဖှိၣ်မၤတၢ်တဘၢဘၢန့ၣ်ဖဲလဲၣ် တဝီသးပှၢ်လံ တဝီသးပှၢ်လံ ပှၤသုဝဲဒၣ်ဒီဒူၣ်ဒီထၢညါန့ၣ် ပှၤကသးကပၢၢ်ဂၤတဝဲလဲၣ် ဒီးတဝီသးပှၢ်အိၣ်တဆူၣ်အိၣ်တချ့ တဝီသးပှၢ်တဲအီၤ ကၠီမ့ၢ်ဘှဲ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  တံၤဒဲးတဘၣ်တနီတမံၤဘၣ် တံၤမၤပ့ၤလီၤ တံၤမၤပ့ၤလီၤ တၢ်တဲတဝီသးပှၢ်နာ်က့သ့ၣ် ဟးထီၣ်ဟးလီၤတဘျီလၢ်လၢ်န့ၣ် ယီၢ်ဒ့လိာ်ဒ်ကျိဖုၣ်ပာ်မးမးနၤ ကျိဖုၣ်ဒ်လဲၣ်တကလုာ်တယာ်ဘၣ်ဘၣ် မ့ၢ်အပီၣ်လံတပီၣ်ထီၣ်ယဲတယာ်တဘၣ်ဘၣ်နီၤ ဒီပုၢ်ဝဲၢ်သ့ၣ် အဃိန့ၣ် တၢ်တဲအိၣ်ယဲယတဲယဲလီၤနီၤ သုမ့ၢ်တဲယၤမ့ၢ်ခံခါန့ၣ် ကျိဖုၣ်အိၣ်လံအအိၣ်ဒ်ယတယာ်တဘၣ်ဘၣ် အဃိန့ၣ်ဒီးတဝီသးပှၢ်လဲၤလီၤ လဲၤလဲၤ ကွၢ်ဆၣ်ဘျးဘိ ကွၢ်ဆၣ်ဘျးဘိ တဝီသးပှၢ်န့ၣ်ကွၢ်လီၤဃဲ ဃဲ ဒီးပှၤသံတဂၤအံၤဒီး လီၤဂာ်ဒ်သိးလၢညါပှၤလၢညါတဂၤန့ၣ် အသံန့ၣ် နကွၢ်ဒ် ပတၢၢ်ထီၣ်မနုၤထီၣ်သၣ်ဘုလါဝဲမနုၤဝဲ ဒီးပှ့ၤကဖုလီၤလးန့ၣ် သံတပှၢ်တၢၢ်န့ၣ် မဲာ်သၣ်ချံကျိလီၤကိာ်ပူၤအိၣ်ထီၣ်မး တဝီသးပှၢ်ဒီးကွၢ်ဒီးဃဲဃဲဃဲဘျီ ကးထီၣ်ဝဲဖိဒိၣ်ခွါကၠီညၣ်ပျၢ်န့ၣ် ကဲ ကၠီညၣ်ပျၢ်တံၤဒဲး တၢ်အိၣ်သးခါဒ်နဆိကမိၣ်ယလဲၣ်တံၤဒဲး နဲဒၣ်နကစၢ်မ့ၢ်ဘၣ်ဃးလၢတၢ်အူတၢ်ပီဒီးတစဲးဖိတမှဲးဖိကျၢၤယမး ကၠီညၣ်ပျၢ်န့ၣ်ကွၢ်လီၤဃဲဃဲအပှၤ တၢ်ဝဲဒ်တလိၤညါလီၤဘၣ်နၤ ကဘၣ်မ့ၢ်ဖဲပဒူပတဝီဒီး ဒ်သိးလၢတၢ်ယိၤတၢ်ပျဲဖိလိၤတၢ်ဝံတၢ်နါလၢတၢ်အၢတၢ်သီဒီးကဘၣ်အိၣ်တကလုာ်လုာ်တၢ်ဟီနၤ ဖါတံၢ်ဒ်ဖါတံၢ်ဆိကမိၣ်ယဲန့ၣ် ကွၢ်ဖဲပှၤသံအခိၣ်အဃၢၤန့ၣ် အထံၣ်လၢတၢ်ခီလီၤနၤ ထံၣ်ဝဲတၢ်ခီလီၤတခါန့ၣ် ဖးလဲၢ်ညါက့ၤ တဘျီန့ၣ် အဝဲသ့ၣ်သ့ၣ်န့ၣ် ကွၢ်ထံဝဲဃဲဃဲ မ့ၢ်တဲလၢထွံၣ်ခီလီၤဒီး လီၤဃာ်ထွံၣ်ခီလီၤ မ့ၢ်တဲလၢဘီသိၣ်ခီလီၤ လီၤဃာ်ဘီသိၣ်ခီလီၤယဲ တၢ်ခီလီၤခံခါန့ၣ် ပှၤဖးဒိၣ်ညါန့ၣ် တဘျီန့ၣ် မ့မ့ၢ်ဘၣ်ဃးလၢဖုအီသံးဖဲန့ၣ်တဂၤန့ၣ် အီသံးဆူၣ်ဘိမုာ်ဒီးက့နၤဧၢ, တဘျီန့ၣ် အဝဲကွၢ်ဃီဒၣ်ဃဲဃဲ တၢ်ဂ့ၢ်တၢ်ကျိၤဒီးဟဲကဲထီၣ်သးလၢအံၤ သရၣ်တၢ်အူတၢ်ပီအံၤ ဖဲဘၣ်တၢ်ကိးဝဲဒၣ်လၢ သရၣ်ဘီသိၣ်ဝါတဂၤန့ၣ် ဘူးတဘူးတယံၤဒီးဟံၣ်ဖဲဒီး တၢ်ဂ့ၢ်တၢ်ကျိၤဒီးဝဲတသ့ၣ်ညါဝဲယၤနၤ တနီၤနီၤဒီးမ့ၢ်ဘၣ်ဃးလၢအမါကွၢ်လၢအမါဒဲးဝဲချၢခံန့ၣ် ပၢ်, တၢ်တဲအီၤတဖုဧါ, န့ၣ်ဒၣ်န့ၣ် နဟးသီၣ်ဒီထီၣ်ကြီနကိးယဲန့ၣ်တဂ့ၤ, ပှၤကစၢ်မ့ၢ်နၢ်ဟူသရၣ်ဘီသိၣ်ဝါမ့ၢ်နၢ်ဟူဒီး ကုကုဒီးကကဲထီၣ်တၢ်ဂ့ၢ်ကီဒီး တမံၤမံၤဒီးပမၤတဘၣ်မၤတပိာ်ဘၣ်, ပှၤမ့ၢ်ဂဲၤဝဲလၢတၢ်အူတၢ်ပီဒီးမၤတဘၣ်ဘၣ်. တဝီသးပှၢ်န့ၣ် တၢ်တဲလၢညါတဘျီန့ၣ် ဘျးလၢတၢ်အူတၢ်ပီလၢပှၤအူနုာ်ဝဲဒၣ်ဘၣ်ဃးလၢ ပကတဲမးတခွဲဘိလၢဟၢဖၢပူၤန့ၣ်ဒီး ပှၤကူစါယါဘျးဘျးဒီး တဝီသးပှၢ်န့ၣ်ဘျးဘၣ်ဝံၤလံ. န့ၣ်ဒၣ်န့ၣ် ပလီၢ်သူပလီၢ်သးယနၤဝဲ ဒီးတၢ်ပတၢ်ဆိကမိၣ်ထီၣ်ယဲန့ၣ်ဒီး ပတဲဝဲယဲန့ၣ်ယါတၢ်ဖံးဒွဲ နတၢ်ဆိကမိၣ်တၢ်ဆိကမိၣ်ထါရံၣ် နဲဒၣ်နတအဲၣ်ဒိးနသးပှၢ်သံဧါ, နအဲၣ်ဒိးသံလၢတၢ်ဘၢၣ်စၢၤယဲန့ၣ်ဟါ. တဘျီန့ၣ် အဝဲအိၣ်တဃိဒိဃဲ, တဝီသးပှၢ်ဒီးတမံၤမံၤမ့ၢ်မ့ၢ်ဒီးအထီၣ်အထါတအိၣ်ဘၣ်ဒီး ပကထံၣ်ထိပကတဲလၢသရၣ်ဘီသိၣ်ဝါတၢ်ကမၣ်ဒီးတသ့ယဲဘၣ်. တမံၤမံၤမ့ၢ်မ့ၢ်ဒၣ်ဝဲဒၣ်ဝဲ, ခါခါအံၤဒ်ပကလဲၤဆးမသၣ်က့ၤ ပကလဲၤမၤဂ့ၤမၤဝါက့ၤအီၤ. အဃိန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် မ့ၢ်ဘၣ်ဃးလၢပိာ်တၢၢ်ပိာ်ခွါဒီးအိၣ်ဒီးအကျိၣ်အိၣ်ဒီးဝၣ်န့ၣ် တနၤခံဂၤသၢဂၤ တနၤခံဂၤသၢဂၤန့ၣ် ယကမၢဟးစးဝဲဒၣ်ဒူပူၤတဝီပူၤ, မ့ၢ်ထံၣ်လၢပှၤလီၤတိၢ်လီၤဆီန့ၣ် ဖီၣ်ဃာ်ဒီးတဲဝဲဒၣ် ပကသံမံသမူးတထံၣ်. တဘျီန့ၣ် တၢ်တဲဝဲဒၣ် အဝဲသ့ၣ်သ့ၣ်န့ၣ် တီၢ်ပြၢသးဒီးလဲၤဝဲလၢတဂၤကစၢ်ဃုာ်တဂၤကစၢ်သံ လၢအိၣ်တ့ၢ်တနီၤနီၤဒီး လဲၤဆးမသၣ်က့ၤ လဲၤခူၣ်လီၤက့ၤပှၤသံန့ၣ်, ပှၤမ့ၢ်ဘၣ်ဃးလၢပှၤဖိပှၤမါဃီ နာ်သ့ၣ်မၤတဘၣ်ဘၣ်သူၣ်တမုာ်သးတမုာ်ဘၣ်. တဘျီန့ၣ် တၢ်တဲမၤကဒီးဝဲတနံၤဘၣ်တနံၤ တသီဘၣ်တသီနၤဧၢ, မ့ၢ်ဘၣ်ဃးဒီးလၢပကတဲမးကၠီညၣ်ပျၢ်န့ၣ် အိၣ်ဒီးသကိးဒီးခွါကဒီးတဂၤက့, အသကိးခွါတဂၤန့ၣ် တၢ်မုာ်လီၤဂ့ၤမး လၢညၣ်နီၢ်ဆံးခါလံၤလံၤလီၤ. အဲၣ်ဘၣ်သးဒ်သိးဒီပုၢ်ဒီဝဲၢ်အံၤလီၤ. အဝဲသ့ၣ်ခံဂၤသၢဂၤဖဲန့ၣ် ဟးလူၤစၢ်ကွၢ်တၢ်လၢမုၢ်နၤတၢ်ခံ တနၤဘၣ်တနၤ, တနၤဘၣ်တနၤနၤ ပှၤနၤ, ပှဲၤထီၣ်ဝဲဖဲန့ၣ် 2 နၤ 3 နၤလီၤဒီး တထံၣ်လၢတၢ်လီၤတိၢ်လီၤဆီယိဘၣ်, တၢ်တနၤန့ၣ် ကဘၣ်ဖဲ 9 နၣ်ရံၣ်ဘျဲၣ် အနၣ်ရံၣ် 10 နၤ, အတကိးခွါနာ်က့သ့ၣ် မၤတပ့ၤလီၤဒိၣ်ဒိၣ်ယိဘၣ်, တၢ်မုၢ်နၤတၢ်ခံ ဘၣ်ဟးလူၤစၢ်ကွၢ်ဒီးဘိလၢဖးဖီမုၢ်တကွၢ်မုၢ်က့ၤ မံဘၣ်က့ၤ 1 နၣ်ရံၣ် 2 နၣ်ရံၣ်ဒီး ကဘၣ်ဂဲၤထၢၣ်ဒီးကဘၣ် လဲၤဒီးလၢဃုာ်လဲၤဒီးလၢသံၣ်ဘၣ်ဖံးဘၣ်မၤတၢ်ယန့ၣ် ပှၤ အတၢ်ဘူးထီၣ်ဘူးလီၤတၢ်ကစူၤလီၤယန့ၣ် ကစၢ်တူၢ်တကဲလၢၤဘၣ်နၤ, ကွၢ်တၢ်တကိးခွါကၠီညၣ်ပျၢ်မဲာ်သၣ်န့ၣ်, ပှၢ်နၤတၢ်တဲအီၤကိးခွါ နဲဒၣ်ဒီးတဝီသးပှၢ်မ့ၢ်ဝံၤဒီးနဝံၤ နမ့ၢ်ဝံၤဒီးတဝီသးပှၢ်ဝံၤလီၤ. အအံၤဒီးပှၢ်တဲဝဲဒၣ်သးဘၣ်ဟးလူၤစၢ်ကွၢ်တၢ်ဒူပူၤတဝီပူၤကိးနၤ ကိးနၤကိးနၤဒီးသးမၤတပ့ၢ်တက့ၢ်ဘၣ် တဲဝဲဒၣ်, ဘၣ်မနုၤဃိလဲၣ်သးမံဘၣ်တဘျဲဂ့ၤဘၣ်တဘျဲ, မုၢ်ဝါထီၣ်ဒီးဘၣ်လဲၤကဒီးလၢဃုာ်လဲၤလၢသံၣ် အံးထီၣ်ပှၢ်တယံာ်တမီၢ်ဒီး အံၤအိၣ်ဒီးဖိဆံးဒီးတဂၤ, ဘၣ်သးအိၣ်လၢမါကပၤလၢဖိကပၤက့ အဲၣ်ဒိးဖီၣ်ဟုမး တၢ်တဲအီၤ ကၠီညၣ်ပျၢ်ကနၣ်ဃီၤဒီးမံၤ တၢ်တဲအီၤမံၤလီၤမး တၢ်တဲအီၤခွါ နတၢ်န့ၣ်ဘၣ်လီၤဒိၣ်ဖုတဝဲ, တဘျီန့ၣ်သကိးခွါန့ၣ်တဲဝဲဒၣ်ကၠီညၣ်ပျၢ်န့ၣ် တမ့ၢ်ဘၣ်တၢ်တဲအီၤခွါ, ဒိၣ်ဖု ကိးဒိၣ်ဖုဒိၣ်ခွါဝဲလီၤ ကိးလၢဒိၣ်ဖုလဲၣ်နီၤ, တမ့ၢ်ဘၣ်တၢ်တဲအီၤဒိၣ်ဖု ပှၢ်နၤတၢ်ဂ့ၢ်တၢ်ကျိၤကဲထီၣ်သးက့ဒီး ဘၣ်မနုၤဃိလၢတလဲၤဃ့တၢ်မၤစၢၤလၢသရၣ်ဘီသိၣ်ဝါအိၣ်လဲၣ် တၢ်တဲအီၤ, တၢ်လၢသရၣ်ဘီသိၣ်ဝါန့ၣ် ပှၤကညီတၢ်အူတၢ်ပီဖးန့ၢ်ရၤယဲ ဒီးအပျဲၢ်အဘီၣ်ဒုးအိၣ်တဘျုးဂၤညါက့န့ၣ် မ့ၢ်ဘၣ်ဃးကၠီညၣ်ပျၢ်ကနၣ်တံၢ်တၢ်ဃဲးဃဲးအပှၤတၢ်တဲအီၤဒိၣ်ဖု, ခွါ, တမံၤမံၤတမံၤမံၤဂ့ၤန့ၣ်, ပနာ်အီၤလီၤတံၢ်တဘူၣ်ဘၣ် ဘၣ်ဃးလၢသရၣ်ဂဲၤတၢ်အူတၢ်ပီအံၤန့ၣ်, ဘၣ်သ့ၣ်သ့ၣ်ဒီးကကဲဘၣ်ဖုးပှၤအၢအတဲတဘၣ်ဘၣ်, တၢ်မုာ်အထီၣ်ထါတအိၣ်ဒီးပဟးတဲကြီတဘူၣ်ယဘၣ်, သးတၢ်ဆိကမိၣ်မ့ၢ်ကမၣ်ဘၣ်ဒီး တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တရၢဒီး, ကဘၣ်ပာ်ထွဲဒီးအီၤတစဲးစဲးဖိတၢ်ဟီ, နကွၢ်မးပှၤကညီသံခံဂၤမး တဟဲကွၢ်ဝဲနီတဘျီဘျီ, ခံမံၤတမံၤန့ၣ်လၢညါအိၣ်ဒၣ်လၢတဝီခါဃၢၤ အတဟဲပျီဒံးဘၣ်ခါဒီး တထံၣ်မ့ၢ်လၢပှၤကူပှၤကညီသံမ့ၢ်, ဟဲပျီဒၣ်န့ၣ် 3 လါ 4 လါဒံးဒီး, အအံၤဒီးပှၤကညီသံဒီးခံဂၤလံ, တၢ်ဂ့ၢ်တၢ်ကျိၤဂၤန့ၣ် တဲဝဲဒၣ် တဘၣ်လိၣ်မၤကတၢၢ်ထီၣ်ဒံးန့ၣ် ပကကွၢ်ဆိဝဲကီခီၣ်ခးတဲဝဲဒၣ်, ဒီးမံၤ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 ဒီးခွါ, နမ့ၢ်ဘၣ်သးက့ၤမံဒီးက့ၤမံ သးနာ်က့သးကက့ၤလီၤ ယဆိကမိၣ်တၢ်တနၤညါဒ်တၢ်လီၤတိၢ်လီၤဆီတအိၣ်လၢၤက့ဘၣ်တဲဝဲဒၣ်, တဘျီန့ၣ် အဝဲသ့ၣ်န့ၣ်တီၢ်ပြၢသးဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, က့ၤတုၤလၢတဂၤကစၢ်ဟံၣ်တဂၤကစၢ်ဃီလီၤန့ၣ်, နမံယၤမံ, နမံယၤမံနၤ, မံ, မံမံတၢ်ပၢၢ်တုၤလၢဂီၤခီကဒီးတကပၤန့ၣ်, ပှၤတၢ်တဝဲကၠီမံန့ၣ်ဟဲဒီးလံနၤဧၢ, ဟဲကိးဒီးတဝီသးပှၢ်လံနၤ, ဝ့ၢ်တဝီသးပှၢ်, ဝ့ၢ်ဖါတံၢ် ပှၤဟဲကိးဒီးလံနၤ မတၤတဂၤလဲၣ် ကၠီမံဟါ, ယၤလီၤယၤလီၤ တၢ်တဲအီၤဖါတံၢ်, အိၣ် နဲဒၣ်တဂၤ နဟဲကိးတၢ်မးမးဒီးဘၣ်ဒီးမ့ၢ်လဲၣ် နတၢ်အံၤမံတဘျဲဂဲၤတဘျဲဘၣ်မနုၤလီၤ, ပှၤအံၤဒ်ပှၤသံဒီးတဂၤလံ, တဲဝဲဒၣ်, ဟါ, ဒီးပှၤသံဒီးတဂၤလံ, တၢ်တနွံလီၤဒီးပှၤသံခံဂၤလံဖဲလဲၣ်နၤ, လၢညါဒီးတလါတဂၤဒီး ခါခါမၤတနွံခံဂၤဘျီ, ဒီးမတၤတဂၤသံလီၤ ကိးပၠးဝဲအမံၤသၣ်န့ၣ်, ကိးပၠးဝဲအမံၤသၣ်လၢ တဝီသးပှၢ်န့ၣ်သူၣ်ကံၣ်လီၤသးကံၣ်လီၤ ကဲကဲကဲ တၢ်တဲအီၤဖိဒိၣ်, နလဲၤကိးနကၠီညၣ်ပျၢ်ထံၣ် မဲာ်လၢဖါတံၢ်အိၣ်တဘျီဖိတဝဲ, တဘျီဒီးတၢ်တဲဝဲဒၣ်ကၠီမံန့ၣ် လဲၤက့ၤလဲၤက့ၤလီၤမးတဖျါဖိဒီး ဟဲက့ၤကိးဝဲကၠီညၣ်ပျၢ်န့ၣ် ကၠီညၣ်ပျၢ်တၢ်တဲအီၤပျီဖါတံၢ် နကိးယၤဘၣ်မံၤမံၤ အပှၤတၢ်တဲအီၤဖိဒိၣ် အံၤဒ်ဖါတံၢ်မ့ၢ်တဲမ့ၢ်နတၢ်ဂ့ၢ်တၢ်ကျိၤ ပာ်သူၣ်ပာ်သးမ့ၢ်သ့အီၤတဝဲ, ဒီးဘၣ်မတၤလီၤတဝဲ မနုၤဒ်တၢ်ဂ့ၢ်တၢ်ကျိၤကဲထီၣ်သးလီၤ, ပှၤနတကိးခွါတၢ်န့ၣ်တၢ်သံလံ, ဟါ, ပှၤလၢနၢ်ဟူဘျီန့ၣ် မဲာ်ထံလီၤမးယလီၤ ကၠီညၣ်ပျၢ် ပှၤတကိးခွါတၢ်မုာ်ဒီးလၢနီၢ်ဆံးခါလံလံ ရ့လိာ်သးန့ၣ် တၢ်တအ့ၣ်လိာ်ဆိးက့လိာ်သးမၤဒုးမၤဒၢၣ်သးနီတဘျီဘျီ အဲၣ်သးဂ့ၤမး, မ့ၢ်လဲၤဒီးလဲၤဒ်သိး မ့ၢ်က့ၤဒီးက့ၤဒ်သိး လၢနီၢ်ဆံးခါဒိၣ်နီၢ်ဒိၣ်န့ၣ် ထီၣ်ဘၣ်နဲၣ်ယဲမး ထီၣ်ဘၣ်တပှဲၤယဲ အိၣ် အဝဲတန့ၣ် ဒီးတကိးခွါဒီးတကြၢးလၢကဘၣ်သံဘၣ်ဒီး ဘၣ်သံ အဝဲသံဒီးဒၣ်အံၤ, ကစၢ်ဖိဆံးအိၣ်လၢသီဒီး အဖိမးတနံၣ်ဘျဲၣ်မးတန့ၢ်န့ၣ်ဒီး ထီၣ်ပှၢ်မးတယံာ်နီၢ်ဆိဒံးဘၣ် တၢ်ဒ်လိၣ်ဘၣ် တၢ်တဲအီၤကိးခွါ, မ့ၢ်က့ၤန့ၣ်က့ၤလၢအမုာ်တခီ, မ့ၢ်ဘၣ်ဃးလၢနဖိနမါဒ်သးက့ၤထွဲကွၢ်ထွဲနၤတဒၣ်ဝဲ မ့ၢ်ဘၣ်ဃးလၢအီၣ်လၢအီလၢကျိၣ်လၢစ့န့ၣ်, ကဲတၢ်တဲအီၤဖါတံၢ်ဧၢ တမံၤမံၤတမံၤမံၤဒီး မၤယံာ်မၤနီၢ်သးရ့ဖျိးတခီတဝဲ တဘျီန့ၣ်လဲၤဒီးလံနၤ, ပှၤလဲၤဒီးန့ၣ် တချုးလဲၤတုၤန့ၣ်လၢပှၤဒူဖိတဝီဖိသ့ၣ်န့ၣ် လဲၤတုၤဘၣ်ဒီးလံနၤ, တနီၤနီၤကွၢ်ဒီးလံနၤ, ဒီးတၢ်မၤဒီးကလဲၣ် ဒီးပှၤသံတၢ်တနွံညါသံဒီးခံဂၤဒီးပျီနၤ, ပှၤဖုအသံကွၢ်ဒီးဃဲဃဲတၢ်ဝဲတၢ်လီၤတိၢ်လီၤဆီနၤဧၢ ဒီးပှၤသံတၢ်တခါအံၤ ဖဲတၢ်တဂၤခံဂၤအံၤ အသံတၢ်ဘူးထီၣ်ဘူးလီၤဒီး သရၣ်ဘီသိၣ်ဝါဟံၣ်နၢ်ပာ်ထံးဖဲတဘိတယံၤဘၣ်ဒီး, မ့ၢ်တၢ်ဂ့ၢ်တၢ်ကျိၤဝဲဒၣ်ကဘၣ်ဘၣ်ထွဲဒီးသရၣ်ဘီသိၣ်ဝါတၢ်ဟီနၤတၢ်တဲ ပှၤဒူဖိတဝီဖိလၢကျါ, သးဆိကမိၣ်ဒီးကဲန့ၣ်ယဲၢ်တဝဲဒၣ်, ဘၣ်မနုၤဃိလဲၣ် သရၣ်ဘီသိၣ်ဝါဒီး တၢ်ကဲထီၣ်သးတၢ်တဘျီခံဘျီအံၤ တထံၣ်လၢဟဲပၢၢ်ဒီးနီတဘျီဘျီဘၣ်, တၢ်ကဲထီၣ်သးဖဲနၤဒုးခံခိၣ်ထီဒီး တသ့ၣ်ညါဒုးမ့ၢ်ဝဲလဲၣ်, ပရၤရ့လီၤဖဲကျဲပူၤအံၤဒီး, ပှၤတ ယၤဘျီတဝီသးပှၢ်ဟဲတုၤအီၤလံ ကဲကဲကဲ တၢ်ကၠီမံတၢ်တၢ် ကဲကဲကဲ မုၢ်ဖါတံၢ်သ့ၣ် တဝီသးပှၢ်ဟဲဒီးလံ တဝီသးပှၢ်ဟဲဒီးလံ ပျဲကျဲပျဲကျဲ ပှၤပျဲကဒီးန့ၢ်အကျဲနၤ, ပှၤပျဲကဒီးန့ၢ်အကျဲန့ၣ် အဝဲသ့ၣ်န့ၣ် ဆ့ၣ်နီၤကွၢ်ဒီးယၢ်ဃီ, ယၢ်ဃီယၢ်ဃီ ကၠီညါပျၢ်န့ၣ် ကွၢ်လီၤသကိးခွါန့ၣ် သးဘၣ်ဖှီၣ် မဲာ်ထံလီၤ အတကိးခွါန့ၣ် မဲာ်သၣ်ချံကျိလီၤကိာ်ပူၤအီၣ်တၢ်နၤဧၢ, တချုးလၢအသံဘၣ်န့ၣ်နၤ တၢ်တဲဒၣ်ပှၤ ကဘၣ်ပျံၤဘၣ်တၢ်ဃးဃ့ဒၣ်ဒ် တဝီသးပှၢ်ကွၢ်လီၤဃဲးဃဲး ပှၤမ့ၢ်ဖိဒိၣ်ဂၤဒ်ဘၣ်ဒီး ကသ့ၣ်ညါပှၤဂ့ၢ်ပှၤကျိၤတကၠိၣ်ကၠိၣ်ဧါဒီး တၢ်အံၤပှၤမၤသံကဒီးဒုး, အဝဲလဲၤသံဆိဒီး မ့ၢ်ကၠီသူကၠီဝါ ပှၤဝံပှၤနါမတဂၤလဲၣ် ပှၤယိၤပှၤပျၢၤဒုး တသ့ၣ်ညါဒီး အဝဲလဲၤသံဆိလၢမၤကဒီးကဲလဲၣ်နၤ ပှၤ ဖုအီသံးတဂၤလီၢ်လီၢ်န့ၣ် တဲကဒီးလံနၤဧၢ, တၢ်တဲအီၤတဝီသးပှၢ်, ဘၣ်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 သးတၢ်ဆိကမိၣ်ဒီး အဝဲကွၢ်ခိၣ်ကွၢ်ဃၢၤ, အမါန့ၣ်တဟဲပၠးခံယံာ်ဘၣ်နၤဧၢ, အတဲဝဲဒၣ်သးတၢ်ဆိကမိၣ်မ့ၢ်တကမၣ်ဒီး ကဘၣ်ဒီးဝဲသရၣ်ဘီသိၣ်ဝါကဒီးဃီ, ပှၤဒူဖိတဝီဖိလၢဟဲလီၢ်ခံသ့ၣ်န့ၣ် မဲာ်သၣ်ချံကျိကနၣ်ထံတၢ်နၤဧၢ, တဘျီကၠီညါပျၢ်န့ၣ် သံကွၢ်လီၤတံၢ်ဝဲဒၣ်ဘၣ်ဃးလၢဖုအီသံးန့ၣ်, ကဲတၢ်တဲအီၤတၢ်ဖု ဘၣ်မနုၤဃိလၢနဘၣ်ဆိကမိၣ်လၢသရၣ်ဘီသိၣ်ဝါတၢ်ဟူးတၢ်ဂဲၤလဲၣ်. ဒီးတဲဝဲဒၣ်ဖဲမနၤကီးန့ၣ် တဲဝဲဒၣ်သးဆ့ၣ်နီၤအီသံးဝဲဒၣ်ဒီး တၢ်လံၤကၠီမံဒံး မ့ၢ်တနာ်နကးကွၢ်ဝဲ, အဝဲဟးလူၤစၢ်ကွၢ်ဒီးအဝဲဟဲက့ၤန့ၣ်ဒီး အဟဲက့ၤကျဲန့ၣ် အတၢ်လိၤလၢတၢ်တဘိအံၤဒီး အဟံၣ်အီၤဒီးတမ့ၢ်လၢတၢ်တဘိအံၤ အဟဲက့ၤလိၤလၢ သရၣ်ဘီသိၣ်ဝါဂၤဟံၣ်ဟါအံၤ, ယတယာ်တဘၣ်ယံာ်မးနၤ တဲဝဲဒၣ်, ခဲန့ၣ်ခါဒီးဘၣ်လၢပတအီသံးအီမ့ၤဒံးဒီး ဘၣ်လၢပအီသံးအီမ့ၤနာ်က့ ပတမူဒိၣ်ဒိၣ်ဒီး ပတိၢ်နီၣ်ဘၣ်ဒီးယံာ်ဝဲ, မ့တမ့ၢ် မ့တမ့ၢ်နကးဝဲကၠီမံမး, ဝဲကၠီညါပျၢ်ကွၢ်မ့ၢ်အတၢ်တီၢ်ဖုဒ့, မ့ၢ်တဲဝဲဒၣ် ဘၣ်လၢသးဆ့ၣ်နီၤဘိတၢ်ဒီးဖုဂၤအံၤဒီး အတၢ်ဟဲက့ၤကျဲဖဲန့ၣ်ဒီး မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤဒီးတယာ်တဘၣ်ဘၣ်နၤ ပှၤတဘျီန့ၣ် ပှၤဒူဖိတဝီဖိဒီးသီၣ်ထီၣ်ပလၢပၢ်လၢပလၢပၢ်လၢနၤ ပဝဲမ့ၢ်ဘၣ်ဃးလၢကၠီညါပျၢ်ဒီး ကဲသဝီခၢၣ် သဝီသးပှၢ်ခၢၣ်စးယဲန့ၣ်ဒီး ဒ်သိးဒီးကဘၣ်ခုကယာ်ဝဲဒၣ်ပှၤဒူဖိတဝီဖိသိးဒီး ကစၢ်ဂုၤဘၣ်ဂုၤကျဲးစၢးနၤဧၢ, ကဲကဲကဲ တၢ်တဲအီၤမုၢ်ဖါတံၢ်သ့ၣ်, တၢ်ဂ့ၢ်တၢ်ကျိၤဒီးပနၢ်ဟူဒီးအထီၣ်အထါယဲဒီး မ့ၢ်ထဲလဲၣ်တမ့ၢ်ထဲလဲၣ် ပှၤကညီလၢထံၣ်ထွဲပီၤထွဲတၢ်ခံယဲဒီး ဒ်လဲၣ်ဒ်လဲၣ်ဒီး ပကဘၣ်သမံသမိးလီၤတံၢ်ဘၣ်ဃးလၢသရၣ်ဘီသိၣ်ဝါန့ၣ်လီၤ. ဘၣ်မနုၤအတၢ်ကဲထီၣ်သးခံဘျီ တထံၣ်လၢဟဲပၢၢ်ထီၣ်နီတဘျီဘျီဘၣ်. ဒီးဖုအီသံးဒီးပှၤတဲပၠးလၢအံၤဒီး တၢ်ဂ့ၢ်တၢ်ကျိၤဒီးကဘၣ်ဘၣ်ထွဲဒီးအီၤဒၣ်ဟီ, အဃိန့ၣ်ဝံသးစူၤ တမ့ၢ်လၢယအဲၣ်ဒိးဆံၣ်ထိဒီးဃုထံၣ်ဝဲဒၣ်သရၣ်ဘီသိၣ်ဝါတၢ်ကမၣ်ဘၣ်. ပှၤကညီလၢယူးယီၣ်ပာ်ကဲဝဲဒၣ်သရၣ်ဘီသိၣ်ဝါသ့ၣ်တဖၣ်န့ၣ်ဒီး ပာ်ဒ့ၣ်ပာ်ကမၣ်ယၤရ့, အဃိန့ၣ်ဒ်သိးယမူဒါအိၣ်အသိးလီၤ. ယကဘၣ်မၤဝဲဒၣ်လီၤ တၢ်တဲအီၤမုၢ်ဖါတံၢ်သ့ၣ်ဧၢ. တဘျီန့ၣ် ပှၤဒူဖိတဝီဖိဒီးကနၣ်ဃီ, ကျဲကျးခိၣ်ကျဲကျးန့ၣ်မၤဘၣ် တၢ်တဲအီၤဖိဒိၣ်, တၢ်ဂ့ၢ်တၢ်ကျိၤဒီး ကွၢ်ဖဲနမၤဘၣ်န့ၣ် ကဲ, တဘျီဒ်န့ၣ် ဘၣ်ဃးတဝီသးပှၢ်ကိးထီၣ်ပှၤဒူဖိတဝီဖိန့ၣ်တဂၤ, ကဲတၢ်တဲအီၤ ဒိၣ်ဖု, နလဲၤကိးသရၣ်ဘီသိၣ်ဝါနၢ်တဘျးဝဲ မ့ၢ်ဟဲလၢတဘျးဖိဒ်တၢ်တဲအီၤ, တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး ပကသံကွၢ်သံဒီးသမံသမိးတဘျးဖိ. တဘျီန့ၣ် ပှၤတဝီဖိတၢ်န့ၣ်လဲၤဝဲဒၣ်န့ၣ်, ပှၤပမ့ၢ်တဲလၢသရၣ်ဘီသိၣ်ဝါန့ၣ် တၢ်တဲလၢဂီၤဂီၤနီၢ်ကုာ်န့ၣ် ဖံသးပှၢ်န့ၣ်ဟဲကွဲဒီးလံၤမုၣ်နၤဧၢ ဖံသးပှၢ်န့ၣ် အတၢ်ဟဲကွဲဒၣ်ဒီးအလံၤမုၣ်န့ၣ် တၢ်တဲဒၣ်ပှၤဖံသးပှၢ်ဒ်ကဲဒၣ်ပှၤမၤသ့အီၣ်သ့တဂၤယံလီၤ ဖံသဝီပူၤန့ၣ်, အလံၤမုၣ်န့ၣ် မ့ၢ်အိၣ်တဆူၣ်တချ့ဘၣ်ဟီ, မ့ၢ်တၢ်ယူးလီၤဒၢးဟီ, ဟဲဝဲလၢသရၣ်ဘီသိၣ်ဝါအိၣ်န့ၣ်, ပှၤသရၣ်ဘီသိၣ်ဝါန့ၣ် ရိးတၢ်အူတၢ်ပီန့ၣ် ကွၢ်လီၤပၠးပှၤသးနါပှၢ်ဃဲ ဃဲဃဲ နံၤမုၢ်လံၤမုၢ်လံၤ. တဘျီန့ၣ် တၢ်တဲရိးပၠးတၢ်အူတၢ်ပီနံၤနူနံၤနူအူတဖျၢၣ်ဖိနၤ, တပျိတဖျၢၣ်ဖိလီၤဒီး တၢ်ယိၤတၢ်ပျၢၤန့ၣ်ထွဲဒၣ်နၤဧၢ, ကဲတၢ်တဲတၢ်ဖံဧၢ အံၤဒ်မ့ၢ်နလံၤမုၣ်ဒီးဘျါလံ, အံၤသးပျဲမၤနၢ်လၢပကၠီတဘိလံ, တဘျီလၢသူကိၢ်သးဂီၤလၢတဂ့ၤ, ဘျါသွါလံတၢ်တဲအီၤ. ဝဲဖံသးပှၢ်န့ၣ်သူၣ်ခုသးခု, ပှၤတၢ်တဲအီၤသရၣ်ဧၢ, တၢ်ဘျုးဆံးဘၣ်, ဒ်သးလံၤမုၣ်တဂၤအံၤန့ၣ် အိၣ်တဂၤတၢ်ယလီၤ. အဃိန့ၣ် သးခိၣ်မ့ၢ်လီၤဘၢဒီးတၢ်ခဲလၢာ်ခဲဆ့ဒီး သးလံၤမုၣ်န့ၣ် ကဘၣ်ဖီၣ်ထီၣ်က့ၤလံသးလီၤ, ကဘၣ်ဖံးအီၣ်မၤအီၣ်က့ၤဝဲဒၣ်, ဒီးသးတၢ်မုၢ်လၢ်ကအိၣ်န့ၣ်, အဃိန့ၣ် သးလဲၤဃုဒ်သရၣ်တဘျုးဂၤလံမၤတန့ၢ်ဘၣ်, ပှၤထီၣ်ဘးလၢနရၤထ့ဆး, အဃိန့ၣ် လၢကျိၣ်လၢစ့ထဲလဲၣ်တဘၣ်နီတမံၤဘၣ်တဲဝဲဒၣ်. ပှၤဃ့ဝဲပှဲၤဒိၣ်ယဲနၤဧၢ သရၣ်ဘီသိၣ်ဝါန့ၣ်, ဖံသးပှၢ်နာ်ကစဲၣ်ဒ်ပှၤဃ့တၢ်ဟ့ၣ်တၢ်ယဲလီၤနၤဧၢ, တုၤလၢဟ့ၣ်ဝဲတဖျၢၣ်ဘျီဒီး, ဖံသးပှၢ်ဒီးလံၤမုၣ်န့ၣ်က့ၤ, က့ၤဘျီဒ်န့ၣ် တၢ်တဲမ့ၢ်ဘၣ်ဃးလၢ ကၠီညါပျၢ်ဒ်ဆိကမိၣ်ထီၣ်ဝဲလၢသး ဘၣ်မ့ၢ်ခ့ပန့ၣ်ဆၢကတီၢ်ခါဒ်သိး တၢ်လဲၤထီၣ်လဲၤထီခါခါတအိၣ်ဒံးဘၣ်, ဒ်သိးလၢပှၤကူစါယါဘျါတၢ်ဆူးတၢ်ဆါသ့ၣ်မ့ၢ်ဂ့ၤ, ဘၣ်ဃးလၢတၢ်တမံၤဂ့ၤတမံၤ အါတက့ၢ်လၢပှၤသူတၢ်အူတၢ်ပီလီၤ. အဝဲသ့ၣ်န့ၣ်နာ်ဝဲတၢ်စူၢ်တၢ်နာ်ကဲန့ၣ်အဃိဒီး ပှၤကညီလၢအိၣ်ဒီးတၢ်အူတၢ်ပီတနီၤလၢအဒိၣ်သ့ၣ်မ့ၢ်ဂ့ၤ အကၢ်သ့ၣ်မ့ၢ်ဂ့ၤ, လၢပှၤဒူဖိတစူၢ်တၢ်နာ်ဖီခိၣ်ဒီး အဝဲသ့ၣ်ဃုကျိၣ်ဃုစ့သ့ၣ်သ့ၣ် တဲလိာ်သးလၢပှၤအိၣ်ဒီးတၢ်စိတၢ်ကမီၤ ပှၤအိၣ်ဒီးတၢ်သ့တၢ်ဘၣ်တၢ်ဂ့ၤတၢ်ဝါဒ်ဒ်န့ၣ်, ပှၤကညီလၢနၢ်ကုညီသ့ၣ်တဖၣ်န့ၣ်ဒီး နာ်အီၤဒီးကျိၣ်စ့လၢာ်အိၣ်ဒီးတနီၤယဲန့ၣ်, တၢ်မၤဒီးကၠီညါပျၢ်ဒ်တတဲဘၣ် ဆိကမိၣ်ကဒီးဝဲဃဲနၤ, မ့ၢ်ဘၣ်ဃးလၢသရၣ်ဒ်နၤလီၤက့ဃဲ ဃဲနံၤမုၢ်လံ မုၢ်လံ မုၢ်လံ ပှၤတဖျၢၣ်ဖျီဒီး အပျဲၢ်ကဒီးစံၣ်ဒီးနၤ ဝဲဒၣ် ဝ့ရၣ်, ဝ့ၡလါ, ဟဲ, ဟဲက့ၤကိးပသူကိးပတီၤတဘၣ်မနုၤလဲၣ်, နဟဲက့ၤဝဲယိယိ နတဲကျၢၤမတၢ်ဂ့ၢ်တၢ်ကျိၤယလီၤ. အိၣ်တဝဲအံၤဒုး ပှၤကညီသံဒီးတဂၤအံၤဒုး တယာ်တဘၣ်ဘၣ်နၤတဝဲ, အံၤဒီးပှၤတဝီဖိမၢလီၤ, တဝီသးပှၢ်မၢလီၤပှၤတဝီဖိတဂၤ, တဝီသးပှၢ်န့ၣ်မၢပှၤဟဲကိးနၤတၢ်တဲအီၤ, မ့ၢ်တၢ်ဂ့ၢ်တၢ်ကျိၤဟါ မ့ၢ်တဲဝဲဒၣ်မ့ၢ်ဘၣ်ထွဲဃါလၢနၤယၤဒ်လဲၣ်ဒ်လဲၣ် တယာ်တဘၣ်ဘၣ်. အံၤဒုးပှၤမၢယဟဲက့ၤကိးနၤ ယဟဲက့ၤကိးနၤလီၤ တၢ်တဲအီၤရၣ်. တဝီသးပှၢ်အံၤဘၣ်ဒီး ပှၤဝဲအံၤဒုး တအဲၣ်ဒိးသံဝဲမ့ၢ်ပှၤဝဲ, တအဲၣ်ဒိးအိၣ်မူလၢၤဝဲဒုးမ့ၢ်ဝဲလဲၣ်နၤ. အသးနံၣ်ဒုးတရဲၣ်ဃီလီၤ ပှၤကညီ 50 50 ဘျဲၣ်ဘျဲၣ်, ပှၤ ဘိၣ်လီၤခိၣ်ကၠီဃံဆိဘိၣ်လၢခါဆူၣ်ခါမုာ်အိၣ်ညါမုာ်တံၢ်လီၤ, ယကလဲၤဒ် ယကလဲၤဒ်တဝဲ, တဘျီစံၣ်လီၤဒီးပျဲၢ်ဒီးလဲၤ, အဝဲလဲၤ, လဲၤတုၤဖဲကျဲဖဲန့ၣ် က့ၤတၢ်ပှၤတၢ်န့ၣ် အသံဖဲကျဲပူၤဖဲတၢ်နၢ်ပာ်ထံးဖဲန့ၣ် ဝါ, တဘျီဒီး သရၣ်ဘီသိၣ်ဝါလဲၤတုၤလၢဖဲလဲၣ်တၢ်တဲအီၤတဝီသးပှၢ်, ဒီးနကိးထံၣ်ယၤမ့ၢ်တၢ်ဂ့ၢ်တၢ်ကျိၤမတၤဒုးလီၤတိၢ်လီၤဆီဝဲလဲၣ်. တဘျီန့ၣ် တဝီသးပှၢ်န့ၣ် ကွၢ်ဖိဒိၣ်ခွါမဲာ်သၣ်န့ၣ် ဖိဒိၣ်ခွါကျဲၤအဟိကျဲ, ဘျီဒီးမ့ၢ်ဘၣ်ဃးကၠီညါပျၢၤန့ၣ် တၢ်ကဲတၢ်တဲအီၤရၣ်, သးဝဲဒၣ်ဒုးသးတပာ်ဒ့ၣ်ပာ်ကမၣ်နၤဘၣ်, ဘၣ်ဆၣ်သနာ်က့ဒီးပှၤကညီသံတၢ်ခံဂၤဒီး မ့ၢ်အဘၣ်ထွဲလၢနၤယၤ, တမံၤမံၤတမံၤမံၤန့ၣ်တဲ, မ့ၢ်ဘၣ်ထွဲလၢနၤဒီး ပမ့ၢ်ဘၣ်ဟံးအရ့ဒီး ပကဟံးလၢတုၤလီၤတီၤလီၤလီၤ တၢ်တဲအီၤ. ဒီးတၢ်ဂ့ၢ်တၢ်ကျိၤဝဲဒီးလဲၤဘၣ်ဆဲးဃါဒီးယၤကဲလဲၣ်, ဒီးယဲဒၣ်ယအိၣ်လၢယကျိၤယကျါလီၤဒီး ပှၤသံယတသ့ၣ်ညါဘၣ်တဝဲဒၣ်. ဒီးကၠီညါပျၢၤတဲအီၤဒီး ပှၤသံနတသ့ၣ်ညါတၢ် ပှၤသံတီတီနၤဒီးခံခိၣ်ထီဒီး တဘိတယံၤဒီးနဟံးဒီး နတကျၢၤဝဲဒီးမ့ၢ်ဒီးလီၤယၤဟါ, တဲတဲဒီးတဲမ့ၢ်လီၤတ့ၢ်နီၤ ခါခါခီဖျိလၢပှၤထံၣ်ထွဲတၢ်မနၤကီးန့ၣ်, ဘၣ်ဃးလၢသးတကိးခွါရ့အတၢ်ဟဲက့ၤလၢနဟံၣ်တကပၤန့ၣ်လီၤတဝဲဒၣ်. သးတယာ်တဘၣ်ဘၣ်တဝဲဒၣ်, ဘၣ်မနုၤဃိသးတယာ်တဘၣ်ဘၣ် သးတသ့ၣ်ညါဘၣ်န့ၣ်, ဖဲမနၤကီးန့ၣ် သးတအိၣ်လၢဟံၣ်ဘၣ်, သးလဲၤကူစါယါဘျါညါလၢသဝီကၢ်ဃၢၤန့ၣ်, မုၢ်ဝါထီၣ်မးသးဟဲက့ၤတုၤလီၤ. သးဟဲက့ၤတုၤမးန့ၣ် သးသ့ၣ်ညါတၢ်ဂ့ၢ်တၢ်ကျိၤခါလီၤ, သုကတဲလၢယတၢ်ကမူးတၢ်ကမၣ်ဒ်တဲသ့ဝဲလဲၣ်နၤ. ဒီးမ့ၢ်ဘၣ်ဃးဒီးလၢ အကၠီညါပျၢၤတၢ်တဲအီၤ မ့ၢ်နပျဲၢ်နဘီၣ်ဒီဒူၣ်ဒီထၢဒီး တသ့ၣ်ညါပှၤထွဲနီတဂၤဘၣ်, ဘၣ်မနုၤတဟဲကွၢ်ဘၣ်လဲၣ်, ပှၤသံလၢညါတဂၤဒီးတဟဲ, ဃါဃါအံၤတဂၤဒီးတဟဲ, မ့ၢ်အမ့ၢ်နီၤဒၣ်ယၤ, အတၢ်ဂ့ၢ်တၢ်ကျိၤန့ၣ် နကတဲလၢသးပျဲၢ်တၢ်ကမၣ်ဒီးတသ့ယဘၣ်တၢ်တဲအီၤဖိဒိၣ်, ဘၣ်မနုၤဃိသးပျဲၢ်နာ်သ့ၣ်ဂ့ၤဒီး မုၢ်ဆါခီန့ၣ် ကစၢ်ကဘၣ်ဖံးဘၣ်မၤတၢ်လၢဃုာ်ပူၤလၢသ့ၣ်ပူၤ ပှၢ်နးနးကျၢၤကျၢၤ မုၢ်နၤခီဘၣ်မံဘၣ်ဂဲၤ တၢ်ဂ့ၢ်တၢ်ကျိၤကဲထီၣ်သးဒီး မၤကလဲၤကွၢ်ဟုၣ်ဝဲဂၤကထံၣ်ရၤလဲၣ်တၢ်တဲအီၤ, ပှၤအဝဲတဲပလဲၤသးသ့မနုၤဧၢ, တဘျီဒီး အဝဲကွၢ်ပှၤဒူဖိတဝီဖိမဲာ် တၢ်တဲအီၤဒူဖိတဝီဖိသ့, သးအိၣ်ထီၣ်ဖဲဒူဖိတဝီပူၤန့ၣ် သးမၤစၢၤန့ၢ်သုလၢတၢ်သူၣ်အိၣ်သးအိၣ်တသ့ဖဲသ့န့ၣ်, အံၤလၢပှၤဆံးထိသးပှၤတဲလၢသးတၢ်ကမၣ်န့ၣ် မ့ၢ်သုနာ်အီၤယဲအီၤ, ဘၣ်မနုၤဃိလၢသုထံၣ်ထွဲပိာ်ထွဲလဲၣ်, ဝဲဒၣ်ပကဲလၢသရၣ်တအိၣ်ပကျဲမၤသံ, တမ့ၢ်လၢပဘုၣ်တဲပြဲၢ်တၢ်ယိၤတၢ်ပျဲၤတၢ်ဝံတၢ်နါနီတမံၤမံၤဒီး, ပှၤတဲယဲလီၤဒီး ပတူၢ်ဘၣ်တၢ်တမုာ်ယဲဘၣ်. ပှၤဝဲတဲန့ၣ် ပှၤဒူဖိတဝီဖိလၢနၢ်ကုညီဒီးဆၢန့ၣ်ကနၣ်ဒီး ဘၣ်ဒီးယဲအတၢ်ကျဲၤကျါခိၣ်ကျဲၤကျဲၤကျဲၤ တဝီသးပှၢ်တဲအီၤ ကဲကဲကဲ တမံၤမံၤတမံၤမံၤဒီး တၢ်ဂ့ၢ်တၢ်ကျိၤကဲထီၣ်သးယဲဒီးအထီၣ်ထါတအိၣ်ဘၣ်. ကဲဒိၣ်ဖု, တမံၤမံၤတမံၤမံၤဒီး တၢ်မၤတနီၤနီၤလၢဆိကမိၣ်ဒီးနတၢ်ဟူးတၢ်ဂဲၤအိၣ်, တနီၤနီၤတဆိကမိၣ်လၢတမ့ၢ်နတၢ်ဟူးတၢ်ဂဲၤဘၣ်သ့သ့လီၤ. အဃိန့ၣ် ဒ်သိးနကပာ်ဖျါထီၣ်နတၢ်ဂ့ၤတၢ်ဝါ, တမ့ၢ်ဒ်နကမ့ၢ်ဒၣ်ပှၤကညီလၢတမ့ၢ်လၢမၤတၢ်မူၤတၢ်ကမၣ်ဘၣ်န့ၣ် နကမၤဒ်လဲၣ်တၢ်တဲအီၤ. တမံၤမံၤမ့ၢ်သးကမၤပျးနၤ, ဒ်သိးသးကပူၤဖျဲးထီၣ်က့ၤလၢတၢ်ကမၣ်ဝဲ, တၢ်မနုၤသးတမၤဘၣ်. ဘၣ်ဆၣ်သနာ်က့ နကွၢ်ဖဲပှၤသံအခိၣ်ဃၢၤန့ၣ်ဧါ, အိၣ်ဒီးတၢ်ခီလီၢ်တခါအံၤ ဘီသိၣ်ခီလီၢ် ထွံၣ်ခီလီၢ်တယၤတဘၣ်ဘၣ်တဝဲဒၣ်. အဃိန့ၣ်ဒီး သုမ့ၢ်တနာ်ယကမၤပျးန့ၢ်သု, ပကလူၤဆိတၢ်ခီလီၢ်တခါဒံး, မ့ၢ်ကလဲၤတုၤဘျဲၣ်တၢ်တဲအီၤ. လဲၤတုၤမ့မ့ၢ်တုၤဝဲတၢ်လီၢ်တၢ်ကျဲဝဲန့ၣ်ဒီး ဘၣ်သ့ၣ်ညါလၢပှၤသ့ၣ်ပှၤတဂၤန့ၣ် အိၣ်ဒီးတၢ်ယိၤတၢ်ပျဲၤလီၤ. တဝီသးပှၢ်ဆိကမိၣ်ယလဲၣ်. တဝီသးပှၢ်ကွၢ်တၢ်ကလံၤကျါ ကွၢ်ဃီအဖိဒိၣ်ခွါမဲာ်သၣ်လီၤန့ၣ် ကျဲၤကျါခိၣ်ကျဲၤ, အဖိဒိၣ်ခွါတၢ်တၢ်ကွၢ်လၢနၤလၢတၢ်တဲအီၤ. ပှၤတဘျီန့ၣ် ပှၤဒူဖိတဝီဖိဒီးကွဲထီၣ်သးန့ၣ် အိၣ်ဂၤ 20 ဘျဲၣ်ဘျဲၣ်နၤဧၢ. တဘျီန့ၣ်လဲၤလူၤပျးဝဲဒၣ်တၢ်ခီလီၢ်နၤ, လဲၤလူၤပျးတၢ်ခီလီၢ်ဘျီဒီး သရၣ်န့ၣ်လဲၤလၢတၢ်မဲာ်ညါလီၤ ဒီးအပှၤတဖှဲးန့ၣ် လူၤန့ၣ်, တဘျီန့ၣ် အတၢ်တရံးတရံးလၢတဝီဃၢၤန့ၣ် အတၢ်က့ၤထိထီၣ်ခိၣ်လိၤလၢတဝီသးပှၢ်ဟံၣ်နၤဧၢ. ဝ့ၢ်, ထိထီၣ်ခိၣ်လိၤလၢတဝီသးပှၢ်ဟံၣ်လီၤဒီး ပှၤဒူဖိတဝီဖိတနီၤနီၤလၢကၠီၣ်ထံသးယဲနၤဧၢ. ဒီးတၢ်ခီလီၢ်တခါဒီး ဟဲက့ၤလိၤထီၣ်လၢတဝီသးပှၢ်ဟံၣ်ဖဲလဲၣ်နၤ. ပှၤမ့မ့ၢ်သရၣ်ဘီသိၣ်ဝါပျဲၢ်လၢအကျါတဂၤဒီး တဲဝဲပှၤဒူဖိတဝီဖိန့ၣ် မ့ၢ်ဘၣ်တၢ်တဲမုၢ်အဖါတံၢ်သ့ၣ်, တၢ်ခီလီၢ်တၢ်ခီလီၢ်ဟဲက့ၤလိၤလၢတဝီသးပှၢ်ဒီး ဘၣ်ဘၣ်တဘၣ်ဘၣ် တဝီသးပှၢ်အိၣ်ဒီးအယိၤပျဲၤသ့ၣ်ဝံၤလီၤ. နကွၢ်မ့ၢ်တၢ်တီညါအံၤလီၤသံလီၤဝါထံဧါ, တပိၢ်တၢ်တတဲဘၣ်အိၣ်လၢဟံၣ်လၢဃီဒံးကျိးဒံးကျါအံၤလီၤ. ပှၤဒူဖိတဝီကနၣ်, နာ်အီၤတကဲးကဲး တနာ်အီၤတကဲးကဲး, မ့မ့ၢ်လၢတဝီသးပှၢ်ဒီး ပှၤတဲအီၤယဲမးဒီး ကစၢ်သူၣ်တမုာ်သးတမုာ်မၤတဘၣ် ကစၢ်ဘၣ်ကနၣ်န့ၢ်ဆူၣ်န့ၣ်, တဘျီန့ၣ် တၢ်ခီၣ်လီၢ်ခီန့ၣ် က့ၤဘိးကတုၤဖဲတဝီသးပှၢ်ဟံၣ်ဒီး တၢ်က့ၤတရၢလၢ အဒဲလီၢ်ခံလံန့ၣ် တကပၤန့ၣ် အိၣ်ဒီးပှၤဒဲဖဲန့ၣ်တဖျၢၣ် အိၣ်ပှၤဒဲဖဲန့ၣ်တဖျၢၣ်န့ၣ် တၢ်တဲဝဲဒၣ်အိၣ်ဒီးပယီၤဖိခံဂၤန့ၣ်က့ၤ အတၢ်ဟဲမၤတၢ်လၢတဝီသးပှၢ်နၤဧၢ, ပှၤ မ့ၢ်ဘၣ်ဃးလၢဖုအီၤသဲးကတၢၢ်လီၤယဲနၤ ဟ့ၣ် တဲဝဲဒၣ်, တၢ်ခီၣ်လီၢ်ခါတက့ၤလၢတဝီသးပှၢ်ဟံၣ်ဒီး ထိၣ်ဒီခိၣ်လိၤလၢတဝီသးပှၢ်ဒဲလၢနကပၤ, ဒဲတဖျၢၣ်န့ၣ် ပှၤအိၣ်ဒၣ်ခံဂၤဒီး မ့ၢ်ဘၣ်ဃးလၢပယီၤဖိခံဂၤန့ၣ် ဟဲမၤတၢ်ဖဲအိၣ်တတီၤဖိလံ မ့ၢ်န့ၣ်န့ၣ် ပယီၤဖိခံဂၤန့ၣ် ကဘၣ်မ့ၢ်ဒၣ်လၢပှၤဝံပှၤနါလီၤနၤအံၤဒုး ကၠီညၣ်ပျၢၤတဲအီၤ ဘှီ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  တၢ်တဲအီၤဖု, တၢ်ဂ့ၢ်တၢ်ကျိၤန့ၣ် ပတသ့ၣ်ညါစၢၤဒံးဘၣ်ကဲ ပဟးတဲကြီတဲနါကိၤတသ့ဘၣ်. တဲကြီတဲနါကိၤတသ့ယလဲၣ်, ပှၤခံဂၤန့ၣ် ဟးလၢမုၢ်နၤတၢ်ခံဒီး ယထံၣ်အိၣ်တဘျီခံဘျီလံတဲဝဲဒၣ်. မ့ၢ်ဘၣ်ဃးပှၤတဝီဖိလၢအကျါဒီး အၢဒီး မ့ၢ်ဘၣ်ဃးပယီၤဖိခံဂၤန့ၣ် သးထံၣ်အီၤလၢ ကျဲဆၢၣ်ပူၤကတီၤတဘျီတခီၣ် လူၤဆ့ၣ်မၤဆ့ၣ်န့ၣ် သးကးအီၤန့ၣ်လဲၤဖဲလဲၣ်, အတၢ်ကွၢ်ဃီၤသးဘျး တတဲဆၢသးဘၣ်, ကဘၣ်မ့ၢ်ဒၣ်ပှၤယိၤပျၢ် ပှၤပျဲၢ်ဟးဃုအီၣ်ဃုအီတၢ်တကၠိကၠိတၢ်ဟီ, ပှၤမ့ၢ်ဘၣ်ဃးလၢကၠီမ့ၢ်ဒ်သ့ၣ်ညါလဲၣ်လံ ပယီၤဖိခံဂၤန့ၣ် တမ့ၢ်လၢပှၤဝံပှၤနါဘၣ်, တၢ်တမ့ၢ်လၢပှၤတၢ်အူတၢ်ပီအိၣ်ဝဲ ပှၤခံဂၤန့ၣ် တၢ်မၤကဲဒၣ်ပှၤကညီလၢပှၤဘိမုၢ်ပှၤဖၢမုၢ်အီၣ်ညါဖီဝံၣ်, အဃိန့ၣ် ပှၤဒ်န့ၣ်ကလုာ်န့ၣ် အီၣ်ညါဖီဝံၣ်ယဲ အီၣ်သ့းဝံၣ်ယဲ, အဝဲစဲးဒၣ်တၢ်ဆၢတၢ်ဆံၣ်, အဃိန့ၣ်လၢညါအိၣ်တဘျီန့ၣ် ကၠီမံတၢ်တဲအီၤပှၤ, ဖုသ့ၣ်ဧၢ ဒူဖိတဝီဖိသ့ၣ်, ယတၢ်ဆိကမိၣ်မ့ၢ်တကမၣ်အီၤဒီး ပယီၤဖိခံဂၤန့ၣ် တမ့ၢ်လၢပှၤဝံပှၤနါဘၣ်လဲၣ်, တၢ်တမ့ၢ်လၢအိၣ်ဒီးအတၢ်အူတၢ်ပီ, လၢမဟါတနံၤန့ၣ် ယထံၣ်အီၤယမၢ်, အတၢ်ကၠီၤလၢဝၣ်ဖးထီတဘိ, ယကိးဝဲသ့ၣ်ညါက့, မ့ၢ်ဘၣ်သးမ့ၢ်လဲၣ် ယတဲအီၤဒီး ယသံကွၢ်အီၤဒီး, တဲဒၣ်ကလဲၤ ပက့ၤအီၣ်ဝဲတခိးသၣ်, အတဲဒၣ်ဒီးသးမၢ်, အဝဲဘျီခီၣ်ဒီး အဝဲအီၣ်ဃုာ်ဘၣ်သ့ဒံးယၤယဲ, တဲဒၣ်မုၢ်မုၢ်နီၢ်နီၢ်လီၤ ယဆိကမိၣ်တမ့ၢ်ဝဲဝံဝဲနါဘၣ်, မ့မ့ၢ်ဖုအီၣ်သ့ၣ်တၢ်တဲနဟးတဲကြီနၤတဲနီၢ်ကၠိရ့နီၤ, နအီၣ်ဘၣ်သ့လီၤ နကတဲနတမူတကိးလီၤတံၢ်လီၤ နကတဲပလဲၤအသးန့ၣ်န့ၣ်ဟါ တဲပလဲၤဘၣ် ဖုအတၢ်မံၤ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 ဂ့ၤဒီး, ကၠီညၣ်ပျၢၤတဲအီၤ ဘၣ်လံဘၣ်လံဘၣ်လံပှဲၤန့ၣ်, တမံၤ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 ဒီး, လဲၤမဲာ်တံၤမး ပကသံကွၢ်သံဒီးတၢ်ဂ့ၢ်တၢ်ကျိၤယလဲၣ် မ့မ့ၢ်သပှၢ်ကတၢၢ်ဒီး ပမ့ၢ်ဘၣ်ဖီၣ်ဒီးပကဖီၣ်လီၤ ပှၤတဘျီန့ၣ်ပှၤလဲၤ, လဲၤဘိးရိဘိးနၤထံၣ်ဝဲလၢတၢ်သွံၣ်န့ၣ် တၢ်လီၤဆီဒၣ်လၢ သဝီဝဲဒၣ်လၢတကွံကျိးနၢ်ပၤထံးဖဲန့ၣ် အိၣ်ဒီးဝၣ်ခိၣ်ဖဲန့ၣ်တခိၣ်, တဘျီဝဲတလဲၤဘျီဃီလၢဒဲးဘၣ်, အဝဲလဲၤဘၣ်လၢဝၣ်ခိၣ်ခီၣ်ထံးန့ၣ် လဲၤလူၤပၠးတၢ်သွံၣ်အီၤန့ၣ် ကွၢ်ထံၣ်ဖဲဝၣ်ခိၣ်ခီၣ်ထံးန့ၣ်, ပှၤကဲလီၤညါတၢ်တဲဝဲဒၣ်ပှၤပှ့ၤန့ၣ်တဘိ, တဘိတဘိ, ဝဲ, မ့ၢ်ဖုအီၣ်သဲးကွၢ်ဒီး အၢ လီၤတံၢ်လံ, မ့မ့ၢ်လၢပှၤခံဂၤဒီး ပှၤဝံပှၤနါဒီးလီၤတံၢ်လံ, ဘျးလီၤပှၤကညီပှ့ၤန့ၣ်ကွၢ်ထံၣ် အိၣ်တဘိခံဘိညါန့ၣ်ကွၢ်ထံၣ်, တၢ်မနုၤတဘိဒီးတဘိဃီလီၤ အိၣ်တကုာ်ခံကုာ်ညါန့ၣ်ကွၢ်ထံၣ်တဝဲ, ဝ့ၢ်တၢ်သွံၣ်လီၤပှီၤယုၢ်ဒီး ပှၤတဝီဖိတနီၤနီၤကွၢ်အၢမ့ၢ်နီၤယဲ တနီၤနီၤတနာ်ယဲဘၣ် တၢ်ပှ့ၤဂၤတလီၤဃာ်ပှၤကညီပှ့ၤ လီၤဃာ်လၢဆၣ်ဖိကီၢ်ဖိပှ့ၤ, မ့ၢ်အတၢ်လဲၤဝဲဒၣ်ထွံၣ်ဖိထိးဖိအသူၣ်အပှ့ၤတကၠိကၠိဧါ, တမ့ၢ်ဘၣ်တမ့ၢ်ဘၣ်, ပှၤမ့ၢ်ဘၣ်ဃးလၢ သရၣ်ဘီသိၣ်ဝါဒီးနံၤမုၢ်လံ, မုၢ်လံမုၢ်လံဆိကမိၣ်ထီၣ်ဝဲလၢသး တဝီသးပှၢ်ဒီးအဖိဒိၣ်ခွါခံဂၤဒီး ကဲတၢ်ပှၤကညီလၢတတဲာ်ဖျုဖျုဘၣ်, တမၤတၢ်လၢတုၤလီၤတီၤလီၤဘၣ်, အဃိန့ၣ် ပှၤတယူးယီၣ်ပာ်ကဲဘၣ်, ပှၤနာ်အီၤတသ့ဘၣ်, မ့ၢ်ကဲတဝီသးပှၢ်န့ၣ် ကပၢကပြးထီၣ်တၢ်မတၤဒ်လဲၣ်, မ့ၢ်ထီၣ်လီၤဖါတံၢ်လီၢ်သ့ၣ် တလီၤဆီဒၣ်ဖါတံၢ်ယဲဘၣ်, နံၤမုၢ်လံ, မုၢ်လံမုၢ်လံနီၤ, ပှၤပမ့ၢ်တဲလၢပယီၤဖိခံဂၤန့ၣ် တၢ်တဲတၢ်တဂီၤန့ၣ်ဒ်တၢ် ကစၢ်ဂဲၤဆၢထၢၣ်တီၢ်လီၤတၢ်ယီၤ လၢဂၤန့ၣ်တီၢ်လီၤမှံသၣ်အံသၣ် လၢဂၤဒိၣ်လီၤတၢ်ဖံးတၢ်ညၣ် အဝဲသ့ၣ်သ့ၣ်ခံဂၤန့ၣ် အဝဲလဲၤဃုအီၣ်ဘၣ်ကဒီးလၢအဝဲလဲၤဃုအီၣ်ဒီးတဝီသးပှၢ်ထွံၣ်လီၤ. တၢ်တဲဒၣ်လဲၤဃုအီၣ်တဝီသးပှၢ်ထွံၣ်န့ၣ် လၢထွံၣ်ဖးသူတဒု, ထွံၣ်န့ၣ် အပျ့ၤသူ အဆူၣ်န့ၣ်ကဘၣ်သူခဲလၢာ်, တဘျီန့ၣ်ကဘၣ်မ့ၢ်ထွံၣ်လၢအဖး, ထွံၣ်ဖးသူန့ၣ် ပှၤမ့ၢ်အီၣ်န့ၣ် တၢ်တဲဝဲဒၣ် ဒ်သိးလၢအဂ့ၤကသံၣ်ဂ့ၤကပၢ်ဒိၣ်မးနီၤ, လၢန့ၣ်တီၢ်လီၤမှံသၣ်ခီခီ, လၢန့ၣ်ဒီးသွဲၣ်လီၤပၠးခီခီ ဘိလီၤပၠးတခွဲးခွဲး တခွဲးခွဲးနၤ ပှၤအသကိးလွဲၢ်တဂၤန့ၣ် တၢ်တဲအီၤ ပှၤတၢ်တဲအီၤ သငယ်ချင်း နတၢ်လဲၤဃုအီၣ်တယါသူကံ, နလဲၤဃုအီၣ်တဝီသးပှၢ် အထူၣ်ယဲဒီး ပှၤမ့ၢ်သ့ၣ်ညါဒီးပှၤကူးပျိဝဲတဲဝဲဒၣ်, ကူးပျိဝဲလဲၣ် တၢ်တဲအီၤ တဝီသးပှၢ်မၤသးတဘူၣ်ဘၣ်တဲဝဲ, တဝီသးပှၢ်မၤနၤတဘူၣ်ဘၣ်လၢကျဲဒ်လီၤ, တဲဝဲဒၣ် ယဲ ပသ့းထူဘိန့ၣ်ထံၣ်ဧါ ပသ့းထူ ဒ်လဲၣ်န့ၣ်ပသ့းထူဘျီတဲဝဲဒၣ်, တဝီသးပှၢ်ဟ့ၣ်ယၤမး, ဟါ တဝီသးပှၢ်ဟ့ၣ်နၤ, အိၣ်ပှၤကလဲၤနၤပသ့းထူယဲန့ၣ်ယဲလဲၣ်တဲဝဲ, ခီဖျိလၢ ယလဲၤထံၣ် ယလဲၤသ့ၣ်ညါဘၣ်တဝီသးပှၢ်တၢ်ခူသူၣ်ဃိန့ၣ်ဒီး ဒ်သိးယတတဲဖျါတၢ်ဂ့ၢ်တၢ်ကျိၤန့ၣ် အဝဲဟ့ၣ်ယၤလၢ အပသ့းထူတဘိအံၤ, အဃိန့ၣ် တခါခါအံၤ သးဃုအီၣ်ထွံၣ်တဒုနာ်က့သ့ၣ်ဒီး တဝီသးပှၢ်တမ့ၢ်လၢဟဲမၤတူာ်မၤတၢ်ဝဲဘၣ်တဲဝဲဒၣ်, မ့ၢ်အီၤန့ၣ်န့ၣ် ယန့ၣ်ဘၣ်ပိာ်ဘၣ်ပိာ် တဲတကတၢၢ်ဒီး တဝီသးပှၢ်လၢပှၤဒူဖိတဝီဖိလၢတၢ်ချၢန့ၣ် သီၣ်နံၤနူနံၤနူနံၤနူ, ဝဲ ပှၤဒူဖိတဝီဖိဟဲဝဲ, တဘျီန့ၣ်ဝဲသ့ၣ်န့ၣ် ဂဲၤဆၢထၢၣ်ဆဲးထီၣ်နၢ်လံနၤ, ကွၢ်တၢ်လၢတၢ်ပူၤဃိန့ၣ် ယၢ်ဟီ ယၢ်ဟီယၢ်ဟီ ထံၣ်ဝဲတဝီဖိဟဲတဖှဲးဒီး နီၣ်လဲၤနီၣ်တီၢ်ဒီးဃ့ဒီးကွၢ်ကလၢ်နၤဝ့ၢ်, ခွါဘျီနၤ မ့ၢ်တၢ်ဟ့ၣ်တဝီသးပှၢ်ဒီးပဃုအီၣ်ထွံၣ်, ဖဲမဟါတနံၤ မ့ၢ်ဘၣ်ဃးလၢကၠီမၠၣ်န့ၣ် ထုးထွဲပခံတဲပၠး တဝီသးပှၢ်ဃီနၤဧၢ, ပှၤဟဲဖီၣ်ဝဲလီၤဒီး ဟ့ၣ်ဝဲအိၣ်ဃီ ကွၢ်ကၠူၣ်ဆိဝဲယၤဒ် ကဲ မ့ၢ်ဘၣ်ဃးလၢ တၢ်တဲဝဲဒၣ် မ့ၢ်ဘၣ်ဃးလၢသရၣ်ဘီသိၣ်ဝဲန့ၣ် ကဲကဲတဝီသးပှၢ်, နကမၤယဲလီၤဒီးဟဲတုၤလၢလံ, မ့ၢ်ဘၣ်တရီဒီးတရီ မ့ၢ်ဘၣ်ဖီၣ်ဒီးဖီၣ်လီၤတဲဝဲဒၣ်, မ့ၢ်ဘၣ်သမံသမိးဒီးသမံသမိးလီၤ. တဘျီဒီး မ့ၢ်ဘၣ်ဃးလၢပကတဲမး တဝီသးပှၢ်ဒီးကဲတမံၤမံၤမ့ၢ်ဒီး ပမ့ၢ်ဘၣ်ဖီၣ်ဒီးဖီၣ်လီၤနီၤ, မ့ၢ်ဘၣ်ဃးလၢကၠီညါပျၢ်တၢ်တဲအီၤဖါတံၢ် တၢ်တဲအီၤမုၢ်ဂၢ်သ့ၣ်ဖါတံၢ်သ့ၣ် တဝီသးပှၢ်, အဃိန့ၣ် ပမ့ၢ်ဖီၣ်န့ၣ် တဘၣ်လိၣ်မၤဆူးမၤဆါတ့ၢ် ပကဘၣ်ဖီၣ်တမူ ပကဘၣ်သမံသမိးလီၤတံၢ်မးတၢ်ဂ့ၢ်တၢ်ကျိၤန့ၣ် အမ့ၢ်ထဲလဲၣ်တမ့ၢ်ထဲလဲၣ်, ဘၣ်မနုၤဃိလဲၣ် ကၠီညါပျၢ်န့ၣ် ကဘၣ်တၢ်ဘီဒီးတၢ်ဂ့ၤတၢ်အၢတၢ်ကြၢးတကြၢးဒ်သ့ၣ်ညါဝဲက့လီၤ. အဃိန့ၣ် ကလိၣ်လိၣ်န့ၣ် ကဖီၣ်ဝဲညီတဂၤန့ၣ် ဘၣ်သမံသမိးလီၤတံၢ်မး, တဘျီတခီၣ်န့ၣ် ပှၤကညီပှၤဂ့ၤလီၤ တဘျီခီၣ်အဝဲပိၢ်ထီၣ်သးလီၤစိၤစိၤယဲန့ၣ်အိၣ်ဒီး, တဘျီခီၣ်န့ၣ် ပှၤအၢ အဝဲမၤသးနီၢ်မၢၤလၢလီၤနၤဒီးအိၣ်ဒီးက့တဲဝဲဒၣ်, အဃိန့ၣ် တမံၤမံၤမ့ၢ်မ့ၢ်န့ၣ် တၢ်ခဲလၢာ်န့ၣ် နကွၢ်လၢမဲာ်နဆၢတဲာ်တသ့ဘၣ်တဲဝဲဒၣ် တဘျီန့ၣ် မ့ၢ်ဘၣ်ဃးလၢ ပှၤ ကၠီမၠၢ်န့ၣ် ကဲတၢ်တၢ်ကၠီ မၤယဲလၢတဲ, ကဲတမံၤမံၤမ့ၢ်မ့ၢ်ဒီး ကၠီညါပျၢ်ဒီး ကဲ တရံးတရံးတဲဝဲ, ပကဝဲဒၣ်ဒဲဖျၢၣ်လီၤ. တၢ်သီၣ်တနံၤ ပယီၤဖိလၢဟံၣ်ပူၤယါန့ၣ် ခိးဒၣ်နတတၢၢ်ဘၣ်ယတၢၢ်လီၤတဲဝဲ, ဝဲခိးယဲၢ်သုတဲဝဲ, အိၣ်ခိးချၢဘၣ်ညီလီၤဖဲလီၢ်ခံန့ၣ် အကဲယၤလံ, ဖဲစံာ်ပျီပူၤတၢ်လီၢ်ခံဖဲန့ၣ်ကပၤန့ၣ် ကဲဒၣ်ကံ ကဲဒၣ်ကံ ပှၤခီၣ်ဘၣ်တဲာ်လၢခီၣ်ဘိနၤလၢသ့ၣ်ညါဘၣ် ခီၣ်နၢတဲာ်နၤတဲာ်ကဲလံနၤ ဝဲပှၤတဲပယီၤဖိကံလံ, ပယီၤဖိကံလံ လူလီၤလူ လူလီၤလူဝဲ, ပှၤလူလံနၤ, ဟ့ၣ်ဂီၤဒံး, ခနၣ်န့ၣ်အိၣ် ခနၣ်န့ၣ်အိၣ် ပှၤတဲ, ခိးခိး ပတုာ်ဝဲန့ၣ်, ပတုာ်လဲၣ် ပယီၤဖိကဲန့ၣ်အပျဲၢ်က့ ဖးပျဲၢ်ကံဒီးကံ ကံဒီးကံန့ၣ် တဘျီန့ၣ်တၢ်တဲပှၤ, ကၠီညါပျၢ်န့ၣ် ခးပီဒီးကျိလၢမုၢ်ပာ်ဖီနၤဧၢ ခးပီဒီးကျိလၢမုၢ်ပာ်ဖီလီၤန့ၣ် ပှၤလၢန့ၣ်ခံဂၤဒ်ကံ တကံအီၤဒံးဘၣ်နီၤ ပှၤလူၤမ့ၢ်ချုးဒုးမၤသံဝဲ ဖီလီၤတၢ်တဲအီၤခွါဧၢ, တၢ်လဲၤဃုအီၣ်မးမးပှၤထွံၣ်တဒုလီၤ ဒီးပှၤလူၤမၤသံအီၤဘၣ်ဘၢမ့ၢ်ဝဲလဲၣ်ဒၣ်အံၤ, ပယီၤဖိန့ၣ် ပှၤကတၢၢ်လံနၤ လဲၤသကိးဘၣ်ပှၤခွ့တဒုလီၤဒီး တကိးလီၤဒီးအပှၤ ကံလံ, ယၤန့ၣ် ပဒိးပဒ့အနံၣ်နူနံၣ်နူနံၣ်နူ ကကွဲးကမၣ်ကၠီနၤဒၣ်, တနၤ အိၣ်ဃိးဒိအိၣ်ဃိးဒိသ့ လဲၤဃုအီၣ်ပှၤထွံၣ်မ့ၢ်ဆူၣ်ယၤတဲဝဲ ပဒိးပဒ့တၢ်စံၣ်ပၠးကီကီ တဲပၠးကီကီနၤ ပှၤ တဘျီန့ၣ် ပှၤဒူဖိတဝီဖိဒီး ကွၢ်ထီၣ်ဝဲဒၣ် အါ ပှၤခံဂၤဒ်ပျၢ်လိာ်သ့ ပျၢ်လိာ်သ့ဘၣ်တဲဝဲ, တဘျီန့ၣ် ခးတၢ်ဝဲခံဒီးကျိန့ၣ် ခးဝဲမ့ၢ်ဘၣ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 ်သ့ၣ်မး လၢန့ၣ်ခံဂၤတၢ်ပူၤဂ့ၤက့ၤ, က့ၤဒီးပှၤတကွၢ်လီၤခံတကျၢၤ ပှၤခးထီၣ်ကျိတဘၣ်ယံၤဘၣ်နၤတဲဝဲဒၣ် တဘျီဒီးမ့ၢ်ဘၣ်ဃးကၠီညါပျၢ်တဲ ဟ့ၣ်ခးကျိကဲန့ၣ် ကဘၣ်အီၤကသံဘၣ်ဖုးထီၣ်, တမံၤမံၤတမံၤမံၤဒီး ဖီၣ်တမူအီၤ ဖီၣ်တမူအီၤတဲဝဲ, ပှၤဒူဖိတဝီဖိတနီၤဖီၣ်တမူမ့ၢ်ဧါ လၢပစွ့ပမၠိသံ ပသူၣ်မုာ်သးမုာ်ဝဲလဲၣ်, သုစွ့သုမၠိသံန့ၣ် သးသ့ၣ်ညါတဲဝဲဒၣ်, ဒ်လဲၣ်ဒ်လဲၣ် ပတုာ်ဆိဘၣ်ကၢ, ခးလၢတဂ့ၤ, က့ၤလူၤညါန့ၣ် ဖီၣ်တမူကဲလံတဲဝဲ, ပှၤန့ၣ်ဖးပယီၤခံဂၤန့ၣ် က့ၤ က့ၤက့ၤက့ၤဘူးဒီးကတုၤလၢ ပှၢ်ကတီၢ်ထံးန့ၣ် ပှၢ်လၢဝဲတဂၤန့ၣ် လဲၤစံၣ်တဲာ်ဒီးသ့ၣ်ဒ့မ့ၢ်န့ၣ် တခိၣ်ဃဲၤ ကစံၣ်ကွၢ်လီၢ်ခံ စံၣ်ကွၢ်လီၢ်ခံဒီးအိၣ် အဝဲကိးအမ့ၢ်လၢ ငါလံငါထိဧါ ပှၤခီၣ်ဘ့ၣ်လ့ၤမးတက့ၢ်န့ၣ် ပှၤကဲန့ၣ်ဂဲၤထၢၣ် ခိးယဲခိးချုးဘၣ် အံၤဒ်ပှၤလူၤဝဲမ့ၢ်ချုးပှၤမၤသံဝဲ တၢ်သီၣ်တၢ်တဝီသးပှၢ်န့ၣ် ဟဲတုၤယဲသ့ၣ် အိၣ်ခိးလၢတၢ်မဲာ်ညါလံ ဖဲသ့ၣ်ဖးဒိၣ်တခီန့ၣ် ဟဲဂီၤဒံး ခနၣ်န့ၣ်အိၣ်တဝဲ မသွါန့ၣ် မစံၣ်န့ၣ်တဝဲ စံၣ်နီၢ်ကဲရံတဝဲ တဝီသးပှၢ်ပညီတကျိၤန့ၣ် ပှၤလၢန့ၣ်ခံဂၤန့ၣ် ဘၣ်လီၤတဝီသးပှၢ်လံ မ့မ့ၢ်တြီဒူဖိတဝီဖိဒ်ဟဲစံၣ်ဒံးအိၣ်ဒံးဖးယံၤဖိညါန့ၣ် တၢ်ပှၤပျံၤတၢ်န့ၣ် မ့ၢ်စံၣ်ချ့မးနၤ ဝဲတၢ်တဲအီၤ ဘၣ်ဃးတဝီသးပှၢ်ဧၢ ဝံသးစူၤလီၤ မ့ၢ်ဘၣ်ဃးလၢတၢ်ခူသူၣ်လီၤန့ၣ် သးတတဲပျးအီၤညီနီတဂၤဘၣ်နာ်အီၤယၤ ဝံသးစူၤနာ်အီၤယၤ တၢ်တဲအီၤ တဝီသးပှၢ်နဲၣ်လီၤကျိဖုၣ်န့ၣ် ဟဲ တၢ်ဂ့ၢ်တၢ်ကျိၤန့ၣ် တၢ်လၢဟီၣ်ခိၣ်ချၢ တၢ်လၢယနာ်အီၤန့ၣ် ကဲဒၣ်ပှၤသံလီၤ ပှၤသံကၠိၣ်လီၤသးနာ်အီၤ မ့မ့ၢ်ပှၤမူဒ်သိးနသုသးတနာ်ဘၣ် တပျၢ်ဖိန့ၣ် ကျိပာ်အိၣ်ထီၣ်လံနၤ ကျိပာ်အိၣ်ထီၣ်ဖဲန့ၣ် ခံထံၣ်ဒီး ပယီၤဖိခံဒ်န့ၣ်ရၢၢ်လီၤပြူဒီးသံ ပှၤသံလီၤဒီးပှၤတဝီဖိဒီး ကညီပျၢ်ဟဲတုၤနၤ တၢ်တဲအီၤဖါတံၢ် နန့ၣ်နလဲၤခးထီၣ်ကဲလဲၣ်ဒၣ် ပကဖီၣ်တမူဒီး ပကသံကွၢ်တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီးနဒၣ်အံၤဖဲလဲၣ် တၢ်တဲအီၤဖိဒိၣ် တၢ်လၢနကဲထီၣ်တဝီသးပှၢ်အံၤန့ၣ် တၢ်ခိတၢ်နၢ်နကဘၣ်တဲာ်တဲာ်ဖျုးဖျုးလီၤ. နမ့ၢ်တတဲာ်တဲာ်ဖျုးဖျုးဘၣ်န့ၣ် ပှၤတယူးယီၣ်ပာ်ကဲနၤဘၣ်. ဒီးနကပၢပြးဝဲညါနကသ့ၣ် တဲဝဲဒၣ်တကဲထီၣ်တၢ်မုာ်တၢ်ခုတအိၣ်ဘၣ်မး တဲဝဲဒၣ်န့ၣ် ပှၤလၢတၢ်ကမၣ်အိၣ်န့ၣ် နပုၢ်ဂ့ၤနဝဲၢ်ဂ့ၤ ပှၤတဂၤတဂၤဂ့ၤ တၢ်ကမၣ်န့ၣ် တၢ်ကမၣ်အိၣ်လီၤ. မ့ၢ်ဘၣ်ဃးကၠီညါပျၢ်ဒီးတၢ်လီၤမၢမၢ်ယံၤဒီး ဘၣ်ယၤတဝီသးပှၢ်သးဖါတံၢ်တဂၤဒီး လီၤဂာ်ဒီးအိၣ်တဆူၣ်အိၣ်တချ့ ဒီးဟဲတုၤလၢတၢ်မဲာ်ညါလၢတုၤစ့လၢနၤ တၢ်န့ၣ်လီၤကမၢကမၣ်ယံၤနၤ ပှၤမ့ၢ်ဘၣ်ဃးလၢပှၤဒူဖိတဝီဖိဒီးကျၢၤသးဒၣ်ဝဲပယီၤဖိခံဂၤန့ၣ် ဘၣ်ပအိၣ်လဲၤကျၢၤသးဒၣ်ယၤ မၤသံဆွေမျိုးန့ၣ် ပှၤတၢ်ယိၤသံလံ တၢ်ယိၤသံလံဝဲဒၣ် ဝဲ မ့ၢ်ဘၣ်ဃးလၢကၠီညါပျၢ်သူၣ်တမုာ်သးတမုာ်ဘၣ် တဝီသးပှၢ်တဲကဲကဲကဲ ဒူဖိတဝီဖိသ့ၣ် တၢ်ဂ့ၢ်တၢ်ကျိၤဒီးဝံၤလံစ့လံတဲဝဲဒၣ် မ့ၢ်ဘၣ်ဃးလၢပှၤယိၤပှၤပျဲၤကဲ သုကဘၣ်လဲၤခူၣ်လီၤတဲဝဲဒၣ် အဃိန့ၣ် မ့ၢ်တခိၣ်န့ၣ် လဲၤစၢၤလၢပှၢ်ကတီၢ်ထံး လၢပှၢ်ပူၤလၢနတကုာ်တၢ်တၢ်အိၣ်ဘၢလၢမုၢ်မုၢ်နီၢ်နီၢ် တဘၣ်လိၣ်ဆးမသးမၤဂ့ၤမၤဝါထူဖးသးကမဲာ်နီတစဲးတဂ့ၤ, ပှၤအၢသံယဲၢ်တဝဲဒၣ်. ပှၢ်ဖဲဝဲဒူဖိတဝီဖိဆၢထၢၣ်တဲထီၣ်သကိးတၢ်ဖၢမုၢ်န့ၣ်, ကၠီညၣ်ပျၢ်န့ၣ် မဲာ်သၣ်ချံလဲၤကျ့ဝဲလၢတၢ်ကတီၢ်ထံးလံန့ၣ် ထံၣ်ဖုသးပှၢ်တၢ် အကီၢ်သၣ်ဃံယီၢ်န့ၣ်ခံမညီ, အိၣ်ဝဲအံၤ အိၣ်ဝဲဒီးအသူန့ၣ် မၤသးဝါဒုးအါဒိၣ်မး, ကွၢ်လၢပိၢ်စီၣ်န့ၣ် ကအိၣ်လၢ 60 ဘျဲၣ်ဘျဲၣ် ဘူးဒီး 70 ယဲၢ်လံ, အတၢ်လဲၤဝဲဒၣ်လၢဖဲနၤပှၢ်သံတဘိန့ၣ်, ကွၢ်ထံတဖၠၣ်ဖိဖျါဆ့မဲာ်ဒီး ဖုသးပှၢ်န့ၣ် အတၢ်လီၤမၢ်နီၤ, ဟ့ၣ် မ့ၢ်ထံၣ်တမှံဒီးဟါ, တဘျီန့ၣ် ပှၤဒူဖိတဝီဖိလၢတဂၤလၢတၢ်ဖံးတၢ်မၤတၢ်ဖံးတၢ်မၤဒီးပှၤလဲၤန့ၣ် တဘျီကၠီညၣ်ပျၢ်န့ၣ် လဲၤဝဲဖဲအလီၢ်ဖဲထံၣ်ဝဲဖုသးပှၢ်န့ၣ်, လဲၤစၢ်ကွၢ်ထီၣ်ယၢ်ဟီ, ယတထံၣ်အဖုသးပှၢ်န့ၣ် လဲၤစၢ်ကွၢ်ထီၣ်ယံာ်ထီၣ်, ယလၢပှၢ်ယိၤပူၤတစဲးဝံၤလီၤန့ၣ်, ထံၣ်တၢ်လီၤတိၢ်လီၤဆီဘၣ် ကဟဲက့ၤဒီး တၢ်သီၣ်ထီၣ်လၢလီၢ်ခံန့ၣ်, တၢ်လံ, အိၣ်ခိး အိၣ်ခိး အိၣ်ခိးဖုဒီး ပှၤဝဲဖုမၤစၢၤဖုနၤ, ကွၢ်လီၢ်ခံန့ၣ် ထံၣ်ဝဲဖုသးပှၢ်တၢ်န့ၣ် ဖုသးပှၢ်ပှၤမဲာ်သီနါသီထံၣ်ဘၣ်နီတဘျီတၢ်နၤ မ့ၢ်ဘၣ်ဒီးတၢ်ယိၤတၢ်ပျဲၤဟီဧါ, လၢနကိးဒ့ဝဲသးဒ့ဒီလံဒီးကၠီညၣ်ပျၢ်န့ၣ်, အဖုတဝဲဒၣ်, ဒီးနကိးပတုာ်ယၤဘၣ်လဲၣ် နကဲတၢ်မတၤတဂၤလီၤ, နမဲာ်သီနါသီတၢ်လဲၣ် နဟဲလၢပဒူပတွၤမ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်, ပှၤကျိၤလိၤစုလၢ ဝဲဒၣ်လၢစုလိၤဒုးကျိၤဒုးဘၢၣ်စၢၤအံၤလီၤ, ဖုသးပှၢ်မ့ၢ်ဟဲလူၤတဖှီဒုးကခးဝဲယဲၢ်ဆိကမိၣ်နၤ, ဖုသးပှၢ်န့ၣ်လိၤဒုးကံၣ်ဃ့ပြးယဲၢ်လီၤ, မ့ၢ်တဲတၢ်ကတိၤလၢသရၣ်တၢ်အူတၢ်ပီပှၤဖးန့ၢ်နီတဂၤညါန့ၣ်, တၢ်တဲအီၤတၢ်လံၤဝဲဒၣ်, ဖုဒုးတမ့ၢ်လၢဟဲအၢဟဲသီဘၣ် ဖုဟဲဂ့ၤဟဲဝါလီၤ. ဖုဝဲဒၣ်အံၤန့ၣ် တဲဝဲဒၣ်သ့ၣ်ညါလီၤသးလၢနတဝီသးပှၢ်ဒီး နဖါတံၢ်တဝီသးပှၢ်ဒီး နသရၣ် ဘီသိၣ်ဝဲဒၣ်ဘီသိၣ်ဝါတဂၤန့ၣ် ခံဂၤန့ၣ် တဲဝဲဒၣ်, အဃိန့ၣ် ဖုန့ၣ်အမံၤအသၣ်ဒ်ဒ်တဲဝဲဒၣ်, နလဲၤတဲကျၢၤဝဲသ့ၣ်သ့ၣ်ခံဂၤန့ၣ် အဝဲသ့ၣ်သ့ၣ်ခံဂၤန့ၣ် သ့ၣ်ညါလီၤ ဘျီန့ၣ် ဟဲလၢသးအိၣ်တဘျီဃီလီၤ တၢ်တဲအီၤ, တဲဝဲဖု, တၢ်ဂ့ၢ်တၢ်ကျိၤမ့ၢ်အိၣ်ဒီး နလဲၤသ့အိၣ်ဒီး ဘၣ်မနုၤဃိသးဘၣ်က့ၤတဲကျၢၤန့ၢ်နၤလီၤ, နသ့ၣ်ညါလီၤသးအီၤလီၤမ့ၢ်ဧါ သ့ၣ်ညါနာ်က့သ့ၣ်ဂ့ၤ တဲဝဲဒၣ်တမ့ၢ်လၢလီၤဒုးဘၣ် တဲဝဲဒၣ်, ကဲ, တမံၤမံၤတမံၤန့ၣ် ဖါဖုန့ၣ် အိၣ်ဒၣ်သဝီလၢန့ၣ် တဖျၢၣ်သဝီဖိန့ၣ် ကိးပၠးမံၤဖဲန့ၣ် သးအိၣ်ဒၣ်ဒီးသးဒိၣ်ဖု, အဝဲဒၣ်ဖုသ့ၣ်မ့ၢ်နၤန့ၣ်ဟံၣ်န့ၣ်, အဃိဒီးတချုးဖုသးပှၢ်က့ၤန့ၣ် အတၢ်ဟ့ၣ်လီၤတၢ်ဂီၤဖိဒုးပှၤဘံလၢလီၢ်ဘိန့ၣ် ကဲတၢ်တဲအီၤတၢ်လံ, အံၤ ဖုက့ၤလီၤနၤတၢ်ဂီၤဖိတဒု, တၢ်ဂီၤဖိတဒုန့ၣ်, နမ့ၢ်ဒုးလီၤနသွံၣ်န့ၣ်, အဝဲတၢ်ကမၤစၢၤနၤ လၢတၢ်အၢတၢ်သီလီၤဘၣ်တၢ်ကီတၢ်ခဲန့ၣ် တၢ်တဲအီၤ ပှၤတဲကတၢၢ်လၢဖုသးပှၢ်န့ၣ်က့ၤ က့ၤက့ၤလီၤ မၤလၢတပှၤကျါတၢ်ခဲကျါန့ၣ်, ပှၤမ့ၢ်ဘၣ်ဃးလၢတၢ်တဲကၠီညၣ်ပျၢ်န့ၣ် အဝဲဆိကမိၣ်ဒၣ်လီၤတိၢ်လီၤဆီန့ၣ် အ့ၣ်အ့ၣ်ဒီးပှၤတဂၤကိၣ်ကဟဲဟ့ၣ်နၤတၢ်ဂီၤဖိကဲဒုး, မ့ၢ်ဟဲဂ့ၤဟဲဝါတသ့ၣ်ညါလီၤတံၢ်ယဲၢ်ဘၣ်နၤဧၢ, ခံမံၤတမံၤတၢ်အူတၢ်ပီဒုးကျၢၤယဲၢ်နၤ တၢ်တဲဝဲဒၣ် ကၠီညၣ်ပျၢ်န့ၣ် တမ့ၢ်တမ့ၢ်လၢသရၣ်တၢ်အူတၢ်ပီဆူၣ်အံၤဘၣ်, မ့ၢ်ကစၢ်ဂီၢ်တဂၤဒုးသ့မး လဲၤလဲၤက့ၤက့ၤလၢခ့ပူၤလၢပှၢ်ပူၤန့ၣ်, တဘျီန့ၣ် တၢ်ဂီၤဖိဒုးန့ၣ် ပူၤန့ၣ်ဖဲထၢၣ်ပူၤန့ၣ်, တပာ်တၢ်နီတမံၤယဲၢ်ဘၣ် တဘျီန့ၣ်ဝဲဟဲက့ၤနၤ ဟဲက့ၤ, ဟဲက့ၤ ဟဲက့ၤတုၤလၢကစၢ်ဟံၣ်ကစၢ်ဃီန့ၣ် ပှၤကစၢ်ဆ့ၣ်နီၤဆိကမိၣ်ဒၣ်ဃဲဃဲ တၢ်ဂ့ၢ်တၢ်ကျိၤလၢထံၣ်အဖုသးပှၢ်န့ၣ် တလဲၤတဲကျၢၤဝဲတဝီသးပှၢ်ဘၣ် တလဲၤတဲကျၢၤဒၣ် အဝဲဒၣ်သရၣ်ဘီသိၣ်ဝါဘၣ်နၤဧၢ, တဘျီန့ၣ်မ့ၢ်ဘၣ်ဃးလၢပှၤဒူဖိတဝီဖိန့ၣ် သ့ၣ်ညါလၢပှၤယိၤပှၤပျဲၤဒ်တၢ်တဲဝဲဒၣ်ပှၤသံလံ, တဘျီန့ၣ် အဝဲသ့ၣ်သ့ၣ်န့ၣ်သူၣ်ခုသးခုနၤ ဖံးအီၣ်တၢ်မၤအီၣ်တၢ်နၤဧၢ ဒ်သိးလၢညၣ်ပူၤကွံာ်န့ၣ် အိၣ်ဒီးဖဲန့ၣ် ခံနွံသၢနွံန့ၣ် တုၤလီၤလၢတၢ်စူၤလီၤနၤဧၢ, ပှၤတုၤလီၤလၢတၢ်စူၤလီၤ တနီၤနီၤလၢလဲၤဃုလ့အီၣ်ဒ့ၣ်ကဒီးအိၣ်ဒီးတနီၤနၤဧၢ, တဘျီန့ၣ် တၢ်တဲဝဲဒၣ်အဝဲသ့ၣ်သ့ၣ်န့ၣ် အိၣ်ကဒီးဖဲန့ၣ်တယံာ်တမီၢ်န့ၣ် တၢ်တဲကဘၣ်လၢမုၢ်ဘၣ်လီၤဝဲတဟါနၤဧၢ, ကဘၣ်ဖဲ 5 နၣ်ရံၣ်န့ၣ် ပှၤနီၢ်ဒီမါဝၤအိၣ်ကဒီးခံဂၤက့ၤ, ပှၤခံဂၤန့ၣ် အထီၣ်ပှၢ်ဒုးတယံာ်ဒၣ်ယဲၢ်ဘၣ်, အဖိဒုးတအိၣ်နီတဂၤယဲၢ်ဘၣ်, အဘုၣ်ဒီးအထိၣ်အဆီဒုးတကပိာ်ယဲၢ်, ဒီးအပနၢ်န့ၣ်ဖဲန့ၣ်တဒုလီၤ, အပနၢ်န့ၣ် အိၣ်ဒီးအပနၢ်မိၢ်တဒု အပနၢ်ဖါတဒု, အပနၢ်မိၢ်တဒုန့ၣ် ဘၣ်လၢအဖိအိၣ်ဖျဲၣ်န့ၣ် ပှၤအဝဲသ့ၣ်နီၢ်ဒီမါဝၤခံဂၤန့ၣ် သူၣ်ခုသးခုဂ့ၤမးနၤဧၢ, ပှၤဖဲမုၢ်ဘၣ်လီၤန့ၣ် ပှၤလဲၤကွၢ်ပနၢ်ဖိန့ၣ် တၢ်ဘၣ်လၢအဖါ, တဘျီန့ၣ်မၤကဲၤလီၤမ့ၣ်အူမူနီၢ်နီၢ်, ပှၤတၢ်တဲအီၤပိာ်မုၣ်ပှၢ်, ပှၤအံၤဒ်ပနၢ်ဒ်အါထီၣ်ဒီးတဒုလံ တဲဝဲဒၣ်, နီၢ်ဒီမါဝၤခံဂၤန့ၣ် တဲဒၣ်ဖံးအီၣ်တၢ်မၤတၢ်ဒ်လဲၤထီၣ်လဲၤထီယဲၢ်လီၤ, တမ့ၢ်လၢကဲသထ့ဝဲနာ်က့သ့ၣ်ဂ့ၤဒ် မၤကဲအီၣ်ဘၣ်တစဲး လဲၤဝဲရဲၣ်ရဲၣ်ဒ်ကမၣ်တအိၣ်ယဲၢ်ဘၣ်မၤဝဲယဲၢ်န့ၣ် တဘျီန့ၣ် ဟဲက့ၤထီၣ်တုၤလၢဟံၣ်န့ၣ် ဟဲက့ၤထီၣ်တုၤလၢဟံၣ်လၢပူၤလီၤဒီး ပှၤပျဲၢ်အီၣ်မ့ၤအီထံဝံၤန့ၣ် မံဝဲလၢလီၢ်မံခိၣ်န့ၣ် တၢ်ထီၣ်ပှၢ်သၢဒီးသ့ၣ်ညါတၢ်လီၤ. ဘၣ်မနုၤဃိလဲၣ် ခုၣ်ဒုးထံနၢမူဒံးဖီ တဲဝဲဒၣ်တၢ်ဆၢဒိးန့ၣ်ကနဲကၠီဒံး, ဖုလဲၤဖုသူအဝဲဒၣ်ဒီမါဝၤခံဂၤန့ၣ် ဒီးကိးပူၤန့ၣ် အဝဲအိၣ် ကဘၣ်လၢ 8 နၣ်ရံၣ် 9 နၣ်ရံၣ် ဘူးဒီးနၣ်ရံၣ် 10 ဘျဲၣ်နၤ, မံဒ်မံတၢ်န့ၣ်တၢ်တဲဝဲဒၣ် မံတန့ၢ်တဝၢ် တၢ်မၤဖဲနၢ်ကုလီၤကယီကယီန့ၣ် ဘူးဒီးလၢကလဲၤလၢပျုၤကီၢ်ယဲၢ်န့ၣ်နၤဧၢ အိၣ်နၤ တကၠိဖိပနၢ်ကီး ပနၢ်ဒီးကိးက့ၤ, တဘျီန့ၣ်န့ၣ် တၢ်သီၣ်ပူၤပူၤပာ်ပာ် ပူၤပူၤပာ်ပာ်, အသီၣ်လီၤဃာ်လၢဆီန့ၣ်တပျုၤဒံးယဲၢ်နၤဧၢ, ဖုပှၢ်ကံဂဲၤဆၢထၢၣ်ဆ့ၣ်နီၤညါရီၤနၤ, မ့ၢ်ဒီးထိၣ်တဆီဒီးပနၢ်သ့ၣ်တၢ်ကိးတဘၣ်မတၤဒုလဲၣ်နၤ, ကလဲၤကွၢ်ကၠူၣ်ညါတဘျီဖိဝဲနၤ, ပှၤမါဒီးကူၣ်ထီၣ်န့ၢ်လၢသးနါပှၢ်လိၤန့ၣ် ဟ့ၣ်တၢ်တၢ်, ပှၤဖုဖး ပှၤဖုဖး, အိၣ်ခိး ဒီးအိၣ်ခိးတဘၣ်နၤလဲၣ်, ပိာ်မုၣ်ပှၢ်ကလဲၤကွၢ်ဒ် မ့ၢ်ဂုၢ်သ့ၣ်တၢ်ဘီထွံၣ်ဖိထိးဖိဟဲအီၣ်ယပနၢ်ဖိတကၠိၣ်ကၠိၣ်ဝဲ, ဟဲအီၣ်ထိၣ်ဆီဝဲ, ဟ့ၣ်တဲဝဲဒၣ်, တမံၤမံၤတမံၤတၢ်ဂ့ၢ်တၢ်ကျိၤကဲသးလၢပှၤကညီသံ မ့ၢ်ဘၣ်သ့ၣ်တတိၢ်လီၤတၢ်ဝံတၢ်နါတၢ်ယိးတၢ်ပျဲၤတကၠိၣ်ကၠိၣ်ဝဲ, တၢ်ယိးတၢ်ပျဲၤတအိၣ်လၢၤဘၣ်ဧၢ, ပိာ်မုၣ်ပှၢ်တဲဝဲဒၣ်, ပယီၤဖိခံဂၤန့ၣ် အသံလံဒီး တၢ်ယိးတၢ်ပျဲၤသံလံဒီး ယဆိကမိၣ်ဒီးတအိၣ်လၢၤဘၣ်, ကဘၣ်မ့ၢ်ဒၣ်ပှၤဟဲဃုာ်ဝဲဒၣ်, ပပနၢ်ဖိဧါ မ့တမ့ၢ်ပထိၣ်ပဆီတကၠိၣ်ကၠိၣ်ဒီးဟီ အမါတဲလဲၤတဂ့ၤ, တမံၤမံၤမ့ၢ်ကွၢ်ခူသူၣ်ခူလံၤယဲန့ၣ်ကဲလံတၢ်တဲ, နဲဒၣ်နပျံၤနပိာ်မုၣ်ပှၢ်န့ၣ် နအိၣ်လၢဟံၣ်တၢ်တဲ နမ့ၢ်ပျံၤန့ၣ် တလိၣ်လၢၤဘၣ် ယကလဲၤတၢ်လီၤ, ဝဲပကဲတၢ်လၢပိာ်တၢ်ပိာ်ခွါ ပကဲတၢ်ဟံၣ်ခိၣ်ယဲ ပိာ်ခွါသးကဘၣ်ဒူ, နအိၣ်ဒီးနပျံၤနဖုးယဲန့ၣ် ကဲထီၣ်ဝဲလဲၣ်, ပှၤနာ်က့သ့ၣ် ပှၤဃုအီၣ်ဃးတၢ်ညီနုၢ်ယဲလီၤ, မ့ၢ်တဲတၢ်ကတိၤလၢမိၤဆိဘှံးမဲာ်တဂၤယဲလီၤတၢ်တဲ, မိၤဆိဘှံးမဲာ်နီၤ မိၤဆိဘှံးမဲာ် တမံၤမံၤမ့ၢ်နပှၢ် ဝဲဟံးန့ၢ်အပဲပျိဖဲန့ၣ်တခိၣ်, ဝဲကၠီထီၣ်လၢဒၣ်မံဖဲန့ၣ်ဖျၢၣ် ဖးပျဲၢ်ကံလီၤဖဲကီၢ်လီၤဒ့န့ၣ်, ခံနီၤဒ့တဘၣ်လၢကပီၤလီၤက့ဘၣ်နၤဧၢ, တၢ်မၤမူခိၣ်ဒုးလီၤလဲလီၤနၤ, ဝါ နၤလၢကကၠီတၢ်ကိညီကိညီဘူးဒီး ပနၢ်ခံဒုသၢဒုနၤ တၢ်တကိးလီၤနၤဧၢ, တဖျၢၣ်ဖိန့ၣ် မ့ၢ်ဘၣ်ဃးဒီးဝဲတၢ်သူသူနၤ တၢ်ကဲကံၣ်ဖြဲဖြဲ, ကဲကံၣ်ဝဲနၤလၢဆီကပိာ်ပူၤန့ၣ်ဃဲ တဘျီန့ၣ် အဝဲလဲၤစၢ်ကွၢ်ဒီးယၢ်ဟီ ထံၣ်ဝဲဒၣ်ပှၤဆ့ၣ်နီၤဖဲန့ၣ် သူသူသူဃၣ်လၢချၢဃံအပှၤ, မ့ၢ်ပှၤဝဲဒၣ်တမ့ၢ်လၢထွံၣ်တမ့ၢ်လၢထိး ပှၤကညီလံတက့ၢ်ဝဲဒီး ထံၣ်ပှဲၤမဲာ်လီၤ ပှၤဖးပျဲၢ်ဆဲးဒၣ်မံန့ၣ် ဟဲကီးဒ့ ဟဲ, တၢ်တဲ တၢ်ဟုၣ်ဖိဧါ တၢ်ဘျၣ်ဖိဧါ သ့ၣ်ညါဘၣ်, နၤဒ်နဟဲဃုာ်တၢ်ဒ်, နကွဲးကမၣ်လံဝဲ မ့ၢ်တၢ်နနၤညါ ယကခါနၤလၢကျိထံ, ကဲမရၤလဲၣ် ဃၣ်လီၢ်ခံဒၣ်ဝဲ တကၠိဖိန့ၣ် တၢ်တဂၤန့ၣ် ဃၣ်လီၢ်ခံဒီး အဝဲဖုးမၤဆၢဖုးနီၤ, ဟါ, နၤလီၤဧါ တဲဝဲဒၣ်, မဲာ်သၣ်ချံကျိဒီး ကိာ်ပူၤကျိဒီးလံနၤဧၢ ကိာ်ပူၤအါလံနၤဧၢ, တဘျီန့ၣ် တၢ်တဂၤန့ၣ် မ့ၢ်ကၠီၤသူကၠီၤဝါတံာ်အတဘၣ် မဲာ်သၣ်လံလီၤဃာ်, ပှၤကညီယဲလီၤဃာ်တၢ်ဝံတၢ်နါယဲ ဖးပျဲၢ်ဖုးမၤဆၢဖုးဒီး, တကၠိဖိန့ၣ် တၢ်တဲပှၤတၢ်တဂၤန့ၣ် ဟဲကံၣ်တဖှီလံ, ဟဲကံၣ်တဖှီန့ၣ် တၢ်တဲပှၤလၢတၢ်ပျံၤတၢ်ဖုးပူၤန့ၣ် ကျိပာ်အိၣ်ဒီးခးဝဲဒၣ်န့ၣ်, အတၢ်လၢတၢ်ပျံၤတၢ်ဖုးတဆ့ၣ်ဝဲဘၣ်လၢခးတဘၣ်နၤဧၢ တကၠိဖိန့ၣ် တၢ်လီၤကျိပာ်န့ၣ် က့ၤထီၣ်ကံၣ်လၢဟံၣ်ပူၤန့ၣ် ပဲာ်ကံၣ်လၢကၠီ, တၢ်တကျီညါကီး ကီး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 , ပှၤတၢ်တကျီတၢ်ကဟဲအုၣ်ဒီးအုၣ်န့ၢ်ဘၣ်နၤ ပှၤဟံၣ်န့ၣ်ဃ့ယဲတဲဘိစၢ်န့ၣ်, တၢ်တကျီတဖျၢၣ်ဖိန့ၣ် အဝဲက့ၤဝံၤမ့ၢ်မးန့ၣ် သူၣ်တအိၣ်လုၢ်လိာ်သးတအိၣ်လၢၤဘၣ် စုနၢချံလီၤခီနၢချံလီၤကၠီကၠီ, ခိၣ်ကဖီထီၣ်နၤချၢကံၣ်န့ၣ် ကိၢ်တထံၣ်ထံၣ်ကလၢတထံၣ်ချံတထံၣ်နၤဧၢ, နထံၣ်ဧါန့ၣ် ပှၤဖုဘၣ်, ယတဲနၤလံနနၢ်ပူၤတအိၣ်ဘၣ်, လိၣ်က့ၤပသွဲသၣ်ဘ့ၣ်လီၤမးနတၢ်န့ၣ် ဝဲဒၣ်လိၣ်ပသွဲသၣ်ဘ့ၣ်လီၤ မ့ၢ်ကနၣ်နကလုၢ်ဝံၤလီၤနၤ, ပှၤဂ့ၤကျါလံ သးဝဲဒၣ်သးအိၣ်ဒီးသးတၢ်အူတၢ်ပီတစဲးဖိတမံၤယဲ, ပှၤမ့တမ့ၢ်ဘၣ်ဒီး ထီညါကျိၤတဲာ်နၤဧၢ, ဒၣ်ဝဲဒၣ်ဝဲတၢ်ဂ့ၢ်တၢ်ကျိၤဒီး ခဲမုၢ်ဆ့ၣ်ဒီး ပှၤကဘၣ်သ့ၣ်ညါကွီၢ်ဒဲးလီၤ, ယထံၣ်မဲာ်သၣ်လံ ဘၣ်ဝဲဒၣ်တၢ်ယိးတၢ်ပျဲၤ တၢ်မ့ၢ်လၢပှၤဂုၤပှၤဂၤဒီး သ့ၣ်ညါကစီဒီလီၤဒီး ဝဲဒၣ်ဖဲန့ၣ်တဘျီန့ၣ် ပတုၤလၢမုၢ်ဝါထီၣ်တဘျီလီၤန့ၣ်ဒီး ပှၤဒူဖိတဝီဖိဒီးဟဲဒီဒူၣ်ဒီထၢနၤဧၢ, တၢ်မၤတဝီသးပှၢ်ဒီးတဟဲတယံာ်ဘၣ်, ပှၤဒူဖိတဝီဖိန့ၣ် ကဟဲဒၣ်အိၣ်ဂၤ 10 ဘျဲၣ်ဒီး ဝဲတၢ်တီၢ်ဖျီၣ်ဖိဒိၣ်, ဟၢ, ဒီပုၢ်, ဟၢ, ဖိဒိၣ်, ဟၢ, ကိးဒီးယဘၣ်လဲၣ်တဝဲ, ဒီးမနၤကီးကျိပာ်အိၣ်ဒီးထံၣ်ဖျီၣ်နၤန့ၣ်, တၢ်ကျိပာ်အိၣ်ဝဲသ့ၣ် မုၢ်ဂၤသ့ၣ် ဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ် ဒိၣ်ဖုဒိၣ်မုၢ်ပှၢ်, နသုဟဲကွၢ်မး တဝဲဒၣ်အံၤ, လ့ၣ်လ့ၣ်တဝဲ အဝဲလဲၤလၢ ပနၢ်ကပိာ်ပူၤန့ၣ် ပနၢ်ခံဒုန့ၣ်သံ ဒီးအဖိတဒုန့ၣ်ဒုသံလီၤ. တကးဘၣ်ဖဲတၢ်ခိတၢ်ဃၢၤန့ၣ် ဆီလၢအသံဖဲန့ၣ်တဘျုးဘ့ၣ်ညါ, မ့ၢ်အအီၣ်ဝဲအသူၣ်အသးယိယိလီၤ မ့တမ့ၢ်ဟးမၤသံကြီဝဲတၢ်ညါတယၤတဘၣ်နၤ ပှၤမ့မ့ၢ်လၢအမၤဒ်သိးဘၣ်ဖှီၣ်ကၠီဒီး တၢ်ကျီၢ်တဒုဒုပနၢ်တဒုဒု တမ့ၢ်လၢအပှ့ၤဘၣ်ယံၤဘၣ်. ဒီးပှၤတဲဒီးမတၤဒုလီၤနၤန့ၣ်ဟါ, ဒီးနပနၢ်သံလၢာ်ကၠီ, ဒီးနထိၣ်ဖိဆီဖိသံတဘျုးဘ့ၣ်မတၤန့ၣ်ဟါ, ပှၤတၢ်ယိးတၢ်ပျဲၤ တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်ဧၢ, တၢ်ယိးတၢ်ပျဲၤတဝဲ ဒီးတၢ်ယိးတၢ်ပျဲၤယဲလဲၣ် တၢ်ယိးတၢ်ပျဲၤဒီး ပယီၤဖိခဲအံၤန့ၣ် အသံလံဒီး တၢ်ယိးတၢ်ပျဲၤအိၣ်ဒီးယဲအီၤတဝဲ. ဒီးခီၣ်ထံးခီၣ်ဘိခါန့ၣ် ယဆိကမိၣ်က့န့ၣ် ယဆိကမိၣ်ပယီၤဖိသံလၢၤဘၣ်ဒီး တၢ်ယိးတၢ်ပျဲၤတအိၣ်လၢၤဘၣ်. ဘၣ်ဆဲးဘၣ် မဟါကီးန့ၣ် ယထံၣ်ညါအမဲာ်သၣ်န့ၣ် ပှဲၤမဲာ်တဝဲဒၣ်. ထံၣ်လံတက့ၢ် ကၠီသူကၠီဝါတဝဲဒၣ်. မၤရၤလီၤ မၤရၤလီၤတဝဲဒၣ် တဲပျးဒ် ပကလဲၤကိးဝဲပျီဒ် ဒၣ်ပှၤတဂၤန့ၣ် တမ့ၢ်လၢပှၤယံၤပှၤယီၤဘၣ်, အကဲဝဲဒၣ်ကၠီညါပျၢ်လီၤတဝဲဒၣ်. ဟါ, ကၠီညါပျၢ်, ဝဲတနီၤနီၤဒုးခိၣ်ကဖီဒီး, မ့မ့ၢ်ဒီးတၢ်ယၤနၤ, မ့ၢ်ဝဲတဝဲ သးထံၣ်ပှဲၤမဲာ်ဒီး တၢ်လၢကၠီညါပျၢ်န့ၣ် တၢ်တဲလၢညါခီၣ်ထံးခီၣ်ဘိန့ၣ် အဝဲကးဘၣ်တၢ်ဘီလၢယၤယဲ, လၢညါသးထီၣ်ဖၠၣ်သးအိၣ်ဖၠၣ်ဒီးအခါန့ၣ် အဝဲဂဲၤဒၣ်တၢ်အူတၢ်ပီန့ၣ် လၢအသူတကလုာ်န့ၣ် သီခါပှၢ်န့ၣ်တဲအီၤဒၣ်, တၢ်တဲအီၤလၢ ဘၣ်ဃးလၢတၢ်အူတၢ်ပီသူတကလုာ် နတဘၣ်လိၣ်သူတဂ့ၤ, တဘၣ်လိၣ်မၤလိတဂ့ၤ, မၤလၢဖယါတယါတဲဝဲဒၣ်. ဘၣ်ဆၣ်သနာ်က့ဒီးအတၢ်န့ၣ် ပတုာ်ဝဲတတီၤဖိလံ. တုၤလၢအဝဲရိၣ်ဝဲတၢ်ဘီဟဲက့ၤလီၤဒီး အဝဲဂဲၤဝဲဒီး ယဆိကမိၣ်ဂဲၤတၢ်အူတၢ်ပီသူသ့ၣ်ဒီး အဝဲထ့သူၣ်ထ့သးတနံၣ်အမ့ၢ်အမၤကမၣ်တၢ်ဒုၣ်တၢ်ထုးဃီ, တၢ်သိၣ်တၢ်သီဃီ, အဃိန့ၣ် အဝဲဟဲဝံဟဲနါထီၣ် တဲဒီးယန့ၣ်ဒုး ပှၤဂ့ၤလၢသဝဲဒၣ်သးအိၣ်ဒီးသးတၢ်အူတၢ်ပီတစဲးဖိတမံၤ အဝဲမ့တမ့ၢ်အသးတပူၤဘၣ်တဲဝဲဒၣ်, တဲဂ့ၤလီၤသးယန့ၣ်အိၣ်လီၤတၢ်အူတၢ်ပီန့ၣ်, ပှၤဒူဖိတဝၢ်ဖိတနီၤနီၤနၤယဲ တနီၤနီၤတနၤယဲ ပှၤဒီးဖိဒိၣ်မ့မ့ၢ်နီၢ်ဒၣ်ယၤဒၣ်အံၤ, ဒီးယကွၢ်ဘၣ်ယၤဖိဒိၣ်ညၣ်ပျၢ်ဒီး ပှၤမူနီၢ်ဒီးတဂၤ ယတဲဒၣ်သူၣ်က့သးပှၢ်ဒီးနံၤဒီးအ့ဒီး ဟါမၢ်စၢၤဝဲညီဒီဒူၣ်ဒီထၢဒၣ် နထံၣ်ထိဝဲတမ့ၢ်ဝဲလဲၣ်နၤဒ်ဒီး, ခံမံၤတမံၤန့ၣ်ဒၣ် နတတဲဒီးတဝီသးပှၢ်ဒိၣ်ဒိၣ်ဘၣ် ကနကွၢ်တမုာ်ဃုာ်ဒီး ပှၤဖိဒိၣ်ခဲလၢာ်ဒီး ကဲန့ၣ်တဘၣ်ယဲၢ်ဘၣ် တၢ်တဲအီၤဖိဒိၣ် တၢ်တဲအီၤမုၢ်ဂၤဖါတံၢ်, တုၤဒၣ်လဲာ်ယဘၣ်သူၣ်ဒိၣ်သးဖျိးတဝီသးပှၢ်န့ၣ် ယကွၢ်တဝီသးပှၢ်တမုာ်ဘၣ် ဘၣ်ဆၣ်သနာ်က့န့ၣ်, မ့ၢ်ဘၣ်ဃးလၢပှၤဖိဒိၣ်တဂၤဒီး သးတထံၣ်ထိညါယဲၢ်ဘၣ် တၢ်ဒီတမူဒီတကိးသးယဲၢ်ဒီး, တဲကတၢၢ်လၢတဝီသးပှၢ်ဟဲလံ, တၢ်မၤဒီးမ့ၢ်ဘၣ်ဃးလၢကၠီညၣ်ပျၢ်ဒီးတဟဲဘၣ်ဘၣ် ဟဲတဝီသးပှၢ်ဒီး အဝဲဒၣ်ကၠီမံန့ၣ်, ဟဲတုၤဘျီဒီး တၢ်ဂ့ၢ်တၢ်ကျိၤယဲၢ်လဲၣ် တၢ်ဂ့ၢ်တၢ်ကျိၤယဲၢ်လဲၣ် ပှၤ မ့ၢ်ဘၣ်ဃးလၢပှၤတဲကျၢၤဝဲတဝီသးပှၢ်လီၤဒီး, ကွၢ်ထီၣ်ဝဲဒၣ်တၢ်ပိာ်ခွါမံၤဒီးယၤဖိဒိၣ် နထံၣ်ထိကြီယဖိဒိၣ်တဂၤဒီး, ယဖိဒိၣ်အံၤတၢ်ကးဘၣ်တၢ်ဘီယမၤတၢ်ဂ့ၤတၢ်ဝါလၢတၢ်ကြၢးတကြၢးဒီး သ့ၣ်ညါဝဲက့လီၤ, နတထံၣ်လၢမ့ၢ်နတဲကြီရ့, ဟးတဲကြီဘၣ်တၢ်တဲအီၤဖါတံၢ်, အံၤတဘျီညါမၤက့လီၤ, ယကျိယပနၢ်ဒီး ယထိၣ်ယဆီသံ, ယထိၣ်ယဆီသံဘိၣ်ကလၢာ် ယပနၢ်ဒီးသံလၢာ်ကၠီ, မ့ၢ်ပကထဲက့ၤတၢ်ယဲလဲၣ်တဲဝဲဒၣ် ပကသူၣ်ဘုသူၣ်ဟုက့လီၤဒၣ် တဝီသးပှၢ်တဲကိၢ်တဂ့ၤကိၢ်တဂ့ၤ, မ့ၢ်န့ၣ်အံၤယကလီၢ်ကၢ်က့ၤနၤလၢက့ဒၣ်ဝဲ, မၤသးတဝီသးပှၢ်န့ၣ်ဘၣ်ဒီးကျိၣ်စ့အိၣ်ယဲၢ်နၤ, ဟ့ၣ်လီၤဝဲကျိၣ်ဟ့ၣ်လီၤဝဲစ့န့ၣ် ပနၢ်ပှ့ၤပှ့ၤန့ၣ်ပှ့ၤန့ၣ် ဆီပှ့ၤပှ့ၤန့ၣ် ပှၤဖးညါက့နၤ, အံၤတဘျီညါန့ၣ်သးမုာ်လၢတဲဝဲဒၣ် သးလီၢ်ကၢ်န့ၣ်သးဘိၣ်ဒိၣ်ခွါလံတဲဝဲဒၣ်, တဲန့ၣ်ပှၤဒူဖိတဝီဖိန့ၣ်လီၤကမၢကမၣ်ညါ ပှၤတုၤလၢတဝီသးပှၢ်ဟ့ၣ်လီၤစ့န့ၣ်ဘျီဒီး ဒ်သိးအတူၢ်လိာ်ဝဲဖိဒိၣ်တၢ်ကမၣ်နၤ, ပှၤဖဲန့ၣ်ပှၤတဲထီၣ်တၢ်သီၣ်နံၤနူၤနံၤနူၤန့ၣ် တဝီသးပှၢ်, ဟ့ၣ်, တၢ်ဂ့ၢ်တၢ်ကျိၤကဲကဲလဲၣ်နၤဧါ တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး ယတသ့ၣ်ညါလီၤတံၢ်တဘၣ်တဲဝဲ ဘၣ်ဆၣ်သနာ်က့ဒီး တၢ်ယဖိဒိၣ်တဂၤလီၤဒီး ယကမၤယဲန့ၣ်ဒ်တသ့ဘၣ်, ဒ်လဲၣ်ဒ်လဲၣ်ဂ့ၤသးကဘၣ်ဖျ့ၣ်စ့မး, ပှၤမ့ၢ်ဘၣ်ဃးလၢပှၤပနၢ်ကစၢ်တဲဝဲ အမုၢ်အဖါတံၢ်သ့ၣ်, သးထံၣ်ပှဲၤမဲာ်လီၤတဲဝဲဒၣ်, အဝဲတဲလီၤလံ သးထံၣ်ပှဲၤမဲာ်လီၤတဲဝဲဒၣ်, တၢ်ဘၣ်မုာ်အကၠီညၣ်ပျၢ်ဒီး ဖဲမုၢ်အကီၢ်န့ၣ် တချုးမုၢ်ဝါထီၣ်ပံလ့ပံလ့န့ၣ် အတၢ်ဟဲဒ်တပဲာ်ဒံး, အတၢ်ဟဲဆီပျံၤအီၤဒ်တဲဝဲဒၣ် တၢ်ဂ့ၢ်တၢ်ကျိၤဒ်မ့ၢ်တဲဖျါန့ၣ် ကမၤသံယၤ, ဘၣ်ဆၣ်သနာ်က့ယတပျံၤဘၣ်တဲဝဲဒၣ် အဝဲတဲယဲၢ်လီၤဒီး ပှၤဒူဖိတဝီဖိဟဲက့ၤလံ ဟဲက့ၤလံတၢ်ဟံၣ်လီၤဃီပှၤတနီၤနီၤဒီး တဲထီၣ်ဟူသီၣ်သးလီၤလံ, ပှၤတဲလၢပှၤယိၤပှၤပျဲၤဒ်တမ့ၢ်လၢပှၤဂုၤပှၤဂၤမး, ဘၣ်ကဒီးကၠီညၣ်ပျၢ်, ပှၤတဝီသးပှၢ်န့ၣ်ဟဲက့ၤလၢဟံၣ်န့ၣ် ပှၤအိၣ်ဒၣ်ဒီဒီနံၤဆိကမိၣ်ဒၣ်မုၢ်ဘၣ်, ကဘၣ်လၢလူၤဆ့မၤဆ့နၤ လူၤဆ့မၤဆ့န့ၣ် ပှၤအဝဲကိးဖှိၣ်ထီၣ်ရိဖှိၣ်ထီၣ်ပှၤဒူဖိတဝီဖိဒီဒူၣ်ဒီထၢနၤ ကိးညါဂၤ 20 ဘျဲၣ် ပှၤ လၢပှၤကျိဝးဝါအိၣ်သ့ၣ်တဖၣ်န့ၣ် လၢကျိဝးတအိၣ်ဝးသ့ၣ်န့ၣ် လၢဃဲၤလၢကွၢ်လၢ နီၣ်လဲၤနီၣ်တီၢ်ကလါနၤ, ပှၤအိၣ်ဖှိၣ်ရိဖှိၣ်ကဲတၢ်တဲအီၤတဝီသးပှၢ်နကမၤယဲလဲၣ်, ဒ်တၢ်ဂ့ၢ်တၢ်ကျိၤန့ၣ် နကဲဒၣ်တဝီသးပှၢ်နကဘၣ်ဖျ့ၣ်စ့, ခံမံၤတမံၤန့ၣ် ကဲဒၣ်နဖိဒိၣ်လီၤ, တၢ်ခဲလၢာ်အိၣ်လီၤနစုပူၤလီၤ, နမ့ၢ်တဲသူဒီးပကမၤသူလီၤ, နမ့ၢ်တဲဝါဒီးပကမၤဝါလီၤ တဲဒၣ် တၢ်တဲအီၤကဲ, ဘၣ်ဃးဒူဖိတဝီဖိသ့ၣ်, သးဝဲဒၣ်ဒ်သးကဘၣ်မၤတဲာ်တဲာ်ပျုၢ်ပျုၢ်လီၤ, သးဆွေသးမျိုးသ့ၣ်မ့ၢ်ဂ့ၤ, သးဖိဒိၣ်ကၢ်လံၤသ့ၣ်မ့ၢ်, တၢ်လၢအကမၣ်န့ၣ် ကဘၣ်မ့ၢ်တၢ်ကမၣ်လီၤ, ပတပာ်လၢအဘၣ်လီၢ်ဘၣ်တဲဝဲဒၣ်, ပှၤတၢ်ကမၣ်အိၣ်ဒီးဘၣ်စံၣ်ညီၣ်, ဘၣ်မနုၤဃိလဲၣ် ပှၤသံတၢ်တဂၤခံဂၤအံၤညါဒီး, ပှၤကညီသးသမူတဘျုးဖျၢၣ်ညါ, လၢသးဖိဒိၣ်ခွါဒီး, ကဲ, ပကလဲၤလၢဟံၣ်တဘျီတဲဝဲဒၣ်, မ့ၢ်လဲၤဟံၣ်ဒီး ပကမၤသံတဘျီဃီလီၤ ပှၤမ့ၢ်ဘၣ်ဃးလၢကၠီမံန့ၣ် နးအိၣ်ဒၣ်လၢ အကၠီညၣ်ပျၢ်ဒီး တမ့ၢ်ပှၤကညီပှၤဝ့ၢ်ပှၤနါပှၤယိၤပျဲၤဘၣ်, တၢ်တဲအီၤတဝီသးပှၢ် တမံၤမံၤတမံၤမံၤ ဆိကမိၣ်မ့ၢ်ထံမး တၢ်တဲအီၤဖါတံၢ်, အအံၤဒီးကဲဒၣ်နဖိဒိၣ်ခွါလီၤ နမၤယဲန့ၣ်တဂ့ၤသၢ, ဒ်လဲၣ်ဒ်လဲၣ်ဒီးတဲ ပၢၢ်တၢၣ်ပီသံကွၢ်သံဒီးမ့ၢ်ဝံၤမးဒီး, ဟဲဒၣ်တဲအီၤဖိဒိၣ်, နတၢ်တဲအကရ့နီၤန့ၣ်ဒၣ်န့ၣ်, နကအိၣ်ဃူအညီန့ၣ် ပှၤတၢ်ကမၣ်အိၣ် နကအိၣ်ဃူနၤ နမ့ၢ်အိၣ်ဃူယကထံၣ်ဃုာ်လၢနတၢ်ကမၣ်နီၤ, ယကဖီၣ်ဃုာ်လၢနကၠီလီၤ တၢ်တဲအီၤ ပှၤအဝဲကွၢ်တဝီသးပှၢ်မဲာ် အဝဲဖုၣ်မၤစၢၤပှၤ တဝီသးပှၢ်န့ၣ် မဲာ်သီၣ်မၤဟ့ယိအိၣ်ညါမုာ်တံၢ်လီၤနၤ, ပှၤဝဲကွၢ်က့ၤတဝီသးပှၢ်မဲာ်တဘူၣ်လီၤဒီး နီၢ်မးလၢပှၤသးပှၢ်တၢ်ကတိၤန့ၣ်တဲဒၣ်, ဖဲထံဒိၣ်လီၤတခါန့ၣ် နတဘၣ်လိၣ်လဲၤဝါချံဘၣ်, တၢ်ဂ့ၢ်ယဲလီၤ ဖဲပှၤပှံၢ်ထီၣ်တခါဒီး နတဘၣ်လိၣ်တဲစိာ်ဘၣ်မး, အဝဲမၤတဘၣ်ဒီး လဲၤပျးပှၤဒူဖိတဝီဖိခံန့ၣ်, တကၠိဖိန့ၣ် တၢ်တဲမ့ၢ်ဘၣ်ဃးလၢပှၤဒူဖိတဝီဖိလၢကၢ်ဃၢၤဒီး တၢ်မုၢ်နၤတၢ်ခံးဒီးမံ, တကၠိဖိန့ၣ် အကျိပီၢ်ထီၣ်လၢ ကၠီညၣ်ပျၢ်အံၤနၤ ဝဲကျိပီၢ်ထီၣ်ဖဲန့ၣ် ခံထံၣ်သၢထံၣ်န့ၣ် ဝံၣ်တၢ်သီထီၣ်ပၢလၢလၢပၢ်လါလါ တဖျၢၣ်ဖိန့ၣ် မူခိၣ်ဖှံလီၤလံ, ဖှံလီၤညါပြၢ်, ပြးပြးပြးနၤ, တကၠိဖိန့ၣ် ပှၤမ့ၢ်ဘၣ်ဃးလၢပကတဲမး ကၠီညၣ်ပျၢ်ဒ်ခးချံလီၤဒီးကံဒီးဝံၤဒီးထၢၣ်ဝံၤန့ၣ် တဖျၢၣ်တဖျၢၣ်ချၢဒံးနၤ, ထၢၣ်ဝဲနၤလဲၣ်န့ၣ် ပှၤကံဒီးကံ တံၢ်ကံယပှၤလူၤခးခွဲပၠးခံဒီးကျိနီၤ, ပှၤတဲအီၤတၢ်ယိာ်တၢ်ပျဲၤ, ပှၤကညီလၢပုၢ်ဝဲၢ်ဆွေမျိုးသံန့ၣ် သူၣ်တမုာ်သးတမုာ်ဘၣ်နၤ, ပှၤလူၤမၤသံဝဲဒၣ်ဘၣ်ဃးလၢကၠီညၣ်ပျၢ်ဒ်တဲတဲလီၤ, ပှၤမ့ၢ်ဘၣ်ဃးလၢတဝီသးပှၢ်တၢ်လဲၤဖဲပူၤန့ၣ် ခးဝဲဆိလီၤကတၢၢ်ဒီး ပှၤလူၤလံ, ကၠီညၣ်ပျၢ်န့ၣ် ကံဒီးကံ ကံဒီးကံမၤဒီးကလဲၣ်, တၢ်မၤအီၤဒ်တမ့ၢ်လၢကသံၣ်ပံကသံၣ်ကျိၤယဘၣ်မးဒ်ဧါ, ပှၤလူၤဒီဒူၣ်ဒီထၢလၢနပျံၤတၢ်ယဲဒီး, ဝါ မ့ၢ်ကံလၢခီဘိကျါတထံၣ် ခီဘိခိၣ်တထံၣ် စံာ်ပျီပူၤတထံၣ် လၢတၢ်ခဲကျါဒ်ကံ, ပှၤပှၤလၢပှၤလူၤတပှၤန့ၣ် လူၤလဲၤလိာ်ယလီၤနၤ လူၤတဲာ်သးနၤ, ပှၤပှၤခးထွဲပၠးခံဒီးကျိ, မ့ၢ်ဘၣ်ဃးလၢကၠီမံဒ်တခးထွဲပၠးခံဒီးကျိနီတထံၣ်ဘၣ် ခးဝဲသးတတိၤဘၣ်, ကစၢ်န့ၣ်နာ်ဝဲသပှၢ်ကတၢၢ်လၢကၠီညၣ်ပျၢ်ဒီး တမ့ၢ်လၢ ပှၤဝံပှၤနါဘၣ်, ကစၢ်ဒီးနာ်ဝဲဒၣ်ယဲန့ၣ်, ပှၤပှၤလူၤဒီးလူၤ လူၤဒီးလူၤ လူၤဒီးလူၤနၤ, ကၠီညၣ်ပျၢ်န့ၣ် ကံဒီးကံ ကံကံကံပှၤန့ၣ်န့ၣ် ကီၢ်နၢၤခိၣ်တဲာ်နၤခိၣ်တဲာ်, ကံကံကံတုၤလၢ သ့ၣ်ဖးဒိၣ်ဖဲန့ၣ် နခိၣ်နချၢန့ၣ် ကၠီညၣ်ပျၢ်န့ၣ် တကစၢ်ညါ ကွၢ်ကၠိဝဲလၢညါ ပှၤဒူဖိတဝီဖိန့ၣ် ပှၤဟဲဒီးမံၤဖးဆါန့ၣ် ကဲပှၤဒီးမံလဲၤညါဝံၤဝါ ဝံၤဝါ ဝံၤဝါ ဝ့ၢ်သီညါပလၢလၢပလါလါနၤ ပှၤနၤမ့ၢ်ဘၣ်ဃးလၢ ကၠီညၣ်ပျၢ်န့ၣ် နီၣ်ဘၣ်လၢအပၢ်တၢ်ကတိၤနၤဧၢ, တချုးလၢအပၢ်သံန့ၣ် အပၢ်တၢ်တဲအီၤကဲ ဖိခွါကၠီညၣ်ပျၢ်ဧၢ, မ့ၢ်ဘၣ်ဃးလၢနဖါတံၢ်တဝီသးပှၢ်န့ၣ် နာ်အီၤတဂ့ၤ, တၢ်ကတိၤတဖျၢၣ်န့ၣ် ထီၣ်ဝဲလၢအခိၣ်နူာ်ပူၤန့ၣ် လၢညါဒ်အဝဲတပာ်သူၣ်ပာ်သးနီတမံၤ တၢ်တဘျီညါန့ၣ် အဝဲနီၣ်ဘၣ်ဂ့ၤနၤဧၢ ဘၣ်မနုၤဃိလၢဘၣ်နီၣ်ဘၣ်ဂ့ၤန့ၣ် တၢ်လီၤတိၢ်လီၤဆီဘၣ်က့ၤ, ခီဖျိလၢအဖုန့ၣ် တၢ်တဲဝဲဒၣ် အဖိခွါန့ၣ်အိၣ်ဝဲဒၣ်ကၠီညၣ်ပျၢ်အပၢ်တဂၤလီၤ. အဃိန့ၣ် မ့မ့ၢ်လၢတဝီသးပှၢ်န့ၣ် အဝဲဒၣ်ကၠီညၣ်ပျၢ်အဖုန့ၣ် ကွၢ်ဖိက့ၤအီၤတကထၢဒီး အဃိန့ၣ် အဝဲသ့ၣ်သ့ၣ်ဖံးတၢ်မၤတၢ်န့ၣ် ပကတဲမး ကျိၣ်ဖိစ့ဖိတုၤလၢအဖုခိၣ်လီၤဘၢလီၤဒီး ပှၤဟ့ၣ်လီၤက့ၤဝဲဒၣ်တၢ်စုလီၢ်ခီၣ်ခိၣ်ကျိၣ်ဖိစ့ဖိန့ၣ် ပှၤဟ့ၣ်လီၤက့ၤဝဲလၢ ကၠီညၣ်ပျၢ်အပၢ်စုပူၤန့ၣ်ခဲလၢာ်အဃိန့ၣ်ဒီး ဘၣ်ဃးလၢ တဝီသးပှၢ်န့ၣ် အသူၣ်တမုာ်သးတမုာ်အဖိဒိၣ်ဝဲန့ၣ် ဘၣ်ဒီးကလဲၤသးန့ၣ်တကၠိကၠိ တဘျီဝဲနီၣ်လၢဖုသးပှၢ်တၢ်ကတိၤနီၤ တၢ်ဟ့ၣ်အီၤဘၣ်ဃးလၢ တၢ်ဂီၤဖိဖဲန့ၣ်တဒုန့ၣ် တၢ်တဲအီၤလၢနမ့ၢ်ဒုးလီၤနသွံၣ်န့ၣ် အတၢ်ကမၤစၢၤနၤဒ်ဒု တဲညါန့ၣ် တမံၤမံၤတမံၤမံၤဒီး ကစၢ်ပၠးနၤထံၣ်နၤ ကခါဒ်တၢ်ဃုထၢထီၣ်လီၤဘၣ် လၢနပှၤဟဲစံၣ်လူၤမ့ၢ်တုၤဒုသံ ဝဲမ့ၢ်ဘၣ်ဃးလၢ အဝဲအ့ၣ်ဒိးဝဲကံနၢန့ၣ် ကံနၢခိၣ်သွံၣ်လီၤဘျီန့ၣ် အဝဲဖှူလီၤဖဲတၢ်ဂီၤဖိ ဖဲပကတဲမး တၢ်ဂီၤဖိဖဲပှၤဘံဝဲလၢပျံၤလၢဆှီၣ် ပှၤဘံဝဲဖဲတၢ်ဂီၤဖိလီၢ်ဘိခါန့ၣ်မး ဘၣ်တဘျီခီၣ်တဲတၢ်ခိၣ်ယီၤတၢ်ပှ့ၤဒီးဝဲသ့ၣ်ဝံသးစူၤ ပှၤတဝီသးပှၢ်လၢအဝဲသ့ၣ်တဖၣ်န့ၣ် ဟဲစံၣ်ညါလၢမူခိၣ်ဖှံလီၤဖရဲ ဖရဲမူခိၣ်စူၤတဒိၣ်ယံၤဘၣ် မူခိၣ်ဖှံလီၤဖရဲ ဖရဲခီလီၤဒုးဖျါလီၤမး ကပ့ၤလ့ၤမနၤလ့ၤခီဘိဖျီမနၤဖျီန့ၣ် ဟဲစံၣ်ဟဲစံၣ်ဘိကတုၤဖဲသ့ၣ်ဖးဒိၣ်တခိၣ်န့ၣ် တကၠိဖိန့ၣ် တၢ်တဲဝဲဒၣ်ကၠီညၣ်ပျၢ်န့ၣ် စံၣ်ထီၣ်ဖျါဖဲန့ၣ် တၢ်လဲၤစံၣ်မးသူအ့ၣ်ဒိၣ်လၢန့ၣ်လၢန့ၣ် တဘျီန့ၣ် အဝဲလဲၤလူၤလံ လဲၤလူၤလဲၤလူၤတုၤလၢ တၢ်တဲဝဲထံကျိလီၤနၤ ထံကျိန့ၣ် တၢ်တဲပှၢ်ထံလီၤဆူဒုးတမ့ၢ်ဆူဖးထီဘၣ် ဘၣ်ဆၣ်န့ၣ်ထံဆူလီၤဆူနၤဧၢ လီၤနၤ နၤအံၤပှၤအံၤဘၣ်ဒီး တၢ်ဘူၣ်မ့ၢ်တဂ့ၤဝဲဒ်လီၤတဲာ်ဒ်သံနၤတၢ်န့ၣ် ပှၤတဘျီန့ၣ် အဝဲကၠီညၣ်ပျၢ်န့ၣ် ဆၢထၢၣ်မၤဃ့န့ၣ်ဂ့ၤတပၢၢ် အိၣ်လၢချၢဃံန့ၣ် ပိၢ်ဆီၣ်ဒံးအညိလီၤဘူၣ်ဘူၣ်တဘူၣ်ဘူၣ်နၤဧၢ ပှၤတဝီသးပှၢ်လဲၤဘိကတုၤလီၤ ပှၤတဝီဖိတဝဲ ဂ့ၤ တၢ်ဆၢထၢၣ်ဖဲလီၤ တၢ်ဆၢထၢၣ်ဖဲလီၤတဝဲ တဝီသးပှၢ်တဲအီၤဒီး သုဆၢထၢၣ်မနုၤလဲၣ် ကွၢ်မနုၤလီၤ ခးတဝဲ တဝီဖိန့ၣ်ကျိပာ်အီၣ်ဝဲနၤ ပှၤပိာ်န့ၣ် ဘၣ်ဝဲကၠီညၣ်ပျၢ်ချၢဃံန့ၣ် ခံထံၣ်သၢထံၣ်ဝဲန့ၣ် ပှၤမ့ၢ်ဘၣ်ဃးလၢကၠီမံဒုး ပှၤမဲာ်ထံၣ်လီၤမးယလၢ ပှၤလၢလီၢ်ခံကတၢၢ်န့ၣ် တဝီသးပှၢ်န့ၣ် ခးဝဲအဖိဒိၣ်ခွါ ခိၣ်သၣ်ဃံဒီးခိၣ်သၣ်ဃံန့ၣ် တၢ်လီၤတဲာ်ဖဲထံကျိပူၤန့ၣ် ပျိဒီးထံဆူၣ်ဘၣ်ဖဲန့ၣ် တဝီဖိလဲၤစံၣ်ဘျီဒီး တၢ်လီၤတဲာ်တဝီသးပှၢ် တၢ်ဘၣ်လူၤအလူၤမး တဝီသးပှၢ်တဲအီၤ ပှၤကညီဘၣ်ဒီးကျိထံၣ်ပှဲၤန့ၣ် ဒုးသံလံအသးလီၤတဲာ်ဖဲန့ၣ် က့ၤမံၤတမံၤခါထံဆူၣ်သုတဘၣ်လိၣ်လဲၤဒံးဘၣ် ခိးကွၢ်လၢခဲမုၢ်ဆ့ၣ် ခိးနီၣ်တသီခံသီဒုးကဘၣ်က့ၤထီၣ်ဖီထီၣ်တၢ်တဲအီၤ အဝဲတဲန့ၣ် ပှၤဒူဖိအီသူၣ်ခုသးခုလံ ပှၤယိၤပှၤပျဲၤတမ့ၢ်လၢပှၤဂုၤပှၤဂၤ ကၠီညၣ်ပျၢ်ဒီး ဘျီညါသံလံ အိၣ်မုာ်အိၣ်ခုၣ်လံနၤဧၢ အိၣ်ဝဲမ့ၢ်လၢဘျီန့ၣ် တဝီသးပှၢ်န့ၣ်လၢတၢ်ခံးကျါန့ၣ် ကမူၤ ကမူၤကမူၤ ပှၤတထံၣ်နီတဂၤဘၣ်နၤဧၢ ဘၣ်မနုၤဂၤအဖိဒိၣ်ခွါမ့ၢ်တအိၣ်လၢၤဘၣ်န့ၣ် ဘၣ်ဃးလၢစုလီၢ်ခီၣ်ခိၣ်အစံာ်လီၢ်ကွဲၤလီၢ်ကျိဖိစ့ဖိတၢ်ထူးတၢ်တီၤ ဘၣ်ဃးလၢအဖိဒိၣ်ခွါတၢ်သ့ၣ်တရၢန့ၣ် အကဘၣ်ကဲထီၣ်က့ၤတဝီသးပှၢ်ခဲလၢာ် တဘျီန့ၣ် အဝဲသ့ၣ်န့ၣ်ဟဲက့ၤနၤ တဝီသးပှၢ်ဒီးဟဲက့ၤဒ်သူၣ်ဖှံသးဖှံ ဟဲက့ၤဒ်နံၤမးမိၢ်လံ မိၢ်လံ မိၢ်လံ မ့ၢ်ဘၣ်ဃးလၢကၠီမံန့ၣ် တၢ်ကွၢ်ဟုၣ်အဘျးဘျးသ့ၣ်ညါဘၣ် အတၢ်နံၤမိၢ်လံ မိၢ်လံနီၤ ပှၤကၠီမံန့ၣ် ဆိကမိၣ်သး ဖိဒိၣ်ခွါသံဒီတဂၤညါ နံၤမိၢ်လံ မိၢ်လံ ဘၣ်တလီၢ်ကီဖိဒိၣ်ခွါတၢ်ထူးတၢ်တီၤဒီး ဘၣ်မနုၤဃိလဲၣ် ဆိကမိၣ် တဘျီညါဒီး အဖိဒိၣ်ခွါတၢ်ခဲလၢာ်ဒီးကဲထီၣ်အတၢ်လံ လၢအဝဲဒၣ်ညါဘီၣ်ခါန့ၣ် တၢ်တဲဝဲဒၣ် ခီဖျိလၢဝဲဒၣ်အပၢ်ဖဲဖုဂၤန့ၣ်မ့ၢ်နီၤ တၢ်တဟ့ၣ်လီၤစုလီၤခီကွၢ် တၢ်ဟ့ၣ်လီၤဖဲဖိခွါတဂၤဃီလီၤန့ၣ် ကစၢ်သူၣ်တမုာ်သးတမုာ် ဒွးလၢကစၢ်ညါဘီၣ်ခါန့ၣ် ကစၢ်ဘၣ်ဖံးတၢ်မၤတၢ်ယလီၤဒီး တုၤလၢအသံလီၤဒီး တပာ်စုလီၤခီခိၣ်နီတစဲး ဘၣ်ဒီးသူၣ်တမုာ်သးတမုာ်ဝဲန့ၣ်, အဃိန့ၣ် အဝဲအိၣ်လၢဖိဒိၣ်ခွါနာ်က့သ့ တနီၤနီၤထံၣ်ဒၣ်လၢတဝီသးပှၢ်န့ၣ် အဲၣ်ဖိဒိၣ်ခွါဂ့ၤမး ကပာ်တၢ်ဖိဒိၣ်ခွါလၢတဝီသးပှၢ်ဘၣ်ဆဲးဘၣ် ဖါတံၢ်န့ၣ်တကူၣ်ထီၣ်တၢ်လၢဖိဒိၣ်ခွါဖီခိၣ်လီၤလီၤ. တဘျီန့ၣ် အဝဲဟဲက့ၤနၤဧၢ, ဟဲက့ၤ ဟဲက့ၤ ဟဲက့ၤတုၤလၢ ကစၢ်ဟံၣ်ကစၢ်ဃီ တနီၤနီၤက့ၤလံ နဃီသ့ကီးစုသ့ကီးခီၣ်, ပှၤဒူဖိတဝီဖိတနီၤက့ၤတဲဝဲဒံး ဖိဖိမၤတဘျီလၢသူကိၢ်လီၤ ကၠီညၣ်ပျးဒ်သံလံ ဘၣ်ခးဘၣ်ဒီးကျိကဲန့ၣ် ပှၤတနီၤနီၤသူၣ်ခုသးခုဒီးကတကဲကဲ, တမ့ၢ်လၢပှၤအဲၣ်ဘၣ်တုၤလီၤတီၤလီၤအိၣ်ဖျိးဒံးပူၤဂၤပူၤဂၤဒံး ခီဖျိတနာ်ဝဲတုၤလီၤတီၤလီၤခဲလၢာ်ယဲဘၣ်. တၢ်တမံၤမံၤဘၣ် ဘၣ်မနုၤဃိလဲၣ် တထံၣ်လၢမဲာ်သၣ်ခဲလၢာ်ဒံး နာ်အီၣ်ကြီယဲန့ၣ် တသ့ဒီးယဲဝဲနၤ. တဘျီန့ၣ် တၢ်တဲဝဲဒၣ်အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤဧၢ, အိၣ်ကဒီးဖဲန့ၣ် တၢ်တဲကဘၣ်ဝဲတလါဘျဲၣ်ဘျဲၣ်ဘူးဒီးလၢခံလါညါယဲနၤ. တလါဘျဲၣ်ဘျဲၣ်ဘူးဒီးဖဲန့ၣ် ခံလါလါဒီး ပှၤဒူဖိတဝီဖိန့ၣ် ဆိကမိၣ်ဝဲဒၣ်တၢ်ယိၤတၢ်ပျဲၤဒ်တအိၣ်လၢၤဘၣ် တနီၤနီၤဟးမုာ်မုာ်ခုၣ်ခုၣ်သူၣ်ဖှံသးဖှံနၤ. မၤကဒံ မၤကဒါဖဲန့ၣ် တယံာ်တမီၢ်န့ၣ် ပှၤသံကဒီးတဂၤနၤ. ဒီးပှၤသံကဒီးတဂၤန့ၣ် တၢ်တဲပျ့ၤလ့ၣ်ယီၢ်လ့ၣ် ဒ်သိးပှၤကညီပှၤကၠိၣ်လၢညါသ့ၣ်တဖၣ်န့ၣ် အသံန့ၣ် ပှၤဒူဖိတဝီဖိန့ၣ် ကတၢၢ်ထီၣ်ဒီးလံနၤ ဒီးဖီလီၤတၢ်ကၠီညၣ်ပျးသံလံဒီး, ဒီးပှၤသံကဒီးတဂၤဖဲလဲၣ် တၢ်အံၤ ပဒူပတဝီမ့ၢ်တၢ်ယိၤအိၣ်ညီက့ပှဲၤဒုလဲၣ်နၤ. မၤသံတဒုဒုဒီး ပှၤသံဒံး မၤသံခံဒုဒုသၢဒုဒုလံဒီး ပှၤသံဒီးဖီလီၤနၤဧါ. ပှၤဒူဖိတဝီသ့ၣ်မၤတဘၣ်ဘၣ်. တဘျီန့ၣ် မ့ၢ်ဘၣ်ဃးတဝီသးပှၢ်ဒီးတဲပျးဝဲပှၤဒူဖိတဝီဖိန့ၣ် မုၢ်နၤတၢ်ခံးန့ၣ် တဘၣ်လီၢ်ဃ့ထီၣ်ဟးလီၤတဂ့ၤ. အဃိန့ၣ် တမံၤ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 ဒီး ပကွၢ်ကၠိတၢ်အိၣ်သးနီတတီၤဘၣ်ဒီး ဝဲတၢ်တဲဘၣ်တနၤန့ၣ် ကဘၣ်လၢမုၢ်နၤယိၤ ကဘၣ်ဖဲမုၢ်နၤယိၤလၢဖဲမုၢ်ဘၣ်လီၤန့ၣ် ကဘၣ်ဖဲ 6 နၣ်ရံၣ်ဘျဲၣ်ဘျဲၣ်နၤဧၢ. ကဘၣ်ဖဲန့ၣ် 6 နၣ်ရံၣ်ဘျဲၣ်ဘျဲၣ်န့ၣ် မ့ၢ်ဘၣ်ဃးကၠီညၣ်ပျးန့ၣ် ဖဲတဝီသးပှၢ်ခးန့ၣ် တမ့ၢ်ကၠီညၣ်ပျးကစၢ်ဘၣ် ကဲဒၣ်တၢ်ဂီၤဖိ ဖဲပှၤဘံဝဲဒၣ်လၢလီၢ်ဘိခါန့ၣ်လီၤ တဲဝဲဒၣ်. တဘျီကၠီညၣ်ပျးန့ၣ် လဲၤဝဲဒၣ်လၢတဝီဖိန့ၣ် လဲၤထံၣ်လိာ်သးလၢဖုသးပှၢ်န့ၣ် လဲၤတဲကျၢၤဝဲဖုသးပှၢ်န့ၣ် တၢ်ဂ့ၢ်တၢ်ကျိၤန့ၣ်ဃဲဃဲဃဲ. ဖုသးပှၢ်တၢ်တဲကဲတၢ်တဲအီၤတၢ်လံ, နတဘၣ်လိၣ်သူၣ်ဆံးသးဆံးတဂ့ၤ ဖုတဲ. အဃိန့ၣ် မ့ၢ်ဘၣ်ဃးလၢပှၤခံဂၤန့ၣ် အလဲၤမၤလိတၢ်လၢတၢ်တဲဝဲဒၣ်သးပုၢ်ဒ့အိၣ်လီၤ. ဘၣ်မနုၤတဲပိၢ်စၢ်န့ၣ်ဘၣ်ဒီး ပှၤခံဂၤန့ၣ် အသရၣ်န့ၣ် ဒီပုၢ်ဒီဝဲၢ်ဝဲဒၣ်ဒီးဖုသးပှၢ်တဂၤအံၤဘၣ်ဒီး ပာ်ပုၢ်ပာ်ဝဲၢ်န့ၣ်. အဃိန့ၣ် ဒ်လဲၣ်ဒ်လဲၣ်န့ၣ် ဖုကမၤစၢၤဒၣ်ဝဲ ပှၤခံဂၤန့ၣ် တမ့ၢ်လၢပှၤဂ့ၤဘၣ် တၢ်တဲအီၤ. တဘျီန့ၣ် အဝဲသ့ၣ်ဒီဖုလံၤဂၤန့ၣ် ဟဲဝဲလၢတၢ်သွၣ်ခိၣ်န့ၣ်, တၢ်သွၣ်ခိၣ်ဖျၢၣ်န့ၣ် တၢ်ဒွးဟဲဝဲလၢကၠီညၣ်ပျးတၢ်သွၣ်ခိၣ်န့ၣ်, တဝီတၢ်သွၣ်ခိၣ်န့ၣ်, တၢ်သွၣ်ခိၣ်ဒီးတဘူးတယုာ်ဒီး တၢ်တဲဝဲဒၣ် သရၣ်ဘီသိၣ်ဝါအဟံၣ်ယဲဘၣ်, တၢ်မနုၤကဘၣ်ဟဲဒ်အိၣ်စဲးဖိ တဘျီန့ၣ် တၢ်တဲဝဲဒၣ်အဝဲသ့ၣ်န့ၣ်လၢတၢ်သွၣ်ခိၣ်ခၢၣ်စးန့ၣ် ကဝီၤဒီးလုၢ်ဝံၤလီၤဒ်န့ၣ် အဝဲရအိၣ်တၢ်အူတၢ်ပီန့ၣ်, တဖၠၣ်ဖိန့ၣ် မွဲဒဲးခုၣ်လီၤလံ, မွဲဒဲးခုၣ်န့ၣ် ပှ့ၤဒံးအီၤတၢ်ဝံတၢ်နါညါဟဲညါကလုာ်ကလုာ်ဟဲတပှၢ်တၢၢ်န့ၣ်, တနီၤနီၤဟၢဖၢလီၤလး မနၤလီၤလးပှ့ၤ, တဘျီန့ၣ် ကၠီညၣ်ပျးန့ၣ် အဝဲတထံၣ်ဘၣ်တၢ်ယဲနီၤလီၤ အဝဲဖုးမးယဲနီၤ, တၢ်မၢသးဒ့ဒီဒ်သးတနီၤဒ်သးတနီၤယဲ, တၢ်မၢအိၣ်လၢဖုသးပှၢ်န့ၣ် အဝဲသးဆူၣ်ယဲနီၤ ဝ့ၢ်အဝဲတထံၣ်ဘၣ်တၢ်ယဲနီၤဘၣ် အဝဲကွၢ်ဃဲဃဲလၢအကျါဒီး ပာ်ဒီးသကိးခွါနၤဧၢ, အသကိးခွါန့ၣ် ကွၢ်ကီၢ်ကၠီညၣ်ပျးန့ၣ် တၢ်တဲအသကိးခွါဧၢ, မၤကၠီယၤက့ၤ ဒီးခါဒ်ယသူၣ်တမုာ်သးတမုာ် ယက့ၤကျဲတဘၣ်ဘၣ်, ပှၤအၢသံဖိသၣ်န့ၣ် မၤသံယၤ တဲဝဲဒၣ်. တဘျီန့ၣ် ဖုဝဲဒၣ်မ့ၢ်ဘၣ်ဃးလၢဖုသးပှၢ်န့ၣ် သံကွၢ်တၢ်ဂ့ၢ်တၢ်ကျိၤ မ့ၢ်မတၤဂၤမၤသံနၤ မတၤဂၤမၤသံနၤ အဆၢဖျါထီၣ်လၢကၠီ အဆၢဖျါထီၣ်လၢကၠီလီၤန့ၣ် မ့ၢ်ဘၣ်ဃးလၢဖုသးပှၢ်န့ၣ် ကွၢ်ဃီၤဒၣ်ကၠီညၣ်ပျးမဲာ်သၣ်န့ၣ် ကဲတၢ်တဲအီၤတၢ်လံ, တၢ်ဂ့ၢ်တၢ်ကျိၤဒ်မ့ၢ်မတၤတဂၤမၤသံပှၤဒူဖိတဝီဖိဒ်န့ၣ်သ့ၣ်ညါလံ. အဃိန့ၣ် မ့ၢ်ဘၣ်ဃးလၢပှၤခံဂၤန့ၣ်ဒ်န့ၣ် ပကတဲမး နဖါတံၢ်တဝီသးပှၢ်တဂၤဒီး သရၣ်ဘီသိၣ်ဝါတဂၤန့ၣ် အဝဲသ့ၣ်လဲၤမၤလိတၢ်အူတၢ်ပီလၢသးပုၢ်ဒ့လၢန့ၣ်အိၣ်န့ၣ် တၢ်တဲဝဲဒၣ်. အဃိန့ၣ် မၤလိတၢ်အူတၢ်ပီဝံၤန့ၣ် အဝဲသ့ၣ်န့ၣ် မၤက့ၤဝဲကလဲၣ်ကလီဒီး ပတသ့ၣ်ညါဘၣ် သးပုၢ်ဒ့ဒီးခိၣ်လီၤဘၢလံမး. တၢ်ဂ့ၢ်တၢ်ကျိၤန့ၣ် အဝဲတဲပျးဝဲဒၣ်န့ၣ် တဆီဘၣ်တဆီ တဆီဘၣ်တဆီန့ၣ် ဘၣ်န့ၣ် အဝဲထုးဒီးဝဲဒၣ် အဒီတၢ်အူတၢ်ပီတဘ့ၣ် ဒီးတၢ်ဖိလီၢ်ဘိန့ၣ်တဒု ကဲ တမံၤမံၤမ့ၢ်န့ၣ် အဝဲတဲပျးဃဲၤဃဲၤ နကဘၣ်မၤကဲန့ၣ်ကဲန့ၣ် နမၤကဘှါ နမၤကကဲတၢ်တဲအီၤတၢ်လံ, နမၤမ့ၢ်ကဲဒီး ကဲထီၣ်လံတဲဝဲဒၣ်. ဘၣ်ဆၣ်သနာ်က့ နတဘၣ်လိၣ်သူၣ်ဆံးသးဆံးတဂ့ၤ, တၢ်အၢတၢ်သီတမံၤမးတဘၣ်နဘၣ်ဖုတဲ နာ်အီၣ်ဖုအံၤတဲဝဲ. ပှၤဝဲနာ်အီၣ်ဖုသးပှၢ်သးပှၢ်ကတၢၢ်ယဲနၤ, ဘၣ်မနုၤလၢအိၣ်ဒီးဖုသးပှၢ်ဖဲန့ၣ် တလါခံလါန့ၣ် တၢ်အူတၢ်ပီဒီးအကျၢၤအါထီၣ်ယဲတဖျၢၣ်ခံဖျၢၣ်, ဖုသးပှၢ်ရိးထီၣ်ပျးန့ၣ် နကဘၣ်သူယဲန့ၣ်ယဲန့ၣ် ကဲ တဘျီန့ၣ် အဝဲဂဲၤထၢၣ်လံ, ဂဲၤထၢၣ်ဝံၤလီၤဒ်န့ၣ် ပာ်ပျဲလဲၤထီၣ်ဖဲလုၢ်ချၢနၤဧၢ, လဲၤထီၣ်တုၤဝဲလုၢ်ချၢန့ၣ် ပှၤတၢ်ဝံတၢ်နါသ့ၣ်ကယၤယဲလီၤ. ဘၣ်ဆၣ်သနာ်က့ တၢ်ထံၣ်လၢကၠီဒီးဒီတၢ်အူတၢ်ပီတဘ့ၣ်န့ၣ်ဘျီဒီး ပှၤတၢ်ကးဘှီးတဘူၣ်နၤ, တဘျီဝဲထိၣ်ဒီခိၣ်လၢ သရၣ်ဘီသိၣ်ဝါဟံၣ်န့ၣ်ဖျီဝဲဒၣ်န့ၣ်နၤ. ပှၤမ့မ့ၢ်တဲလၢဖးကၠီမံၤန့ၣ် တကၠီဖိန့ၣ် ဟဲစံၣ်လၢမုၢ်နၤတၢ်ခံးန့ၣ် ဟဲစံၣ်ညါတူတူတူ ဟဲစံၣ်လၢတဝီသးပှၢ်န့ၣ် ဝ့ၢ်ဖါတံၢ်, ဝ့ၢ်ဖါတံၢ်. တဝီသးပှၢ်တဲအီၤဒီး ဖဲလဲၣ်နၤ, ကိးဒၣ်လၢမုၢ်နၤတၢ်ခံးဧါ မရၤလီၤ. ဝဲတဝီသးပှၢ်ဒ်သိးပကတဲမး ယကၠိအံၤန့ၣ်လီၤ. တၢ်တတီၤညါန့ၣ် ပှၤတထံၣ်လၢလဲၤရ့တံၤရ့သကိး ဟးဃ့ထီၣ်ဟးလီၤကကြီဘၣ် အိၣ်လၢဟံၣ်ပူၤဃီပူၤ. အဒူဖိတဝီဖိတနီၤန့ၣ် ဘၣ်ယၤကွၢ်ဒီးတဲဝဲဒၣ် တၢ်ဆူးတၢ်ဆါဘျါလံဒီး မ့ၢ်တၢ်တဘျါတဝီတဘၣ်ဟါ, ဃ့တမုာ်ဟးတမုာ်ဘၣ်ဟါ, လီၤတူၢ်လီၤဆီကၠိယဲ. လဲၤတုၤလီၤဒီး ဝဲထီၣ်ဟံၣ်မဲာ်ညါန့ၣ် ကဲ, ဖိဒိၣ်ကၠီမံၤဘၣ်မ့ၢ်မံၤဧါဒ်တဲ. ဝဲဝဲကွၢ်တဝီသးပှၢ်တၢ်ဖျါမဲာ်သၣ်မုာ်တံၢ်ဒီး တၢ်တဲအီၤဖါတံၢ်ဧၢ ကခါဒီး ဝ့ၢ် မ့ၢ်ဘၣ်ဃးလၢယဲ ဖးညၣ်ပျၢ် ဖးညၣ်ပျၢ်တဲဝဲဒၣ်, ဖးညၣ်ပျၢ်တသံဒီး တၢ်ယိၤဖးညၣ်ပျၢ်န့ၣ်တဲဝဲဒၣ် ကဟဲက့ၤဒီးလံ, ဟဲက့ၤန့ၣ်ယထံၣ်တဲဝဲဒၣ်. ဟါ, တဝီသးပှၢ်မဲာ်သၣ်ချံကျိဒီး ဟဲညီလီၤကီၢ်လီၤဒ်ထၢနီၤ. အတၢ်ဟဲနထံၣ်ဖျဲၣ်ဘၣ်လီၤ တၢ်တဲအီၤဖိဒိၣ်, ပှၤယထံၣ်န့ၣ် အတၢ်ဟဲက့ၤန့ၣ် ဘူးဒီးဘူးလီၤလၢ သရၣ်ဘီသိၣ်ဝါဟံၣ်တကပၤန့ၣ်, ဘူးလီၤဒီးအဟံၣ်လီၢ်ခံဖဲန့ၣ်တကပၤန့ၣ် မ့ၢ်ကလဲၤလၢသရၣ်ဘီသိၣ်ဝါအိၣ်ဧါတယၤတဘၣ်ဘၣ်တဲဝဲဒၣ်. အဃိတမံၤမံၤတမံၤမံၤဒီး နဘၣ်လဲၤမၤသံတဲဝဲဒၣ်, နမ့ၢ်တမၤသံဝဲဒၣ်ဖးညၣ်ပျၢ်ဘၣ်ဒီး ခါခါဒီးပှၤဒူဖိတဝီဖိမ့ၢ်သ့ၣ်ညါဒီးပ့ၣ်ဘၣ်တဲဝဲဒၣ်, မ့တမ့ၢ်ဘၣ်လဲၤတဲကျိပှၤဒူဖိတဝီဖိဧါ, လဲၤဒီဂီၢ်ယဲန့ၣ်ကဲတစဲးဖိ. တၢ်တဲအီၤဖိဒိၣ် နတဘၣ်လိၣ်တဲပၠးဒံးပှၤဒူဖိတဝီဖိရ့ မုၢ်နၤတၢ်ခံးယဲတဲဝဲဒၣ် ပှၤဒူဖိတဝီဖိန့ၣ် ကဘၣ်မံကဘၣ်ဂဲၤ. အဃိန့ၣ် တမံၤမံၤတမံၤမံၤန့ၣ် တဘၣ်လိၣ်တဲပၠး အိၣ်ဘှ့ၣ်အိၣ်ဘှီၣ်ကဲလံ. တၢ်ဂ့ၢ်တၢ်ကျိၤန့ၣ် ယဖိဒိၣ်လီၤ ယကစၢ်ယကဖံးစံးထီၣ်ဝဲနၤဟါ တဲပၠးနီတဂၤတဂ့ၤနီၤ. တတဲပၠးဘၣ်တဲဝဲဒၣ်. တဘျီန့ၣ် မ့ၢ်ဘၣ်ဃးလၢ တဝီသးပှၢ်န့ၣ် တၢ်တဲဝဲက့ၤထီၣ်ဟံၣ်ပူၤန့ၣ် က့ၤဟံးမနုၤလဲၣ်မနုၤလီၤသ့ၣ်ညါဘၣ် ညီလီၤထၢန့ၣ် ထိၣ်ဒီခိၣ်လၢ သရၣ်ဘီသိၣ်ဝါဟံၣ်ဒီးအဝဲလဲၤယဲနၤ. ပှၤ မ့ၢ်ဘၣ်ဃးလၢကၠီမံၤန့ၣ် ကွၢ်ထွဲဒၣ်တဝီသးပှၢ်ခံန့ၣ် မုၢ်လံ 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 တဝီသးပှၢ်လဲၤတလၢလီၤဒီး ဖးကၠီမံၤလဲၤကိးန့ၢ်ဝဲပှၤတဝီဖိန့ၣ် ပှၤလဲၤကိးဝဲတဒၢးဝံၤတဒၢး တဒၢးဝံၤတဒၢးနၤဧၢ, တဘၣ်လိၣ်သီၣ်သဲပလုာ်ပာ်လါဒံးတဂ့ၤ. လဲၤကိးပှၤဒူဖိလီၤကိးဖိရိဖိန့ၣ် အတၢ်ကန့ၢ်ဝဲအဂၤ 22, 23 ဘၣ်ယဲနၤ. ဝ့ၢ်ကၠီဒီးဃ့ဒီးကွၢ်ဒီးကျိဒီးနီၣ်လဲၤနီၣ်တီကလါနၤဧၢ. ပှၤ တဲပၠးဝဲတၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်သ့ၣ်န့ၣ် ကဘၣ်လဲၤလၢ ကလဲၤဖှီၣ်လၢသရၣ်ဘီသိၣ်ဝါဟံၣ်ခဲလၢာ်ယဲလီၤ. ပှၤနၤ ပမ့ၢ်တဲလၢ မ့ၢ်ဘၣ်ဃးလၢသရၣ်ဘီသိၣ်ဝါန့ၣ် တၢ်မုၢ်နၤတၢ်ခံးန့ၣ် အဝဲအိၣ်လၢဖဲအစ့ၢ်ကိၣ်ခီၣ်ထံးဖဲအကိးကွဲးထီၣ်တၢ်လီၢ်န့ၣ်မး, ရိတၢ်အူတၢ်ပီန့ၣ် မ့ၢ်ဘၣ်ဃးလၢအပျဲၢ်န့ၣ် အိၣ်ဖဲအခီၣ်ထံးတအဲၣ်ဘၣ်, မ့ၢ်အပျဲၢ်န့ၣ် လဲၤမံလၢအဟံၣ်အဃိဃၣ်ဃၢၤလၢအတီၤဒဲဃၣ်ဃၢၤလီၤ. ဘၣ်မနုၤဃိလဲၣ် မုၢ်ဟါလီၤ မုၢ်ဟါလီၤ အဝဲမ့ၢ်ရိတၢ်အူတၢ်ပီမ့ၢ်မၤတၢ်တမံၤမံၤန့ၣ် တအဲၣ်ဒိးလၢအပျဲၢ်လီၤခီၣ်ထံးဘၣ်, နီၢ်စံၣ်ဝဲခဲလၢာ်လီၤ. မ့ၢ်မၤတၢ်တမံၤမံၤန့ၣ် အလိၤလါတစဲးဖိ ပှၤ ဖဲအမဲာ်ညါန့ၣ် အတၢ်ပာ်လီၤဒီးတၢ်အိၣ်ဖှိၣ်တဒု အကဲထွံၣ်ဖးသူဂီၤတဒုနၤ. တဘျီရိတၢ်အူတၢ်ပီန့ၣ် နံၤနူၤ နံၤနူၤတဖျၢၣ်ဖိန့ၣ် ပှၤဟဲကိးလၢဟံၣ်ခီၣ်ထံးန့ၣ် ဝဲဒၣ် ဝဲဒၣ် ပှၤသရၣ်ဘီသိၣ်ဝါပှံၤထီၣ်ဒီး အ့ ဟ့ၣ်ဒီးယမၢလီၤသူန့ၣ် ဟဲက့ၤကိးဒီး မ့ၢ်မရၤဟဲကိးဒၣ်လဲာ်ဧါ. ဝဲဒၣ်ဧၢ တဲဝဲ တမ့ၢ်ပှၤယံၤပှၤယီၤဘၣ် ယၤကၠီညၣ်ပျၢ်လီၤ ကၠီညၣ်ပျၢ်တဲဝဲ. ဟါ ကၠီညၣ်ပျၢ်နၤနၤန့ၣ် ဟ့ တၢ်တဲအီၤဖါတံၢ်ဧၢ တမံၤမံၤတမံၤန့ၣ် ပှၤဆံၣ်ထိယၤလံ ပှၤဆိကမိၣ်ကမၣ်ယၤတနီၤနီၤ ပှၤတဲလၢယအိၣ်ဒီးယယိၤယပျဲၤ, ယတမ့ၢ်ယယိၤယပျဲၤဘၣ်, အံၤဒ်ယကဘၣ်လဲၤဃ့မရၤတၢ်မၤစၢၤလၢဒ်ယတထံၣ်နီတဂၤဘၣ်. အံၤဒ်အိၣ်ဒၣ်နၤတဂၤလီၤ တၢ်တဲအီၤဖါတံၢ်ဧၢ တမံၤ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 ဒီးမၤစၢၤဝဲယၤတထံၣ်နၤ တၢ်တဲအီၤ ကဲမ့ၢ်ညါ ဟဲထီၣ် ဟဲထီၣ် ဟဲထီၣ်လံပူၤ. တဘျီညါကၠီညၣ်ပျၢ်န့ၣ် လဲၤထီၣ်ဝဲလၢဟံၣ်ပူၤနၤ, ကၠီညၣ်ပျၢ်လဲၤထီၣ်တုၤဝဲလၢဟံၣ်ပူၤလီၤဒီး ပှၤ ကွၢ်ဝဲကၠီညၣ်ပျၢ်မ့ၢ်သးနံၤမူလံ မူလံ မူလံ ကဲ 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 တၢ်တဲအီၤဖိဒိၣ် ဟဲလၢဖါတံၢ်အီၤဒ် ဖါတံၢ်ဘၣ်မၤစၢၤနၤမနုၤလဲၣ် ကဲတဲဒ် ပှၤနၤ တၢ်တဲအီၤဖါတံၢ်ဧၢ ဒ်သိးနသ့ၣ်ညါတဲအသိးလီၤ သးဒၣ်သးအိၣ်တၢ်ဖဲဒူပူၤတဝီပူၤဒ်သးမၤစၢၤပှၤဒူဖိတဝီဖိဒီး ဘၣ်ဆၣ်သနာ်က့န့ၣ် ကခါဒ်သးပၢ်တံၢ်တဝီသးပှၢ်ဒ်ဆံၣ်ထိသး တတဲဒၣ်လၢသးအိၣ်ဒီးသးယိၤတၢ်ပျဲၤတခါ လူၤခးသံသးလၢကျိ သးစံၣ်ဒ်လီၤမၢ်တလါခံလါညါ သးဟးဃ့ဝဲညီတၢ်မၤစၢၤဒ်တဘၣ်နီတဂၤဘၣ် ယသူၣ်ဘၣ်ဖှီၣ်သးဘၣ်ဖှီၣ် ခါခါဒ်အိၣ်ဒီးနၤတဂၤလီၤ တၢ်တဲအီၤဖါတံၢ်ဧၢ တမံၤမံၤတမံၤမံၤဒီးမၤစၢၤဝဲယၤထံၣ်ဒီးတဲ ဖါတံၢ်ဒ်နၢ်ပၢၢ်လံ ဖါတံၢ်နၢ်ပၢၢ်လံ, ဖါတံၢ်န့ၣ်သ့ၣ်ညါလီၤ, နဖါတံၢ်န့ၣ် တမ့ၢ်လၢပှၤဂ့ၤပှၤဝါနီတစဲးဘၣ်, က့ၤဒၣ်တဝီသးပှၢ်န့ၣ် လၢပှၤမဲာ်ညါန့ၣ် မၤအိၣ်မံၤမၤအိၣ်သၣ်တဲဂ့ၤတဲဝါဝဲဒၣ်, မ့ၢ်ပှၤလီၢ်ခံန့ၣ် ပှၤအုၣ်ဒီတကျီညါ တၢ်တဲဝဲဒၣ်, ဘၣ်မနုၤဃိလဲၣ်လၢညါခီၣ်ထံးခီၣ်ဘိန့ၣ် ဖါတံၢ်ကတဲပၠးနၤ, ယတၢ်ဆိကမိၣ်မ့ၢ်တကမၣ်ဝဲဒီး နဖါတံၢ်န့ၣ်လီၤကီနတၢ်ထူးတၢ်တီၤဒီး နဖါတံၢ်န့ၣ်ကူၣ်နၤယဲလီၤ, တုၤလၢနမ့ၢ်သံန့ၣ် နတၢ်ထူးတၢ်တီၤန့ၣ်ကဲထီၣ်ဝဲတၢ်ခဲလၢာ်လီၤ. ယဆိကမိၣ်န့ၣ် ယဆိကမိၣ်ယဲန့ၣ် တၢ်တဲအီၤရၣ်ဧၢ, တမံၤမံၤမ့ၢ်အီၤမၤစၢၤလံ, မၤစၢၤဝံၤလီၤရၣ်တဲဝဲဒၣ်, နမၤစၢၤယၤမ့ၢ်န့ၢ်မ့ၢ်ဝံၤန့ၣ်, နစ့န့ၢ်သးဖါတံၢ်တဂၤန့ၣ် မ့ၢ်ဝံၤလီၤဒ်န့ၣ်, မ့ၢ်ဘၣ်ဃးလၢတၢ်ထူးတၢ်တီၤသ့ၣ်တဖၣ်န့ၣ်, သးကဟ့ၣ်နၤတကဝၤ ယကဟံးတကဝၤ, တုၤလၢယဟံးတကဝၤမ့ၢ်ဝံၤန့ၣ်, ယကထွဲတၢ်ဖဲဒူပူၤတဝီပူၤလီၤ, ယတအိၣ်လၢၤဘၣ်တဲဝဲဒၣ်, တၢ်ထူးတၢ်တီၤဒီဒူၣ်ညါ ကျိၣ်ဖိစ့ဖိဒီးဟီၣ်ခိၣ်လီၢ်မနုၤလီၤန့ၣ်, သးမ့ၢ်ထွဲန့ၣ် လၢဝဲသ့ၣ်တဖၣ်န့ၣ် ကဲဒၣ်နတၢ်ခဲလၢာ်လီၤ, ဆိကမိၣ်ယဲလဲၣ်, ဘၣ်တဲဝဲ ပှၤကနၣ်ထံန့ၣ်မ့ၢ်လဲၣ်, ဘၣ်ဝဲထံဆးထံဆး, နဖးဟ့ၣ်လီၤနသးညါမ့ၢ်တၢ်တဲအီၤဖိဒိၣ် တဘၣ်တၢ်နီတမံၤဘၣ်, ဖါတံၢ်ကတဲပၠးနကဒီးတဲဝဲဒၣ်, ဘၣ်မနုၤဃိလဲၣ်န့ၣ် လၢညါခီၣ်ထံးခီၣ်ဘိန့ၣ် တဲဝဲနဖါတံၢ်န့ၣ် အတၢ်သူၣ်တမုာ်သးတမုာ်ဝဲနပၢ်ဘၣ်, သူၣ်တမုာ်သးတမုာ်ဝဲနၤဘၣ်. ခီဖျိလၢနဖါတံၢ်တဝီသးပှၢ်န့ၣ် နဖုန့ၣ်ကွၢ်ဖိအဃိန့ၣ် ဖဲညါဘီခါနီတပျိခါန့ၣ် ဖံတၢ်မၤတၢ်ဆူၣ်ယံၤ အဃိဒီးန့ၢ်ကျိၣ်န့ၢ်စ့န့ၣ် တၢ်စူးဃာ်ဝဲဒၣ် ဘၣ်ဆၣ်သနာ်က့တုၤလၢ အဝဲဒၣ်ဖိသၣ်ခွါထီၣ်ဘျီဒီး နဖုသံန့ၣ် တၢ်ထူးတၢ်တီၤန့ၣ် ပှၤဟ့ၣ်လီၤက့ၤနပၢ်ခဲလၢာ်တဲဝဲဒၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် အဝဲသူၣ်တမုာ်သးတမုာ်န့ၣ် အလီၤမၢ်တၢ်နံၣ် 20 န့ၣ် အလဲၤမၤလိတၢ်အူတၢ်ပီန့ၣ် လဲၤမၤလိဒပူၤဃီလီၤသးလီၤ. တုၤလၢသးသရၣ်ခိၣ်လီၤဘၢဝံၤလီၤဒ်န့ၣ် ပတီၢ်ပြးသးလီၤတဲဝဲဒၣ်. သးဝဲဒၣ်သးလၢအုၣ်ထီၣ်ဟံၣ်တဖျၢၣ် ဒ်သိးလၢပှၤမ့ၢ်ဟဲကူစါယါဘျါသးသးမၤဘျါ တၢ်မၤမ့ၢ်ဘၣ်ဃးလၢနဖါတံၢ်န့ၣ် ပှၤတဟဲကူစါယါဘျါအီၤကီကီဘၣ်, ပှၤတယူးယီၣ်ပာ်ကဲအီၤကီကီယဘၣ်. အဝဲမၤတၢ်သရၣ်တၢ်ဖံးတၢ်မၤတခါန့ၣ် တန့ၢ်ကျိၣ်န့ၢ်စ့တကဲဒိၣ်ကဲထီလီၤန့ၣ် အဝဲဟဲက့ၤလၢကစၢ်ဒူကစၢ်တဝီ, ဟဲက့ၤလၢကစၢ်ဒူကစၢ်တဝီန့ၣ် ဟဲက့ၤမၤအိၣ်မဲာ်သၣ်မၤဂ့ၤမၤဝါသး. တၢ်မၤပှၤဒူဖိတဝီဖိသ့ၣ်ညါတၢ်လီၤ. တၢ်ကဲဒၣ်ပှၤဒူဖိမုၢ်ဆ့ၣ်မုၢ်ဂီၤက့န့ၣ် ပှၤတဲယဲအံၤကနၣ်က့ ပှၤတဲဒ်နုၤကနၣ်ဒ်နုၤလီၤ. အဃိန့ၣ်န့ၣ် မ့ၢ်ဘၣ်ဃးတဝီသးပှၢ်လီၢ်လံၤတဂၤအသံန့ၣ် အကဲနဖါတံၢ်တဂၤန့ၣ်အဃိလီၤ. အဝဲသ့ၣ်ခံဂၤန့ၣ် ယါလီၤသးလၢတၢ်အူတၢ်ပီအဃိန့ၣ် တဝီသးပှၢ်န့ၣ် ပှၤအိၣ်နုာ် အဟၢဖၢပူၤဒီး အဝဲဒၣ်ထး န့ၣ် အကဲဒၣ် သရၣ်တဝီသးပှၢ်လီၢ်လံၤတဂၤန့ၣ်လီၤ. တဝီသးပှၢ်သံန့ၣ်သ့ၣ်လၢတဝီသးပှၢ်တဂၤအဃိလီၤတဲဝဲဒၣ်. အိ ကန့ၣ်ဟီ အတၢ်ဂ့ၢ်တၢ်ကျိၤကန့ၣ်ဟီမ့ၢ်နီၤ မ့ၢ်န့ၣ်ဒၣ်န့ၣ်မၤ ယဖါတံၢ်ဒ်မၤကပ့ၤလီၤယၤနၤ, ပှၤအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤ အဲၣ်ဒိးစါပၠးမး ပှၤခံဂၤခိၣ်နူာ်န့ၣ်ကမၤသးယဲလဲၣ်, ကၠီညၣ်ပျါန့ၣ်သံကွၢ်ယလီၤ. လၢန့ၣ်တဂၤဒီးပှၤကိးအီၤဒ်သ့ၣ်ညါယဘၣ်. တဲဝဲကိၢ်ရ့ၣ်ကိၢ်ရ့ၣ် အဝဲထုးဝဲထွံၣ်ဖးသူတဒုလီၤ နထံၣ်ယၤတၢ်တဲအီၤဖိဒိၣ်, ထွံၣ်ဖးသူဒု သးကမၤပၠးနၤဒံး အကၠီညၣ်ပျါန့ၣ်ကွၢ်လီၤပှ့ၤထီၣ်နၤဧၢ, ဒီးတၢ်တဲအီၤဖါတံၢ်, လၢညါပှၤဒူဖိထီဖိအသံန့ၣ်ဒီး နထွံၣ်တဒုအဃိလီၤတဲဝဲဒၣ်. အဝဲပၢၤသးဘိၣ်တန့ၢ်ဘၣ်ဒီး တၢ်မၤဘၣ်ပၢၤသးန့ၢ်ဆူၣ်ယံၤလီၤ. တဘျီဒီးဖါတံၢ်ဒုတဲပျဲသး တၢ်တဲအီၤကဲဖိဒိၣ်, တမံၤမံၤနတသ့ၣ်ညါဘၣ်, ပှၤဒူဖိထီဖိတသ့ၣ်ညါဘၣ်, ပှၤသ့ၣ်ညါဒၣ်ယၤတဂၤလီၤ. အဃိန့ၣ် တတဲပၠးဝဲယဘၣ်. တဘျီတဲဝဲဒၣ်လၢမ့ၢ်ဘၣ်ဃးလၢနဖါတံၢ်တဝီသးပှၢ်န့ၣ် ဖဲထွံၣ်ဖးသူတဒုအကိာ်ပူၤန့ၣ် သးပုၢ်နုာ်ဝဲဒၣ်အသးနံၣ်သးလါအမုၢ်နံၤမုၢ်သီလၢအိၣ်ဖျဲၣ်မုၢ်နံၤမုၢ်သီန့ၣ် သးပုၢ်နုာ်လၢာ်လံ. သးဂ့ၤအီၤအိၣ်တဆူၣ်တကျၢၤကဲလီၤ သးတဂဲၤဖးဒိၣ်ဘၣ်. အကဲဒၣ်ပှၤဝံပှၤနါပှၤယိၤဘၣ်ပျဲတဲဝဲဒၣ်. ဝဲတဲယန့ၣ်ဝံၤလီၤဒ်န့ၣ် မ့ၢ်ဘၣ်ဃးကၠီညၣ်ပျါလၢပှ့ၤထီၣ်လဲၤဆိကမိၣ်ကစ့ဝဲတဂၤပူၤတဂၤဒီး ကၠီညၣ်ပျါထုးထီၣ်ဒီတၢ်အူတၢ်ပီဖဲန့ၣ် ဖးပျဲၢ်တၢ်အုးညါသရၣ်ဘီသိၣ်ဝါဟဲဖဲန့ၣ် ကၠီကၠီကၠီ ဝဲသရၣ်ဘီသိၣ်ဝါန့ၣ် တၢ်တဲပှၢ်သွံၣ်ပံသွံၣ်ကျၢၤဖးဆူၣ်ညါက့နၤ, ဒီးဖုသးပှၢ်န့ၣ်ဒီတၢ်အူတၢ်ပီမးတၢ်တအုးအီၤတန့ၢ်ဝဲဒ်န့ၣ် ပှၤကွၢ်လီၤ ဆ့ၣ်နီၤဝဲဃိကဒီး တၢ်တဲအဖီဒိၣ်, နမၤပျုၤနမၤကၠီယၤန့ၣ်ဧါ, ထုးဂံၢ်ထုးဘါမ့ၢ်ဆူၣ်သု ကဲပိာ်ခွါလီၤမၢ်လီၤတဲဝဲ, ပှၤတၢ်တဲဝဲဒၣ်ဒီး မ့ၢ်ဘၣ်ဃးလၢကၠီညၣ်ပျါန့ၣ် တုၤလဲၤလိာ်တုၤတန့ၢ်ဘၣ်န့ၣ်, ပှၤတၢ်တဲဝဲဒၣ်တၢ်ဂဲၤဆၢထၢၣ်ဒီး စုမဲာ်ထီထီၣ်ခီၣ်မဲာ်ထီတၢ်ဝးဒ်, ပှၤကၠီညၣ်ပျါန့ၣ် ပလဲၤသးပီၣ်ချၢန့ၣ် တကၠိဖိန့ၣ်လၢဟံၣ်ပူၤန့ၣ် မ့ၢ်ဟဲဂီၤဂီၤဖျၢၣ်နၤ, မ့ၢ်ဘၣ်ဃးသရၣ်ဘီသိၣ်ဝါန့ၣ် အတၢ်ဘူၣ်ဒီးတၢ်ယိးတၢ်ပျဲၤယဲဒီး ဟဲထီၣ်လၢတၢ်ယိးမုၢ်ဒုနၤ, ကဟဲလူၤပိာ်ဝဲကၠီညၣ်လိၤန့ၣ် ကၠီညၣ်လိၤ, ကၠီညၣ်လိၤန့ၣ် ကၠီညၣ်ပျါန့ၣ် ကျီဒီးထံၣ်ဒ်န့ၣ်, ဘၣ်ဒ်န့ၣ် ကိးပသူကိးပတီၤနၤ, ကိးပသူကိးပတီၤဘျီဒီး ဝဲသရၣ်ဘီသိၣ်ဝါနံၤလီၤန့ၣ်နၤ, နဒီတဘ့ၣ်ထံဆးယဲမၢတဲဝဲဒၣ်, ပှၤဟဲလူၤတဖိလၢကၠီညၣ်လိၤန့ၣ်, ဟဲတဘျုးဖိဝဲကၠီညၣ်ပျါန့ၣ် ကၠီညၣ်ပျါဒ်မၤယံာ်မၤနီၢ်သး ကၠီညၣ်ပျါညါ ကအံၣ်လီၤဖဲကီၢ်လါဒဲကၠီန့ၣ် လဲၤစံၣ်လံနၤ, လၢကလဲၤစံၣ်န့ၣ် တၢ်တဲဝဲတကၠိဖိန့ၣ် သရၣ်ဘီသိၣ်ဝါန့ၣ် ထိၣ်လီၤကဲသးလၢ ခွံဖးသူဒုပြံဘၣ်, ညီလီၤဖဲကဒ့ပီးန့ၣ် ကၠီနၤ, ညီလီၤဖဲကဒ့ပီးန့ၣ် လူၤပိာ်ဝဲဒၣ်ကၠီညၣ်ပျါန့ၣ်, ကၠီညၣ်ပျါန့ၣ် ထိၣ်ထီၣ်ခိၣ်လၢ တၢ်တဲဝဲဒၣ်ဖုသးပှၢ်တၢ်န့ၣ် လၢတၢ်သွၣ်ခိၣ်န့ၣ် ပှၤဖးပျဲၢ်စံၣ်ဒီးစံၣ် စံၣ်ဒီးပှၤထွံၣ်ဖးသူန့ၣ် ဟဲလူၤပၠးခံန့ၣ်, လၢဟဲလူၤပၠးခံန့ၣ် ကၠီညၣ်လိၤတပာ်သူၣ်ပာ်သးလၢတၢ်မဲာ်ညါန့ၣ် တၢ်တဘျ့တၢ်ညါ ကၠီညၣ်ပျါန့ၣ် ဖးညါဘၣ် ဖျါလၢတဝီသးပှၢ်န့ၣ်, တဝီသးပှၢ်ကွၢ်ဃီလၢတလီၢ်ခံန့ၣ် ထွံၣ်ဖးသူတဒုယဲနၤ, ပှၤထွံၣ်ဖးသူန့ၣ် ဟဲတုၤလီၤဒ်စီၤပြဲညါပြူၤ, စီၤပြဲပူၤဒီးန့ၣ် ထိၣ်လီၤကဲသးလၢ ပကတဲမ့ၢ်သရၣ်ဘီသိၣ်ဝါန့ၣ်, ကွၢ်တဝီသးပှၢ်န့ၣ်ဖဲလဲၣ် တၢ်တဲအီၤဒီပုၢ်, နတၢ်ဂ့ၢ်တၢ်ကျိၤအံၤ တၢ်ဂ့ၢ်တၢ်ကျိၤဒီး ပတဲသးလၢခီၣ်ထံးခီၣ်ဘိလံမ့ၢ်ဧါ, နအိၣ်လၢလီၢ် ယၤန့ၣ်ယအိၣ်လၢလီၢ် တဝီသးပှၢ်တဲအိၣ်လၢလီၢ်သ့ဝဲလဲၣ်, နဲဒၣ်နတအိၣ်လၢလီၢ်လၢၤ, ခါခါအံၤယဖိဒိၣ်လၢယကစၢ်ဒ်ယကစၢ်ကဖျ့စ့လီၤတၢ်တဲအီၤ, ဟ့ နဘၣ်လိၣ်ဆီယၤနီတစဲးရ့ၣ် နပျၢ်လၢနဖိဒိၣ်လၢနကဟဲဒိးက့ၤယၤအဂီၢ်လီၤမ့ၢ်ဧါ တဲဝဲ, ဝါ တဝီသးပှၢ်ပှံၤဒီးအ့ဟ့နၤန့ၣ်သ့ၣ်ဘၢဘၢနံၤဧါ, တဝီသးပှၢ်ရိးတၢ်အူတၢ်ပီန့ၣ် ကဲထီၣ်ထွံၣ်ဖးသူဒီးဒုယဲနၤ တပြ့ဝဲခံဒုန့ၣ်ထဲသိး, မဲာ်သၣ်ချံပူၤန့ၣ်ဂီၤဃူကျါနၤတဲဝဲဒၣ်, ပှၤတဖျၢၣ်ပူၤန့ၣ် ထွံၣ်ဖးသူခံဒုန့ၣ် တဖိအ့ၣ်လံ, တဖိအ့ၣ်တဖိကျါနၤ, ပှၤဝၤလီၤန့ၣ် ဝ့ၢ်ဘၣ်ဒ်သွံၣ်လီၤပှီၤယုၤနၤ အ့ၣ်ဆ့ဆိယၤအ့ၣ်ဆ့ဆိနၤ, ဝါအ့ၣ်ဆ့ဆိတဖျၢၣ်ပူၤန့ၣ် အဝဲသ့ၣ်န့ၣ် ကၠီၣ်ထံမၤသးယဲနၤ, ကွၢ်တၢ်ကိၢ်တၢ်ဃၢၤဒီး ကၠီညၣ်ပျါန့ၣ်ဝဲလီၤမၢ်လီၤ. ထံၣ်ဝဲဖဲတၢ်ခီၣ်ထံးန့ၣ် အိၣ်ဝဲတၢ်အိၣ်ဖှိၣ်တဒု, တၢ်အိၣ်ဖှိၣ်တဒုန့ၣ် ဘၣ်ဒ်လၢလီၢ်ဘိန့ၣ်နီၤ, ပှၤဝဲသ့ၣ်သ့ၣ်ခံန့ၣ် ကနၣ်ထံကနၣ်ရီၤ ဘၣ်ဖဲပှံၢ်ထီၣ်တၢ်ခါန့ၣ် တဘျုးအ့ၣ်ဒီးလံ, နၤအ့ၣ်ယၤအ့ၣ် နၤဝၤယၤဝၤနၤဧၢ, လၢတၢ်ဘၢၣ်စၢၤန့ၣ် ပှၤဒူဖိတဝီဖိဒုး ဟဲကွၢ်ဆီဘၣ်တၢ်အိၣ်တဖျၢၣ်ဘျီ ထံၣ်ဝဲတၢ်ခံဒုန့ၣ် မ့ၢ်ဘၣ်ဃးလၢပကတဲမး ကၠီ အဝဲဒၣ်ကၠီမံန့ၣ် ထုးတၢ်လၢအထၢၣ်ပူၤန့ၣ် ထုးအီၣ်ကျိချံပှၤသးလၢတၢ်အူတၢ်ပီနၤဧၢ, ဘၣ်မနုၤဃိလဲၣ် တချုးလၢကၠီညၣ်ပျၢ်န့ၣ် ဟဲက့ၤဖဲဒူပူၤတဝီပူၤန့ၣ် ဟဲက့ၤထံၣ်သးလၢတၢ်တဲဝဲဒၣ်ကၠီမံန့ၣ်ဝံၤလံ, လၢသရၣ်တဂၤန့ၣ် တၢ်ဟ့ၣ်လီၤကျိချံတၢ်အူတၢ်ပီန့ၣ် ဃဲဃဲဃဲ ဒ်သိးကဒီကဲဝဲပှၤခံဂၤန့ၣ် ပှၤဒူဖိတဝီဖိကထံၣ်အပှဲၤမဲာ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဖျါထီၣ်က့ၤဝဲဒၣ်, ဝါ ကၠီမံန့ၣ်ဟ့ၣ်လီၤပှၤဒူဖိတဝီဖိန့ၣ် တဂၤတဖျၢၣ် တဂၤတဖျၢၣ်ဝံၤလီၤန့ၣ် ကိးတခံသၢန့ၣ် အကျိပာ်အိၣ်လီၤလံနၤ ပာ်အိၣ်ဝဲဒၣ်တဘျီဃီလီၤန့ၣ် ပှၤထွံၣ်ဖးသူခံန့ၣ် ရ့လီၤပြူၤ ကစၢ်မၤကူန့ၣ် ကူန့ၣ်လီၤကဲထီၣ်က့ၤပှၤကညီတကၢၢ်ကၢၢ် ကၢၢ်ခံခီယၢ်ပၤန့ၣ် တကၠိၢ်ဖိန့ၣ်သံ အသံန့ၣ်ကဲထီၣ်ပှၤကညီတကၢၢ် ထွံၣ်ဖးသူတကၢၢ်န့ၣ် တဘျီန့ၣ် အဝဲသ့ၣ်န့ၣ် ပှၤလဲၤစံၣ်ညါဒိဝဲဒၣ်စိခံမနုၤခံ လဲၤစံၣ်ကွၢ်လံ ထံၣ်ဧါ ကၠီမံတၢ်တဲအီၤ လၢပှၤယိၤပှၤပျဲၤန့ၣ် တမ့ၢ်လၢပှၤဂုၤပှၤဂၤဘၣ် အကဲထီၣ်ဘၣ်ဃးလၢသရၣ်ဘီသိၣ်ဝါဒီးတဝီသးပှၢ်လီၤ သုကွၢ်မးအံၤ မဲာ်သၣ်မဲာ်နါန့ၣ် သုထံၣ်လံဧါ ဝ့ၢ်ပှၤဒူဖိတဝီဖိကွၢ်အၢ ကဲဃဲၤနၤနီၤ တဘျီညါဒ်နၤအီၤလံ တဲဝဲဒၣ်နၤ ပှၤဖဲဝဲသ့ၣ်သ့ၣ်သူၣ်ခုသးခုန့ၣ် တၢ်တဲကၠီညၣ်ပျၢ်န့ၣ် ဟဲထီၣ်လၢဖုသးပှၢ်လၢတၢ်သွၣ်ခိၣ်န့ၣ် ပှၤဒူဖိတဝီဖိထံၣ်ကၠီညၣ်ပျၢ်ဒီး တၢ်ယိၤကၠီညၣ်ပျၢ်ဒီး ဘၣ်ယၤသံလံဒီး ဟဲက့ၤပၢၢ်ဒီးတဘျီ ပှၤဒူဖိတဝီဖိကစံဒီး ဟ့ မ့ၢ်ဘၣ်ဃးလၢကၠီမံတၢ်တဲ အိၣ်ခိးအိၣ်ခိးအိၣ်ခိး မုၢ်အဖါတံၢ်သ့ၣ် ကၠီညၣ်ပျၢ်တမ့ၢ်လၢပှၤယိၤပှၤပျဲၤတၢ်ဝံတၢ်နါဘၣ် အတသံဒံးဘၣ်တဲဝဲဒၣ် ဒီးတသံဒံးယဲလဲၣ် ပခးလၢကျိပထံၣ်ပှဲၤမဲာ်ဒီး ကၠီညၣ်လိာ်တၢ်တဲ မုၢ်အဖါတံၢ်သ့ၣ် တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး ပကတဲပၠးက့ၤနသု သုတဘၣ်လိၣ်စံၣ်ဘၣ် သုတဘၣ်လိၣ်ပျံၤသးတဂ့ၤ တဲဝဲဒၣ်. ပှၤဒူဖိတဝီဖိန့ၣ် ပတုာ်တဂၤဂၤလီၤ ဘၣ်န့ၣ် အဝဲတဲပၠးဝဲပှၤဒူဖိတဝီဖိတၢ်ဂ့ၢ်တၢ်ကျိၤန့ၣ် တဘျီန့ၣ်မ့ၢ်ဘၣ်ဃးလၢဖုသးပှၢ်န့ၣ် တဲကဒီးန့ၣ် ကဲတၢ်တဲအီၤ ဖိဒိၣ်သ့ၣ် ကၢ်လံၤသ့ၣ် ဖံလံၤသ့ၣ် ဖုလံၤသ့ၣ် တမံၤမံၤတမံၤမံၤန့ၣ် တၢ်ဂ့ၢ်တၢ်ကျိၤဒုးကဲထီၣ်သးဒ်သိးတၢ်လံၤခွါကၠီညၣ်ပျၢ်တဲဝဲဒၣ်အသိးလီၤ. အဃိန့ၣ် ကၠီညၣ်ပျၢ်န့ၣ် ခီဖျိတဝီသးပှၢ်န့ၣ် လီၤကီဝဲတၢ်ထူးတၢ်တီၤအဃိန့ၣ် တၢ်ဆံထိအီၤဒ်အံၤဒ်နုၤ မ့ၢ်ဘၣ်ဃးဒီးလၢပယီၤဖိလၢညါခံဂၤန့ၣ် အသံန့ၣ် တမ့ၢ်လၢအဝဲတၢ်ကမူးတၢ်ကမၣ်အိၣ်ဘၣ်, တဲဝဲဒၣ်တမ့ၢ်လၢပှၤယိၤပှၤပျဲၤဘၣ်. အဃိန့ၣ်ဒီး ပှၤမၤသံကမၣ်ဘၣ်အီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်န့ၣ် ဖုဒုးဝဲဒၣ်တဲပၠးတၢ်ဂ့ၢ်တၢ်ကျိၤန့ၣ် သးဟ့ၣ်လီၤဝဲဒၣ်အဒီတၢ်အူတၢ်ပီ ပကလဲၤဆဲးဝဲဒၣ် သရၣ်ဘီသိၣ်ဝါန့ၣ် သးဟ့ၣ်အဒီတၢ်အူတၢ်ပီန့ၣ် မုၢ်ဆ့ၣ်မုၢ်ဂီၤလီၤ, တမ့ၢ်ဒီတၢ်အူတၢ်ပီမုၢ်မုၢ်နီၢ်နီၢ်န့ၣ်ယ့ၢ်ဘၣ် တဲဝဲဒၣ်. အဃိန့ၣ် မ့မ့ၢ်ဒီမုၢ်ဆ့ၣ် ဒီတၢ်အူတၢ်ပီလၢဆူၣ်သ့ၣ်တဖၣ်ဒီး တၢ်ဆဲးဝဲဒၣ်သရၣ်ဘီသိၣ်ဝါန့ၣ် ဘီသိၣ်ဝါန့ၣ် အတၢ်သံဖးယံာ်လံ. တၢ်မၤတမံၤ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 ဒီး ကခါအံၤ တၢ်ဂ့ၢ်တၢ်ကျိၤဒုးဖျါလံ. ဖုဒုးကဟဲအိၣ်ဒီးဖဲသုဒူသုဝီသုကအဲၣ်ယၤ တၢ်တဲအီၤ. တဲဝဲဒၣ် အဲၣ်လီၤမ့ၢ်န့ၣ် တမံၤမံၤမံၤဖု တၢ်ဂ့ၢ်တၢ်ကျိၤဒုး ပှၤဟဲဃ့ဝံသးစူၤဝဲဒၣ် ကၠီညၣ်ပျၢ်န့ၣ် မ့ၢ်ဘၣ်ဃးကၠီမံန့ၣ် ဟဲဖီၣ်ဃုာ်ဒီးကၠီညၣ်ပျၢ်န့ၣ် တၢ်တဲအီၤ ကၠီဧၢ တၢ်ယကွၢ်လံအနၤဒ် တမ့ၢ်လၢပှၤယိၤပှၤပျဲၤပှၤဝံပှၤနါဘၣ်. ပှၤနၤတဘျီဒီး ပှၤဒူဖိဒီးပှ့ၤထီၣ်လၢပနၢ်ကစၢ်တၢ်နၤဧၢ, ဒီးထံၣ်ဝဲဒၣ်ပှၤတဂၤန့ၣ် တဲကဒီးဝဲလၢ ပှၤဝဲန့ၣ်ကဲဝဲဒၣ်ကၠီညၣ်ပျၢ်ဒၣ်ဝဲဒၣ်ဝဲ. တဘျီတဝီသးပှၢ်ဒီး အဝဲဒၣ် သရၣ်ဘီသိၣ်ဝါန့ၣ် ပှၤလဲၤခူၣ်လီၤဝဲသ့ၣ်သ့ၣ်န့ၣ်, ခူၣ်လီၤဝဲဝံၤလီၤဒီး တနၤခီပၢၢ်တုၤလၢမုၢ်ဝါထီၣ်န့ၣ် ပှၤဒူဖိတဝီဖိလဲၤဖိလၢ တၢ်တဲဝဲဒၣ် တပနၢ်တၢ်အိၣ်လံ ပှၤတဲအဝဲဖိဒိၣ် ဟဲလီၤလဲၤတဘျီဝဲတဝဲ, ပှၤဒူဖိတဝီဖိလဲၤဒီဒူၣ်ဒီထၢလၢအဝဲသ့ၣ်ဒီမါဝၤခံဂၤန့ၣ် ပျံၤယဲဒီး, ဟ့ၣ်ဝဲကတၢ်ဂ့ၢ်တၢ်ကျိၤယလဲၣ်လၢအိၣ်တဘျီန့ၣ်, ဒီးနတဲမ့ၢ်လၢကၠီညၣ်ပျၢ်န့ၣ် ကဲဒၣ်ပှၤယိၤပှၤပျဲၤပှၤဝံပှၤနါထံၣ်မဲာ်သၣ်မံၤဧါ. အိၣ်ဒၣ်သးထံၣ်မဲာ်သၣ်ပှဲၤပှဲၤလီၤဝဲဒၣ်, ဝဲတဲညံလီၤလံနၤ. ပှၤဒူဖိတဝီဒီးပှ့ၤထီၣ်တၢ်ဒီးနီၢ်နီၢ်ကဟဲယါဒီး ကၠီညၣ်ပျၢ်တဲအီၤ ဘှီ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  မုၢ်ဂၤသ့ၣ်ဖါတံၢ်သ့ၣ် တဘျီန့ၣ်ဘျီဒီး မ့ၢ်ဘၣ်ဃးပနၢ်ကစၢ်န့ၣ် ကွၢ်ကၠီညၣ်ပျၢ်ဒီးဝဲဖုးမၤစၢၤဖုဒီး ကၠီညၣ်ပျၢ်တၢ်တဲအီၤကဲဒီဖု, တမံၤမံၤတမံၤမံၤတဲပၠးက့ၤပှၤဒူဖိတဝီဖိလၢတၢ်မ့ၢ်တၢ်တီန့ၣ်ခဲလၢာ်, နမ့ၢ်တဲပၠးဒီးသးတပာ်တ့ၢ်ပာ်ကမၣ်နၤဘၣ်. တၢ်မၤနမ့ၢ်တတဲပၠးဘၣ်ဒီး သးကဟံးန့ၢ်အရ့လီၤ, ခီဖျိနဆံၣ်ထိသးန့ၣ် ကဲတၢ်ကမၣ်ဖးဒိၣ်ညါ, ပၢၢ်တုၤလၢယသးသမူကဟးထီၣ်ညါဒၣ်န့ၣ်, တဲပၠးဂၤတၢ်မ့ၢ်တၢ်တီ, ဒီးသးကပျၢ်နၤလီၤ တၢ်တဲအီၤ. ဝါ မ့ၢ်ဘၣ်ဃးကွၢ်ဒီးတၢ်ပဒီမုၢ်ဒီသကိး ယလၢညါပကဘၣ်တၢ်ဘီဒ်သိးသိးလီၤဒီး, တၢ်မ့ၢ်လၢန့ၣ်န့ၣ် တဲဂ့ၤဆူၣ်ယဲ ဘၣ်ဃးလၢပနၢ်ကစၢ်န့ၣ်, ဝါ တၢ်တဲအီၤကိးခွါဧၢ, တၢ်တဲအီၤဒီဖုဝ့သးစူၤလီၤလၢသးဆံၣ်ထိနၤ, ကဲမုၢ်ဂၤသ့ၣ်ဖါတံၢ်သ့ၣ် တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်သးကတဲပၠးနသု, လၢအိၣ်တနၤန့ၣ် လၢသးတဲပၠးနသုန့ၣ်, သးထံၣ်ဒၣ်ပှၤတဂၤန့ၣ် တမ့ၢ်လၢကၠီညၣ်ပျၢ်ဘၣ်, တၢ်ကဲဒၣ်တဝီသးပှၢ်လီၤ. အဃိန့ၣ် တဝီသးပှၢ်န့ၣ် အတၢ်ကဲဒၣ်တၢ်ယိၤတၢ်ပျဲၤပှၤဝံပှၤနါအဃိန့ၣ် ဟဲအီၣ်ဝဲဒၣ်သးကျီသးပနၢ်ဒီးသးထိသးဆီ အဃိန့ၣ်ဒီး သးဆိကမိၣ်သးမုၢ်ဝါထီၣ်ဒီး သးကတဲပၠးနသုကိးဂၤဒဲးလီၤ. ဘၣ်ဆၣ်သနာ်က့ဒီး ဟဲဒၣ်လၢမုၢ်ဝါထီၣ်တချုးသုဟဲဒံးဘၣ်ဒ်န့ၣ်, အဝဲဟဲတကျိၤသးန့ၣ် ဟဲတဲသကိးတၢ်လၢသးန့ၣ် သးပျံၤဒုးပျံၤယဲ, အတၢ်တဲပျံၤသးလၢ နမ့ၢ်တဲပျးညီလၢတၢ်ဂ့ၢ်တၢ်ကျိၤဒီး သးကမၤသံနၤလၢနမါခံဂၤလၢာ်လီၤ. အဝဲဒၣ်ဒီးတၢ်ပထီၣ်ပှၢ်တယံာ်ဒီး ပအဲၣ်ဒိးသံတယ့ၢ်ဘၣ်. အဃိန့ၣ် တဝဲသးကလီၢ်က့ၤဘၣ်ဃးလၢကျိၣ်လၢစ့, တဲပျးသးကန့ၣ်အဃိဒီး သးဘၣ်မၤပိာ်ထွဲတၢ်ကတိၤလီၤ. မ့တမ့ၢ်သးကသံယ့ၢ်မး. စ့ပျးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တဘၣ်တတီၤလီၤဒီး ပှၤဒူဖိထီဖိနၢ်ပၢၢ်က့ၤလီၤ. ဘၣ်မနုၤပှၤကညီတၢ်ကဘၣ်အိၣ်ဒီး မ့ၢ်အၢၣ်လီၤလၢမူမူနီၢ်နီၢ် ပီၢ်ယၢ်လီၤက့ၤသးမူမူနီၢ်နီၢ်န့ၣ် တၢ်သူၣ်ကညီၤသးကညီၤအိၣ်လီၤမးဒ်ဧါ. တဘျီန့ၣ် ပှၤဒူဖိထီဖိန့ၣ် က့ၤဝဲလၢတဂၤလီၢ်လီၢ် တဂၤလၢကျဲန့ၣ်, မ့ၢ်ဘၣ်ဃးလၢကၠီညၣ်ပျၢ်န့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် ကဲတဝီသးပှၢ် လၢပှၤကထီၣ်လၢအလီၢ်တအိၣ်နီတဂၤဘၣ် ပၢတၢ်ပြးတၢ်မၤက့ၤလၢမူမူနီၢ်နီၢ်လီၤ. ပှၤဒူဖိထီဖိလီၤဘၣ်တၢ်ကီတၢ်ခဲန့ၣ် ဒ်လဲၣ်ဒ်လဲၣ်န့ၣ် မၤစၢၤဝဲဒၣ်ခဲလၢာ်လီၤ. မ့ၢ်ဘၣ်ဃးလၢဟီၣ်ခိၣ်လီၢ်စ့ၤလီၢ်ကွဲၤလီၢ်သ့ၣ်တဖၣ်န့ၣ် ဆါငါလီၤဝဲဒၣ်. ပှၤမၤအီၤန့ၣ် တနံၣ်န့ၣ် ပဒိၣ်မ့ၢ်န့ၢ်တပီၢ်ဒီးအီၣ်တဂၤ 50 မၤဝဲဒၣ်ကန့ၣ်လီၤ. မ့ၢ်ဘၣ်ဃးလၢဖုသးပှၢ်န့ၣ် ဟဲက့ၤအိၣ်ကဒါဖဲ ဘီသိၣ်ဝါ သရၣ်ဘီသိၣ်ဝါဟံၣ်တဖျၢၣ်န့ၣ်, အဃိန့ၣ် ကူစါယါဘျါပှၤကူပှၤကညီန့ၣ် တလိၣ်ကျိၣ်လိၣ်စ့ဘၣ်, တလီၢ်ကီကျိၣ်တလီၢ်ကီစ့ဘၣ်, တမၤတီၣ်ထီၣ်ဖဲပှဲၤ တသ့ဖဲသ့ မ့ၢ်တဘၣ်ဒီးတဘၣ် ခံဘၣ်တခံဘၣ်. အဃိန့ၣ် မ့ၢ်ဘၣ်ဃးသရၣ်ဘီသိၣ်ဝါအပျဲၢ်သ့ၣ်တဖၣ်န့ၣ် တၢ်တဲဝဲဒၣ် အိၣ်ကွဲးဒၣ်ဖုသးပှၢ်န့ၣ်, ဖုသးပှၢ်န့ၣ် သဲၣ်လိဝဲသ့ၣ်တၢ်ကူၣ်ဘၣ်ကူၣ်သ့ဒ်မ့ၢ်ယ့ၤ, တကးဘၣ်တၢ်သဲၣ်လိက့ၤလၢ တၢ်ဝဲဒၣ်ဖယါတယါ, တၢ်လၢပကဲထီၣ်သရၣ်အံၤန့ၣ် ပအိၣ်ဒီးတၢ်အူတၢ်ပီဒ်မ့ၢ်, တၢ်စိတၢ်ကမီၤဒ်မ့ၢ်, ဘၣ်ဆၣ်သနာ်က့ ပကဘၣ်အိၣ်ဒီးတၢ်အဲၣ်တၢ်ကွံဒီးတၢ်ဂ့ၤတၢ်ဝါလၢပသူၣ်က့ၣ်သးလဲကဘၣ်အိၣ်, တၢ်ကူၣ်ဘၣ်ကူၣ်သ့အိၣ်, တၢ်သူၣ်ကညီၤသးကညီၤမ့ၢ်တအိၣ်ဒီး ကဲထီၣ်တၢ်ကလီကလီလီၤ. အဃိန့ၣ် ပှၤဒူဖိတဝီဖိန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တကွၢ်ဆၢၣ်မဲာ်ဘၣ်တၢ်ယိၤတၢ်ပျဲၤ တၢ်ဝံတၢ်နါတၢ်သံတၢ်ပှၢ်နီတဘျီလၢၤဘၣ်. အဝဲသ့ၣ်အိၣ်အပှဲၤဒီးတၢ်မုာ်တၢ်ခုၣ်ဒီးကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်, ဘၣ်ဃးလၢပှၤဂဲၤတၢ်အူတၢ်ပီ, ပှၤဂဲၤတၢ်အူတၢ်ပီနၤ, တၢ်တဲတဘျီဒီးကဘံဘူတစဲးဖိ သုကဘၣ်နၢ်မ့ၢ်ထံ, တဘျီတခီၣ်ဒီး ပှၤဆိကမိၣ်လၢကၠီညၣ်ပျၢ်န့ၣ်ကဲ တၢ်ယိၤတၢ်ပျဲၤအိၣ်, တဘျီခီၣ်ပှၤဆိကမိၣ်ကဘၣ်လၢနဂၤလၢအံၤလၢဂၤ, အဃိန့ၣ် သုကဘၣ်ကနၣ်မ့ၢ်ထံနီၤ ဒီပုၢ်ဒီဝဲၢ်သ့ၣ်, မ့ၢ်သုကနၣ်မုာ်တမုာ်သ့ၣ်ညါဘၣ်, သုကနၣ်မ့ၢ်မုာ်န့ၣ်မး ဒ်အသး ယတၢ်သူၣ်အိၣ်သးအိၣ် သုတၢ်သူၣ်အိၣ်သးအိၣ်ဒီး ယတလီၢ်ကီတၢ်ဂုၤတၢ်ဂၤဘၣ်, လဲၣ်နီတဂၤတဖျၢၣ်တဂၤတဖျၢၣ် ပှၤမ့ၢ်ပှဲၤနီတၢ်မူတကါတကလးတကလးဒီး အဝဲဒၣ်သူၣ်ခုသးခုတစဲးဖိ, ဘၣ်မနုၤသုမ့ၢ်လဲၣ်ယန့ၣ်ဒီး တဘျီခီၣ်ဒီး လၢတၢ်လၢပျၢၤမ့ၢ်လီၤသ့ၣ်မတၤ တမံၤတမံၤယမ့ၢ်ပာ်လီၤန့ၣ် သုကထံၣ်ဆိမးဒ်ဧါ, အဃိန့ၣ် ကဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါတခါအံၤလီၤ. တၢ်မၤဒီးမ့ၢ်ကွၢ်ဒ်သိးလၢတၢ်မူကါခဲလၢာ်ကျါဒီး ပှၤကညီလၢပှၤလဲၣ်ယတၢ်ဒီး အါတက့ၢ်လၢပှၤလဲၣ်ယတၢ်ယလီၤ. အဃိန့ၣ် ပှၤဟ့ၣ်ဂံၢ်ဟ့ၣ်ဘါယၤဒီဒူၣ် တၢ်မၤဒီး တၢ်ဘျုးလီၤ. တမံၤမံၤမ့ၢ်ဒီးတဲအါဒီး လၢတၢ်ဆၢကတီၢ်ခဲလၢာ် တဲတဘၣ်လၢၤဘၣ် တဲတၢ်လၢပျၢၤဒီးကတၢၢ်လံ. တမံၤမံၤမ့ၢ်ဒီး ကလီၤတိၢ်လီၤတဲာ်ကမူးကမၣ်မ့ၢ်န့ၣ် မ်ဝံသးစူၤ လၢသရၣ်သမါသးဘူၣ်သီခါဖီခိၣ်န့ၣ်, အဃိန့ၣ် ပတၢ်ဆၢကတီၢ်လၢာ်လံ ပကမၤပတုာ်ဆိပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.